တၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ် ဒ်အဃိဒီးပစံးဘျုးက့ၤကစၢ်ဒိၣ်မးန့ၣ်လီၤ. ဒီးတကးဘၣ်ကစၢ်သးဘိယွၤဧၢ, ပစံးဘျုးက့ၤနၤဒိၣ်မး လၢမုၢ်တဂီၤညါအံၤ ပအိၣ်ဒီးကစၢ်အကလုၢ်ကထါလၢပသရၣ်မုၣ်နီၢ်ကစၢ်ဒၣ်ဝဲမ့ၢ်ဂ့ၤ, ဖှူအီၤလၢနသးမုၢ်စီဆှံ ဒီးပၢအီၤအိၣ်ဒီးအီၤ တၢ်ကစီၣ်လၢမုၢ်တဂီၤညါအံၤ ကကဲထီၣ်သးအတၢ်ဂံၢ်တၢ်ဘါလၢပဂီၢ်န့ၣ် ဆိၣ်ဂ့ၤဘၣ်န့ၣ်တက့ၢ်. ဒီးတကးဘၣ်ကစၢ်သးဘိယွၤကဆိၣ်ဂ့ၤက့ၤတၢ်ထုကဖၣ် လၢကဘၣ်တၢ်စိာ်ထီၣ်အီၤမ့ၢ်ဂ့ၤ ကမ့ၢ်တၢ်လုၢ်လၢဘၣ်ကစၢ်သးဟဲလီၤစိာ်န့ၢ်ပှၤတၢ်ဘျုးတၢ်ဖှိၣ် တၢ်သးဝံၣ်စံးထီၣ်ပတြၢၤ ကမ့ၢ်ဝဲဒၣ်တၢ်စံၣ်တဲၤတဲလီၤအမုာ်စ့ၢ်ကီး လၢပဝဲသ့ၣ်တဖၣ်ကိးဂၤဒဲးအဂီၢ်ဒီးအဖျၢၣ်ဖိသ့ၣ်တဖၣ်ကကတိၤတၢ်ဒီးပှၤစ့ၢ်ကီးန့ၣ် ဆိၣ်ဂ့ၤဘၣ်န့ၣ်တက့ၢ်. ဒီးတကးဘၣ် ဆိၣ်ဂ့ၤက့ၤပဝဲယွၤအပှၤဂီၢ်မုၢ်သ့ၣ်တဖၣ် လၢပအိၣ်လၢနခီၣ်ထံးမဲာ်ညါလၢမုၢ်တဂီၤညါအံၤကိးဒံကိးနီၢ်ဂၤဒဲး, ပဟဲထီၣ်လၢနခီၣ်ထံးမဲာ်ညါအံၤန့ၣ်ဒီးကစၢ်သးဘိယွၤဧၢ, တဂၤပအိၣ်ဒီးပတၢ်ဝံတၢ်ယိးအဃၢန့ၣ် ကအိၣ်ဝဲတဂၤတမံၤတဂၤတမံၤလီၤ. တနီၤနီၤပတၢ်ကီတၢ်ခဲကအိၣ်ခီဖျိလၢတၢ်ဆူးတၢ်ဆါမၤတံာ်တာ်ပှၤအဃိဒီး ပသူၣ်ဃၢပသးဃၢနာ်က့ကအိၣ်ဝဲလီၤ. တနီၤနီၤခီဖျိလၢဟံၣ်ဃီတၢ်ကီတၢ်ခဲ, ဒီးတနီၤနီၤန့ၣ်ခီဖျိလၢ ဒ့ၣ်ကိၢ်ကမၣ်ဂီၤနာ်က့ကအိၣ်ဝဲ, တနီၤနီၤခီဖျိလၢတၢ်ဂ့ၢ်အကလုာ်ကလုာ်အဃိဒီးကအိၣ်စ့ၢ်ကီးဝဲဒၣ်န့ၣ်လီၤ. ကစၢ်သးဘိယွၤဧၢ, ပျဲနသးမုၢ်စီဆှံပၢဘၣ်ပသူၣ်ပသး ကိးဒံကိးနီၢ်ဂၤဒဲး, ဒ်လဲၣ်ဂ့ၤ နီၣ်ထီၣ်ဟီထီၣ်ကွံာ်န့ၢ်ပှၤသူၣ်အၢသးခံလၢအိၣ်လၢပပူၤ, သူၣ်ဃၢသးဃၢသ့ၣ်တဖၣ်ခဲလၢာ်ခဲဆ့ ခွဲသူၣ်ခွဲပျီန့ၢ်ပှၤ, ဒီးပျဲနသးမုၢ်စီဆှံပၢက့ၤပသူၣ်ပသး လၢမုၢ်တဂီၤညါအံၤန့ၣ် ပတၢ်အိၣ်လၢနခီၣ်ထံးန့ၣ် ပကအိၣ်အီၤပှဲၤဒီးတၢ်သူၣ်ခုသးခု, တၢ်သူၣ်ဖှံသးညီ, ဒ်ပဆၢထံၣ်နၤအသိးကသ့န့ၣ် မၤစၢၤပှၤ, အိၣ်လၢ်ဘၣ်ဒီးပှၤဒီးပၢက့ၤပဝဲယွၤအပှၤဂီၢ်မုၢ် ကိးဒံကိးနီၢ်ဂၤဒဲး လၢမုၢ်တဂီၤညါအံၤန့ၣ်တက့ၢ်. ဒီးတဂီၤညါအံၤ ဒီးတၢ်ဆၢကတီၢ်တကတီၢ်အံၤ ပဒိးအးလီၤတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအံၤလၢနစုပူၤလီၤ. ဆိၣ်ဂ့ၤက့ၤစဲးဖီကဟၣ်သ့ၣ်တဖၣ်လၢပသူအီၤခဲလၢာ် ကပူၤဖျဲးတၢ်ဟးဂူာ်ဟးဂီၤ လၢ connection တဖၣ်နာ်က့ ကဂ့ၤဝဲန့ၣ် ကစၢ်ယွၤကမၤန့ၢ်ပှၤ, ဒီးကစၢ်ယွၤကဆိၣ်ဂ့ၤက့ၤ ပဝဲဒီပုၢ်ဝဲၢ်လၢမၤသကိးတၢ် လၢမုၢ်တဂီၤညါအံၤကိးဒံကိးနီၢ်ဂၤဒဲး ကစၢ်ဆိၣ်ဂ့ၤက့ၤပှၤန့ၣ်တက့ၢ်. ထဲလၢခရံာ်ကစၢ်မံၤ ပဃ့ကညးနၤ, ပစံးဘျုးစံးထီၣ်ပတြၢၤက့ၤနၤ, ဒီးပဒိးပၢဒိးဆှၢဒိးအးလီၤက့ၤပတၢ်ဘူၣ်တၢ်ဘါ တကတီၢ်အံၤလၢနစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ကစၢ်ဧၢ, အၤမ့ၣ်. မုၢ်တဂီၤညါအံၤန့ၣ် ပထါသးဝံၣ်အနီၣ်ဂံၢ်တုၤဝဲဒၣ်လၢ 386 န့ၣ်လီၤ. 386 န့ၣ်လီၤ. ယဘၣ်ဃးဒီးကစၢ် အိၣ်ဝဲဒၣ်သၢဆၢလီၤ. ပမ့ၢ်ထံၣ်ပကသးဝံၣ်သၢဆၢလၢ ပဃ့ကညးလၢပသရၣ်တၢ်မုၣ်သ့ၣ်တဖၣ် ပကဟဲဒီးတီခိၣ်ရိၣ်မဲစ့ၢ်ကီးတၢ်သးဝံၣ်ဖိန့ၣ်တက့ၢ်. ဘၣ်က့ၤ ယွၤအပှၤမုၣ်ကိးဂၤဒဲးလၢသးဝံၣ်စံးထီၣ်ပတြၢၤယွၤ, ဒီးတဘျီဃီစံးဘျုးဘၣ်စ့ၢ်ကီး ပသရၣ်မုၣ်သ့ၣ်တဖၣ်လၢတီခိၣ်ရိၣ်မဲလၢတၢ်သးဝံၣ်ဖိဒီးဖိမုၣ်လၢဒ်န့ၢ်ပှၤတၢ်စ့ၢ်ကီးန့ၣ်လီၤ. မုၢ်တဂီၤညါအံၤန့ၣ် ပကဖးဒိကနၣ်လံာ်စီဆှံထဲတတီၤ ဒ်ပပုၢ်သရၣ်မုၣ်ဃုထၢဝဲဒၣ်အသိးန့ၣ်လီၤ. ဖျါဖဲလံာ်ဝံယၡါယၤအဆၢဒိၣ် 55 အဆၢဖိ 6, လံာ်ဝံယၡါယၤအဆၢဒိၣ် 55 အဆၢဖိ 6, ဃုယွၤလၢပထံၣ်န့ၢ်ဘၣ်အီၤသ့အဖိမုၣ်န့ၣ်တက့ၢ်. ကိးထီၣ်အီၤလၢအအိၣ်ဘူးအဖိမုၣ်န့ၣ်တက့ၢ်. ဃုယွၤလၢပထံၣ်န့ၢ်ဘၣ်အီၤသ့အဖိမုၣ်န့ၣ်တက့ၢ်. ကိးထီၣ်အီၤလၢအအိၣ်ဘူးအဖိမုၣ်န့ၣ်တက့ၢ်. မုၢ်တဂီၤညါအံၤန့ၣ် ပှၤလၢကဟ့ၣ်ခီဟ့ၣ်နီၤ ဒုးသ့ၣ်နီၣ်ထီၣ်ပှၤလၢယွၤအကလုၢ်ကထါန့ၣ် ကမ့ၢ်ဝဲဒၣ်ပုၢ်ဒ့မုၣ်သရၣ်မုၣ်ခိၣ်ရ့နၢ်န့ၣ်လီၤ. ပကဟ့ၣ်လီၤက့ၤတၢ်ဆၢကတီၢ် လၢအဝဲဒၣ်အစုပူၤလၢလၢပှဲၤပှဲၤန့ၣ်လီၤ. ဂီၤလၢအဂ့ၤ, ဆိန့ၣ်နီၤ သးခုဒီးစံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မး လၢယနီၢ်ကစၢ်ဒၣ်ယဲ လၢမုၢ်ဂီၤဒီးကတီၢ်နၣ်ရံၣ်ခဲအံၤနီၤ ယဒိးန့ၢ်ဘၣ်ဝဲဒၣ်တၢ်ခွဲးကယာ်ဘၣ် လၢယကဟ့ၣ်ခီဟ့ၣ်နီၤဘၣ်ဝဲဒၣ်ကစၢ်ယွၤအကလုၢ်ကထါအဃိန့ၣ်လီၤ. ဒီးယစံးဘျုးဘၣ်ကစၢ်ယွၤအဘျုးအါအါလီၤဘၣ်နီၤ. ဘၣ်မနုၤအဃိသတးလဲၣ်န့ၣ် ဖဲလၢအပူၤကွံာ် ပကၠိဝံၤအဆၢကတီၢ်န့ၣ်န့ၣ်ဒီး ညါဒါနီၢ်ကစၢ်ဒၣ်ဝဲဟ့ၣ်ယၤတၢ်ဆၢကတီၢ် လၢယကဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါအသိးန့ၣ်နီၤ ဆၢကတီၢ်ခဲအံၤစ့ၢ်ကီး ဖဲလၢယကွဲးဃုထံက့ၤလံာ် တၢ်တသီဃီန့ၣ်လီၤဘၣ်နီၤ. တၢ်တသီဃီန့ၣ်န့ၣ် ယလဲၤတဲာ်ထီၣ်က့ၤဝဲဒၣ်ယလံာ်လဲၢ်သ့ၣ်တဖၣ် ဝ့ၤဝဲအဆၢကတီၢ်န့ၣ်နီၤ တၢ်ဆၢကတီၢ်ဂၤဒ်သိးလၢဝၤ ဆဲးကဲးတံၢ်ဃာ်ကွဲးတံၢ်လီၤဘၣ်နီၤ. အဝဲန့ၣ်န့ၣ်ဆဲးလီၤယၤလၢကွဲးဒီနၤဒီးတဲဒၣ်လၢ ဟံးန့ၢ်သါတၢ်ဆၢကတီၢ်လၢယကဘၣ်ဟ့ၣ်ခီ, ဟ့ၣ်ယၤတၢ်ဆၢကတီၢ်လၢယကဘၣ်ဟ့ၣ်ခီဟ့ၣ်နီၤဒၣ်ကစၢ်ယွၤအကလုၢ်ကထါအဃိသတးန့ၣ်လီၤ. အဃိသတးန့ၣ် ယစံးဘျုးဘၣ်ကစၢ်ယွၤအဘျုးအဖှိၣ်အါအါလၢအကတီၢ်ဒီးအကတီၢ်န့ၣ် ဟ့ၣ်ဝဲဒၣ်ယၤတၢ်ခွဲးကယာ်ဘၣ် လၢယကစံးထီၣ်ရၤလီၤဘၣ်ဝဲဒၣ်အကလုၢ်ကထါအဃိသတးန့ၣ်နီၤ ယစံးဘျုးဘၣ်စ့ၢ်ကီး ညါဒါလၢဟ့ၣ်ခွဲးဟ့ၣ်ယာ်ယၤမ့ၢ်ဂ့ၤ အဒိၣ်အါ ကစၢ်ယွၤလၢဟ့ၣ်ခွဲးဟ့ၣ်ယာ်ယၤတၢ်ဆၢကတီၢ်ဒ်သိးအဃိသတးန့ၣ်နီၤ ယစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဆၢကတီၢ်ဒီးနၣ်ရံၣ်ခဲအံၤန့ၣ်နီၤ အဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်ကစၢ်ယွၤအကလုၢ်ကထါ ဒ်မုၢ်ကပသရၣ်မုၣ်ဖးဖျါထီၣ်ဝဲဒၣ်အသိးန့ၣ်လီၤ. ဃုယွၤလၢပထံၣ်န့ၢ်ဘၣ်အီၤသ့အဖၢမုၢ်န့ၣ်တက့ၢ်. ကိးထီၣ်အီၤလၢအအိၣ်အဘူးအဖၢမုၢ်န့ၣ်တက့ၢ်နီၤ. ဘၣ်ဃးဒီးလံာ် ကစၢ်ယွၤအကလုၢ်ကထါတတီၤအံၤအဖီခိၣ်န့ၣ်နီၤ အဲၣ်ဒိးပာ်လီၤဝဲဒၣ်တၢ်ဂ့ၢ်လၢမ့ၢ်ဝဲဒၣ် ဃုယွၤလၢပနီၢ်ကစၢ်ဒၣ်ပဝဲနီၤ. တၢ်ကတိၤလၢညါလီၤ. သရၣ်ဒိၣ်တဂၤစံးဝဲဒၣ်ဘၣ်နီၤ, မ့ၢ်နဃုထံၣ်ယွၤဧါ, မ့တမ့ၢ်ဘၣ်ဒီးယွၤဃုထံၣ်နၤဧါ. တၢ်မ့ၢ်တၢ်တီတခီန့ၣ်ဒီးမ့ၢ်ဒၣ်ခံမံၤလိာ်န့ၣ်လီၤ. ဖဲပအိၣ်မူအဆၢကတီၢ်န့ၣ်န့ၣ် ပမ့ၢ်ဃုယွၤန့ၣ်န့ၣ် ပကထံၣ်ဘၣ်ယွၤသ့ဝဲဒၣ်န့ၣ်လီၤ. မ့ၢ်ဝဲဒၣ်တၢ်ဆၢကတီၢ်ခွဲးကယာ်ဘၣ်လၢ ပဝဲသ့ၣ်တဖၣ်ပအိၣ်မူအဆၢကတီၢ်န့ၣ်လီၤ. ကစၢ်ယွၤဒုးအဲၣ်ပှၤထီဘိ, ဃုပှၤထီဘိ လၢပတၢ်အိၣ်မူ ပတၢ်လဲၤကျဲအပူၤ, အဝဲပှံၤပှၤဘှီပှၤလၢကျဲအါဘိန့ၣ်လီၤ. ဒ်သိးဒီးပကကဲထီၣ်ဘၣ်ဝဲဒၣ် တၢ်လုၢ်ဒိၣ်ပှ့ၤဒိၣ်လၢအဝဲအဂီၢ်စ့ၢ်ကီးန့ၣ်လီၤ. ပကထံၣ်ဘၣ်ဝဲဒၣ် William Carey ဘၣ်နီၤ, William Carey အတၢ်အိၣ်မူဘၣ်နီၤ, အဝဲအတၢ်အိၣ်မူအခီၣ်ထံးန့ၣ်န့ၣ် မ့ၢ်ဝဲဒၣ် ပှၤဆးခီၣ်ဖံးဖိတဂၤဘၣ်နီၤ, ပှၤဆးခီၣ်ဖံးဖိတဂၤ, ဒီးပသ့ၣ်ညါလီၤ အဝဲန့ၣ်န့ၣ် အသးအိၣ် 12 နံၣ်ဘၣ်နီၤ, 12 နံၣ်အဆၢကတီၢ်န့ၣ် အဝဲဘၣ်ဟးထီၣ်ကွံာ်ဝဲဒၣ်လၢကၠိ, ဒီး 14 နံၣ်အဆၢကတီၢ်န့ၣ်န့ၣ် အပၢ်န့ၣ်ဆှၢအီၤလၢ ပှၤဆးခီၣ်ဖံးတဂၤအအိၣ် ဒ်သိးဒီးအဝဲကမၤလိန့ၢ်ဝဲဒၣ် တၢ်ဆးခီၣ်ဖံးဘၣ်နီၤ. ဖဲန့ၣ်အဆၢကတီၢ်န့ၣ်န့ၣ် ပသ့ၣ်ညါဘၣ်လၢ William Carey အတၢ်အိၣ်မူ ခီၣ်ထံးဘၣ်နီၤ, အဝဲအတၢ်မ့ၢ်တၢ်န့ၣ် မ့ၢ်ပှၤတဂၤလၢ ထီဘိဒီးထီဘိန့ၣ် တၢ်တခါလၢသးစဲဝဲဒၣ်န့ၣ်န့ၣ် အဝဲဂုာ်ကျဲးစၢးဝဲဒၣ် တတ့ၢ်စၢ်လီၤအသးနီတစဲးဘၣ်. ဖဲလၢအဝဲအဖိသၣ်ခါန့ၣ်န့ၣ် အဝဲန့ၣ်န့ၣ် လဲၤထီၣ်ဝဲဒၣ်လၢသ့ၣ်ခံ, လဲၤထီၣ်ဝဲဒၣ်လၢသ့ၣ်ခံအဆၢကတီၢ်န့ၣ် ဒ်သိးကလဲၤဟံးဝဲဒၣ်ထိၣ်အသွံ, ဖဲန့ၣ်အဆၢကတီၢ်န့ၣ် အဝဲလီၤတဲာ်ဝဲဒၣ်လၢသ့ၣ်ခံဒီး အစုန့ၣ်ကၢ်ဘၣ်နီၤ, အစုန့ၣ်ကၢ်အဆၢကတီၢ်န့ၣ်န့ၣ် အမိၢ်ပာ်အီၤလၢလီၢ်မံခိၣ်ဒီးအတၢ်ကဟုကယာ်အီၤဒီး အတၢ်ဖှူန့ၢ်အီၤကသံၣ်ကသီဒီးအတၢ်ဘိၣ်ဘံန့ၢ်အီၤဒီးအိၣ်လၢလီၢ်မံခိၣ်အဆၢကတီၢ်န့ၣ်န့ၣ် အမိၢ်တဲအီၤလၢ လၢခံန့ၣ် တဘၣ်လဲၤထီၣ်သ့ၣ်ခံ တဘၣ်မၤဒ်န့ၣ်တဂ့ၤနီၤ. ဖဲန့ၣ်အဆၢကတီၢ်န့ၣ် အမိၢ်ခိးကွၢ်အီၤ ဘၣ်ဆၣ်သနာ်က့ လၢတၢ်တဆိကမိၣ်တဖျးမဲာ်ဖိအပူၤန့ၣ်န့ၣ် အမိၢ်န့ၣ်မံသပ့ၤဘၣ်အသး, ဒီးအဝဲန့ၣ်န့ၣ် လဲၤထီၣ်ကဒီးဒၣ်လၢသ့ၣ်ခံ ဒီးဟဲက့ၤလဲၤဟံးဝဲဒၣ်ထိၣ်သွံဖိတခါန့ၣ်တဲအန့ၣ်လီၤ. အမိၢ်ထံၣ်က့ၤအီၤဆၢကတီၢ်န့ၣ်န့ၣ် လၢအဝဲအစုပူၤန့ၣ်အိၣ်စ့ၢ်ကီးဒီး ထိၣ်သွံဖိလၢအဝဲ သးလီဝဲဒၣ်, အဝဲသးလီဝဲဒၣ်န့ၣ်န့ၣ် အဝဲဟံးန့ၢ်ဒၣ်တဲအန့ၣ်လီၤ. အဃိသတးန့ၣ်န့ၣ် ဖဲလၢအဝဲကဲထီၣ်ဝဲဒၣ် ပှၤမၤတၢ်သးခုကစီၣ်တဂၤအဆၢကတီၢ်န့ၣ်န့ၣ် အဝဲမၤဝဲဒၣ်ကစၢ်ယွၤအတၢ်ဖံးတၢ်မၤလၢကျဲအါဘိ, ဖဲန့ၣ်န့ၣ် အဝဲကွဲးဒၣ်လံာ်လဲၢ်သ့ၣ်တဖၣ်, လံာ်လဲၢ်သ့ၣ်တဖၣ်လၢ ပှၤမၤတၢ်သးခုကစီၣ်သ့ၣ်တဖၣ် အလိၣ်အဆဲး, ဒီးပမ့ၢ်တဲလၢကြၢးအိၣ်မူဝဲဒ်လဲၣ်, ကြၢးမၤတၢ်ဒ်လဲၣ်, အဒိၣ်အါ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ဘၣ်နီၤ, ပကြၢးအိၣ်မူ ပကြၢးမၤတၢ်ဒ်လဲၣ်အဂ့ၢ်န့ၣ်လီၤ. ဖဲန့ၣ်န့ၣ် ပှၤမၤတၢ်သးခုကစီၣ် ပှၤသးပှၢ်တဂၤန့ၣ်န့ၣ် အဖုတဂၤန့ၣ်န့ၣ် အတၢ်တဲအီၤ, ဖိခွါဧၢ, အိၣ်ကယီအိၣ်ဃိကလာ်နီၤ, ကစၢ်ယွၤမ့ၢ်အဲၣ်ဒိးလၢပှၤကညီသ့ၣ်တဖၣ်အံၤ ကဆီတလဲအသးန့ၣ်န့ၣ် ပမ့ၢ်တမၤစၢၤနီၤ, ပမ့ၢ်တဆီၣ်ထွဲတၢ်နီတမံၤဘၣ်ဆၣ်သနာ်က့န့ၣ်န့ၣ် အဝဲသ့ၣ်တဖၣ်အနီၢ်ကစၢ်ဒၣ်ဝဲန့ၣ်န့ၣ် ကဆီတလဲဒၣ်အသးန့ၣ်လီၤ. ဘၣ်ဆၣ်န့ၣ်န့ၣ် ပထံၣ်ဘၣ်လၢ William Carey န့ၣ် အဝဲတဆိတ့ၢ်အသးဘၣ်. အဝဲန့ၣ်န့ၣ် ပှၤမ့ၢ်တဲအီၤလၢပှၤမဲာ်ခိၣ်မဲာ်ညါ, ပှၤမ့ၢ်ဆီၣ်လီၤအီၤထဲလဲၣ်ဘၣ်ဆၣ်သနာ်က့န့ၣ်န့ၣ် အဝဲဂုာ်ကျဲးစၢးဝဲဒၣ်တုၤထုးထီၣ်ဝဲဒၣ်လံာ်လဲၢ်သ့ၣ်တဖၣ်, လံာ်လဲၢ်သ့ၣ်တဖၣ်သ့ဝဲဒၣ်န့ၣ်လီၤ. အဃိသတးန့ၣ်န့ၣ် ပမ့ၢ်ကွၢ်ကဒါက့ၤမုၢ်မဆါတနံၤညါအံၤစ့ၢ်ကီးဘၣ်နီၤ ပကထံၣ်ဘၣ်လီၤ ပဝဲသ့ၣ်တဖၣ်ဘၣ်နီၤ, ပဝဲသ့ၣ်တဖၣ်အဂီၢ်ဘၣ်နီၤ, ပှၤလၢကဒုးသ့ၣ်ညါပှၤ ကစၢ်ယွၤအမ့ၢ်အတီ, တၢ်အုၣ်က့ၤခီၣ်က့ၤအဂ့ၢ်, ယွၤအတၢ်အဲၣ်သ့ၣ်တဖၣ်န့ၣ် ခီဖျိလၢ ပှၤမၤတၢ်သးခုကစီၣ် သရၣ်သမါသ့ၣ်တဖၣ်အိၣ်ဝဲဒၣ်အါမးတကးဒံးဘၣ်, မုၢ်မဆါတနံၤညါအံၤ ပဝဲသ့ၣ်တဖၣ် ပဒိးန့ၢ်ဘၣ်ကလီဝဲဒၣ်လံာ်စီဆှံသ့ၣ်တဖၣ်လၢပကဖးဒီး ပကဟံးန့ၢ်သကိးဝဲဒၣ်သးအတၢ်ဂံၢ်တၢ်ဘါဘၣ်နီၤ, တကးဒံးဘၣ် လံာ်လဲၢ်သ့ၣ်တဖၣ်အိၣ်ဝဲဒၣ်အါမး လၢပကဖးအီၤ လၢကဟံးစုနဲၣ်ကျဲပှၤလၢ ပတၢ်အိၣ်မူသ့ၣ်တဖၣ်န့ၣ်န့ၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပဃုယွၤသ့လၢအကျဲအကလုာ်ကလုာ်, ဒီးဘၣ်တၢ်ဆီၣ်ထွဲပှၤလၢတၢ်ကိးကပၤဒဲး, ကစၢ်ယွၤအကလုၢ်ကထါစ့ၢ်ကီး ပဖးဘၣ်အပှဲၤမးဒီးတၢ်သဘျ့ ခီဖျိလၢ ပခိၣ်ပနၢ်သ့ၣ်တဖၣ် ဂုာ်ကျဲးစၢး ဂုာ်ကျဲးစၢးဝဲဒၣ်စ့ၢ်ကီးအဃိန့ၣ်လီၤ. ဒီးဒ်န့ၣ်အသိးနီၤ တကးဒံးဘၣ် ပဝဲသ့ၣ်တဖၣ်လၢ ပတၢ်လဲၤခီဖျိတၢ်ကွၢ်ဆၢၣ်မဲာ် အကလုာ်ကလုာ်အပူၤဒၣ်လဲာ်န့ၣ်န့ၣ် ပဃုထံၣ်ယွၤသ့ဝဲဒၣ်န့ၣ်လီၤ. အဃိန့ၣ်န့ၣ် ထဲတမံၤ ပဝဲသ့ၣ်တဖၣ် ပနီၢ်ကစၢ်ဒၣ်ပဝဲန့ၣ်န့ၣ် အလီၢ်အိၣ်လၢ ပကြၢးဃုထံၣ်သ့ၣ်ညါယွၤလၢပတၢ်အိၣ်မူပူၤ လီၤတံၢ်လီၤဆဲးန့ၣ်လီၤ. ပမ့ၢ်ကွၢ်ကဒါက့ၤဝဲဒၣ် လံာ်ဝံယၡါယၤ အဆၢဒိၣ် 55, အဆၢဒိၣ် 55 အဆၢဖိ 8, 9 ဘၣ်နီၤ, အဆၢဖိ 8, 9 န့ၣ် အဂ့ၢ်ဒ်အံၤ, ယတၢ်ဆိကမိၣ်တမ့ၢ်ဘၣ်သုတၢ်ဆိကမိၣ်ဘၣ်, ဒီးသုကျဲတမ့ၢ်ဘၣ်ယကျဲဘၣ်, ယွၤစံးဝဲဒၣ်. အဂ့ၢ်ဒ်အံၤ, ဒ်မူခိၣ်ထီန့ၢ်ဟီၣ်ခိၣ်အသိး, ယကျဲထီန့ၢ်သုကျဲ, ဒီးယတၢ်ဆိကမိၣ်ထီန့ၢ်သုတၢ်ဆိကမိၣ်ဒ်န့ၣ်အသိးလီၤ. ကစၢ်ယွၤအတၢ်ဆိကမိၣ်လၢပဝဲသ့ၣ်တဖၣ်အဖီခိၣ်န့ၣ်န့ၣ် ဒိၣ်ဝဲအါဝဲဘၣ်နီၤ, ဒိၣ်ဝဲအါဝဲလၢပဝဲသ့ၣ်တဖၣ် ပနၢ်ပၢၢ်အီၤတသ့ဝဲဒၣ်ဘၣ်န့ၣ်လီၤ. ဘၣ်ဆၣ်သနာ်က့ လၢတၢ်ကစၢ်ယွၤအိၣ်ဒီးအတၢ်တိာ်အတၢ်မုၢ်လၢ်သ့ၣ်တဖၣ်လၢပဝဲသ့ၣ်တဖၣ်အဖီခိၣ်အဒိၣ်အယိာ်အံၤန့ၣ်န့ၣ် ပနၢ်ပၢၢ်အီၤသ့လၢ တၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ် ပဃုထံၣ်သ့ၣ်ညါက့ၤအီၤသ့ဝဲဒၣ်န့ၣ်လီၤ. 5 မိၤၡ့ အဆၢဒိၣ် 4 အဆၢဖိ 29, ဘၣ်ဆၣ်ဒီးနမ့ၢ်ဃုန့ၢ်ယွၤနကစၢ်ဖဲန့ၣ်ဒီး, တုၤနဃုအီၤလၢနသူၣ်က့ၤသးလဲ, ဒီးနသးဒီဖျၢၣ်ညါဒီး နကထံၣ်န့ၢ်အီၤလီၤ. ပမ့ၢ်ဃုန့ၢ်ယွၤလၢပကစၢ်, လၢပသူၣ်က့ၤသးလဲ, တၢ်လၢဆီၣ်ထွဲမၤစၢၤပှၤလၢတၢ်ကိးကပၤဒဲး လၢပကသ့ၣ်ညါဝဲဒၣ်ကစၢ်ယွၤ အိၣ်ဝဲအသိးန့ၣ် ပသူၣ်က့ၤသးလဲစ့ၢ်ကီးဒၣ်လဲာ်န့ၣ် အလီၢ်အိၣ်လၢ ပဘၣ်ကျဲးစၢး ဃုထံၣ်သ့ၣ်ညါဝဲဒၣ်ကစၢ်ယွၤန့ၣ်လီၤ. အဃိဒီး လၢလံာ်ဝံယၡါယၤအဆၢဒိၣ် 55 ဘၣ်နီၤ, ဒီတဆၢဒိၣ်အဖီခိၣ်အံၤန့ၣ်န့ၣ် ယဃုထၢယဲဒၣ်ဘၣ်နီၤ, တၢ်ဂ့ၢ်သၢဘီလၢပကဟံးန့ၢ်ဝဲဒၣ် သးအတၢ်ဂံၢ်တၢ်ဘါအဂီၢ်န့ၣ်လီၤ. တၢ်ဂ့ၢ်တၢတဘီန့ၣ် လၢတၢ်ကိၢ်တၢ်ဂီၤအဆၢကတီၢ်န့ၣ် ပကဃုထံၣ်န့ၢ်ကစၢ်ယွၤ, လၢတၢ်ကိၢ်တၢ်ဂီၤအဆၢကတီၢ်န့ၣ် ပကဃုထံၣ်န့ၢ်ယွၤ. ပမ့ၢ်ကွၢ်ဝဲဒၣ်လံာ်ဝံယၡါယၤအဆၢဒိၣ် 5 အဆၢဖိ 1 တုၤလၢ 3 န့ၣ် ပကထံၣ်ဘၣ်ဝဲဒၣ်လီၤ. အဆၢဖိ 1 န့ၣ်ပာ်ဖျါထီၣ်ဝဲဒၣ်, ဟဲ, ကယဲၢ်ပှၤလၢတၢ်သူအသးလၢထံတဂၤလၢ်လၢ်သ့ၣ်ဧၢ, ဟဲဆူထံအအိၣ်တက့ၢ်. ဒီးပှၤလၢအစ့တအိၣ်သ့ၣ်ဧၢ, ဟဲပှ့ၤတၢ်, ဒီးအီၣ်တၢ်တက့ၢ်. ဒီးစ့တအိၣ်, အပှ့ၤတအိၣ်ဘၣ်န့ၣ်, ဟဲပှ့ၤစပံးထံဒီးတၢ်နုၢ်ထံန့ၣ်တက့ၢ်. လၢတၢ်ကိၢ်တၢ်ဂီၤ တၢ်ကီတၢ်ခဲအဆၢကတီၢ်, လၢပသူၣ်က့ၣ်သးလဲဒီဖျၢၣ် ပမ့မ့ၢ်ပှၤသ့ၣ်တဖၣ်လၢ ဃုထံၣ်န့ၢ်ကစၢ်ယွၤန့ၣ်န့ၣ် ကစၢ်ယွၤစ့ၢ်ကီး ကဟ့ၣ်စ့ၢ်ကီးပှၤ တၢ်ဆိၣ်ဂ့ၤအါမးလၢပတၢ်လိၣ်ဘၣ်သ့ၣ်တဖၣ်အဖီခိၣ်စ့ၢ်ကီးန့ၣ်လီၤ. လံာ်ထါစံးထီၣ်ပတြၢၤ 118 အဆၢဖိ 5, လၢယဘၣ်တၢ်ကိၢ်တၢ်ဂီၤအပူၤန့ၣ် ယကိးထီၣ်ယွၤလီၤ. ယွၤစံးဆၢယၤဒီးပာ်ယၤလၢအလီၢ်ဖးလဲၢ်အပူၤလီၤ. လံာ်ယွၤအကလုၢ်ကထါ ပှၤကွဲးထါတဂၤအံၤပာ်ဖျါထီၣ်ဝဲဒၣ် လၢလၢပှဲၤပှဲၤလၢအတၢ်အိၣ်မူပူၤလီၤ. လၢသးတၢ်အိၣ်မူပူၤ သးမ့ၢ်အိၣ်ဒီးတၢ်ကိၢ်တၢ်ဂီၤထဲလဲၣ်ထဲလဲၣ်ဘၣ်ဆၣ်သနာ်က့ အဝဲနာ်ဝဲဒၣ်လၢ သးမ့ၢ်ကိးထီၣ်ကစၢ်ယွၤန့ၣ်န့ၣ် ကစၢ်ယွၤန့ၣ် အတၢ်ဆိၣ်ဂ့ၤသ့ၣ်တဖၣ်ကဘၣ်လၢ်ဝဲ ဒီးကဒုးပူၤဖျဲးထီၣ်ကွံာ်ဝဲဒၣ်လၢတၢ်ကိၢ်တၢ်ဂီၤသ့ၣ်တဖၣ်အပူၤန့ၣ်လီၤ. လံာ်မးသဲအဆၢဒိၣ် 7 အဆၢဖိ 7 တုၤလၢ 8 န့ၣ်, ဃ့တၢ်တက့ၢ်ဒီးတၢ်ကဟ့ၣ်သုလီၤ. ဃုတၢ်တက့ၢ် ဒီးသုကထံၣ်န့ၢ်တၢ်လီၤ. ဒိတကျိာ်တၢ်တက့ၢ် ဒီးတၢ်ကအိးထီၣ်န့ၢ်သုအဂီၢ်လီၤ. အဂ့ၢ်ဒ်အံၤ, ကယဲၢ်ပှၤလၢအဃ့တၢ်န့ၣ် ဒိးန့ၢ်တၢ်ကိးဂၤဒဲးလီၤ. ဒီးပှၤလၢအဃုတၢ်န့ၣ် ထံၣ်န့ၢ်တၢ်လီၤ. ဒီးပှၤလၢအဒိတကျိာ်တၢ်န့ၣ် တၢ်ကအိးထီၣ်န့ၢ်အဂီၢ်လီၤ. အသိးန့ၣ် ပကမၤလိဝဲဒၣ် ဖဲလၢ 1 ၡမူၤအ့လး အဆၢဒိၣ် 1 အပူၤ ပကထံၣ်ဘၣ်ဝဲဒၣ် မိၢ်နီၢ်ဃါနၤအဂ့ၢ်န့ၣ်လီၤ. 1 ၡမူၤအ့လး အဆၢဒိၣ် 1 အပူၤ ပကထံၣ်ဘၣ်ဝဲဒၣ် မိၢ်နီၢ်ဃါနၤအဂ့ၢ်န့ၣ်လီၤ. ပထံၣ်ဘၣ်ဝဲဒၣ် မိၢ်နီၢ်ဃါနၤန့ၣ်န့ၣ် မ့ၢ်ဝဲဒၣ်မိၢ်တူၢ်ဖိတဂၤ, မိၢ်တူၢ်ဖိတဂၤ, ဒီးအဝဲအဝၤအမံၤမ့ၢ်ဝဲဒၣ် စီၤအ့လကၤနၤ, ဒီးပထံၣ်ဘၣ်လၢ ပှၤတဂၤအံၤန့ၣ် အမါအိၣ်ဒၣ်ခံဂၤဘၣ်နီၤ, အမါန့ၣ်တဂၤအမံၤန့ၣ်မ့ၢ်ဝဲဒၣ် နီၢ်ပနံးနၤစ့ၢ်ကီးန့ၣ်လီၤ. ဒီးပထံၣ်ဘၣ်လၢ ဖဲလၢစိၤဆၢကတီၢ်ဖဲန့ၣ်န့ၣ် ပိာ်မုၣ်ပိာ်မၢၤသ့ၣ်တဖၣ်န့ၣ်န့ၣ် ဘၣ်တၢ်ဆီၣ်ဘံၣ်ဆီၣ်ဘၢအီၤဘၣ်နီၤ လၢတၢ်ကိးကပၤဒဲး, လၢတၢ်ကိးကပၤဒဲးစ့ၢ်ကီးန့ၣ်လီၤ. ဖဲန့ၣ်အဆၢကတီၢ်န့ၣ် ပမ့ၢ်ကွၢ်ဝဲဒၣ် မိၢ်နီၢ်ဃါနၤဘၣ်နီၤ, နီၢ်ဃါနၤအတၢ်အိၣ်မူန့ၣ်န့ၣ် မ့ၢ်ပိာ်မုၣ်တဂၤ လၢဘၣ်တၢ်ဆီၣ်ဘံၣ်ဆီၣ်ဘၢအဆၢကတီၢ်, ဘၣ်ဆၣ်သနာ်က့န့ၣ်န့ၣ် အဝဲန့ၣ်န့ၣ် မ့ၢ်မိၢ်တဂၤလၢ ဒ်ပနၢ်ဟူညီနုၢ်တ့ၢ် မ့ၢ်မိၢ်တဂၤလၢ အိၣ်ဒီးတၢ်ဆီၣ်လီၤသး တၢ်ဃ့တၢ်လၢကစၢ်သးဘိယွၤအအိၣ်သပှၢ်ပှၢ်န့ၣ်လီၤ. ဒီးပမ့ၢ်ကွၢ်ကဒါက့ၤ ဖဲန့ၣ်အစိၤဆၢကတီၢ် အဝဲကဘၣ်လဲၤခီဖျိကွၢ်ဆၢၣ်မဲာ်တၢ်သ့ၣ်တဖၣ်န့ၣ် ကကီကခဲဝဲလၢအဂီၢ်ဆံးအါလဲၣ်န့ၣ်န့ၣ် ပသ့ၣ် ပဒိသူၣ်ဒိသးဝဲဒၣ်သ့စ့ၢ်ကီးန့ၣ်လီၤ. နမ့ၢ်ပိာ်မုၣ်တဂၤ, ဒီးနဆီဟံၣ်ဆီဃီ, ဒီးဖဲန့ၣ်နဖိတအိၣ်ဘၣ်နီၤ. ဖဲန့ၣ်န့ၣ်န့ၣ် ပထံၣ်ဘၣ်လၢ အဝဲန့ၣ်န့ၣ် ဘၣ်တၢ်ဒုၣ်ဒွဲၣ်စံးအၢအီၤ, ဘၣ်တၢ်တဲအီၤအကလုာ် အမျိုးမျိုးလၢခိၣ်ဃၢၤသ့ၣ်တဖၣ် တကးဒံးဘၣ်အမဲာ်ညါန့ၣ်န့ၣ် လၢ စီၤအ့လကၤနၤအမါဘၣ်နီၤ, နီၢ်ပနံးနၤအနီၢ်ကစၢ်ဒၣ်ဝဲန့ၣ်န့ၣ် ခီဖျိလၢအဝဲအနီၢ်ကစၢ်ဒၣ်ဝဲအဖိအိၣ်အဃိသတးန့ၣ်န့ၣ် အဝဲတဲဝဲဒၣ် နီၢ်ဃါနၤ လၢတၢ်ကတိၤလၢကမၤဆါဝဲဒၣ်အသးသ့ၣ်တဖၣ်, ဒီးလံာ်စီဆှံအပူၤစ့ၢ်ကီးပာ်ဖျါထီၣ်ဝဲဒၣ်လၢ ဒီးအဒုၣ်အဒါမၤကိၢ်မၤဂီၤအီၤ, ဒီးမၤဆါအသးနးနးကလဲာ်လၢ ယွၤကးတံာ်ဃာ်အဒၢလီၢ်အဃိလီၤ. ဒီးပထံၣ်ဘၣ်စ့ၢ်ကီးလၢ အဝဲဘၣ်လဲၤခီဖျိကွၢ်ဆၢၣ်မဲာ်တၢ်သ့ၣ်တဖၣ်န့ၣ် အိၣ်ဒီးမဲာ်ထံမဲာ်နိ ထဲလဲၣ်ဘၣ်ဆၣ်သနာ်က့န့ၣ်န့ၣ် အဝၤအနီၢ်ကစၢ်ဒၣ်ဝဲအီၤန့ၣ် အဲၣ်ဘၣ်ဝဲဒၣ်နီၢ်ဃါနၤသပှၢ်ပှၢ် အဲၣ်ဒၣ်အါန့ၢ်ဒံး နီၢ်ပနံးနၤဒီးအဖိအလံၤသ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးန့ၣ်န့ၣ် ခီဖျိလၢအဝၤအဲၣ်အီၤအါအဃိသတးန့ၣ်န့ၣ် နီၢ်ပနံးနၤအနီၢ်ကစၢ်ဒၣ်ဝဲန့ၣ်န့ၣ် တၢ်ကတိၤသ့ၣ်တဖၣ်န့ၣ် သူဝဲဒၣ်လၢ နီၢ်ဃါနၤအဖီခိၣ်န့ၣ်န့ၣ် မ့ၢ်ထဲတၢ်ကတိၤလၢမၤဆါသူၣ်ဆါသးဝဲဒၣ်အဝဲ တုၤဒၣ်လဲာ်လၢ နီၢ်ဃါနၤန့ၣ်န့ၣ် အဝဲအိၣ်ဒီးတၢ်သူၣ်ကိၢ်သးဂီၤ တၢ်မဲာ်ထံမဲာ်နိ တုၤဒၣ်လဲာ်အီၣ်တၢ်အီတၢ်တဘဲ, ဖဲန့ၣ်အဆၢကတီၢ်န့ၣ်န့ၣ် အဝၤစ့ၢ်ကီးဒၣ်လဲာ်ဟ့ၣ်ဂံၢ်ဟ့ၣ်ဘါအီၤန့ၣ်လီၤ. အဝၤဟ့ၣ်ဂံၢ်ဟ့ၣ်ဘါအီၤ, နီၢ်ဃါနၤဧၢ, နမဲာ်ထံလီၤဘၣ်မနုၤလဲၣ်, ဒီးနတအီၣ်ဘၣ်တၢ်ဘၣ်န့ၣ် ဘၣ်မနုၤလဲၣ်, ဒီးနသးကိးထီၣ်ဘၣ်မနုၤလဲၣ်, ယဂ့ၤန့ၢ်ဖိခွါဆံဆဲၣ်ဂၤလၢနဂီၢ်တမ့ၢ်ဘၣ်. အဝၤန့ၣ်န့ၣ် အဲၣ်ဘၣ်အီၤသပှၢ်ပှၢ်ဒီးအတၢ်ဟ့ၣ်ဂံၢ်ဟ့ၣ်ဘါအီၤ ဘၣ်ဆၣ်သနာ်က့န့ၣ်န့ၣ် နီၢ်ဃါနၤန့ၣ် အဝဲတဒိးန့ၢ်ဘၣ်တၢ်သူၣ်မံသးမုာ်ဘၣ်နီၤ. အဝဲတဒိးန့ၢ်ဘၣ်တၢ်သူၣ်မံသးမုာ်လ့ၤတက့ၢ်ဘၣ်. ဒ်သိးဒီးမုၢ်မဆါတနံၤညါအံၤ ပဝဲသ့ၣ်တဖၣ်ဘၣ်နီၤ, လၢပတၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်န့ၣ်, လၢပတၢ်ဘၣ်ထွဲသ့ၣ်တဖၣ်အဖီခိၣ်န့ၣ် ပှၤကဟ့ၣ်ဂံၢ်ဟ့ၣ်ဘါပှၤနီၤ, ပှၤကစံးသကိး ကဟ့ၣ်ဂံၢ်ဟ့ၣ်ဘါပှၤလၢတၢ်ကတိၤ ပှၤကဟုကယာ်ပှၤ, ဘၣ်ဆၣ်သနာ်က့န့ၣ် တဘျီဘျီဒၣ်လဲာ်န့ၣ် ပတဒိးန့ၢ်ဘၣ်ဝဲဒၣ်တၢ်သူၣ်မံသးမံဘၣ်အသိးန့ၣ်လီၤ. ဒ်န့ၣ်အသိးနီၢ်ဃါနၤန့ၣ်န့ၣ် အဝဲအသူၣ်ကိၢ်အသးဂီၤ ဖဲန့ၣ်န့ၣ် အဝဲလဲၤနုာ်ဝဲဒၣ်လၢတၢ်လုၢ်ဟံၣ် ဒီးအဝဲဘါထုကဖၣ်ယွၤလၢတၢ်မဲာ်ထံမဲာ်နိအပူၤန့ၣ်လီၤ. ဖဲန့ၣ်န့ၣ် ပထံၣ်ဘၣ်စ့ၢ်ကီးလၢ ဝံအ့လံန့ၣ်န့ၣ် အဝဲထံၣ်ဘၣ်ဝဲဒၣ်နီၢ်ဃၤနၤ ပိာ်မုၣ်တဂၤအံၤန့ၣ်န့ၣ် ပိာ်မုၣ်တဂၤအံၤန့ၣ်န့ၣ် ဂၤဒ်သိးလၢအဝဲဆိကမိၣ်ဝဲဒၣ်လၢမ့ၢ်ပိာ်မုၣ်တဂၤလၢအီမူအသးဘၣ်နီၤ, အီမူအသး အဃိသတးန့ၣ်န့ၣ် အဝဲကွၢ်ဝဲအဆၢကတီၢ်န့ၣ်နီၤ ပမ့ၢ်ထံၣ်ဘၣ်ဝဲဒၣ်လၢအဆၢဖိနီၤ 13 ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် ပာ်ဖျါထီၣ်ဝဲဒၣ်လၢ ဒီးနီၢ်ဃၤနၤကတိၤတၢ်လၢအသးလီၤ. တုၤဒၣ်လဲာ်အဝဲအထးခိၣ်န့ၣ်န့ၣ် တၢ်လၢကတိၤတၢ်ဒီးကစၢ်ယွၤန့ၣ်န့ၣ် တထီၣ်ဖျဲးလၢၤလၢအထးခိၣ်လၢၤဘၣ်. အဝဲလၢကတိၤတၢ်စ့ၢ်ကီးလၢအသးလီၤန့ၣ်န့ၣ် လံာ်စီဆှံ ပာ်ဖျါထီၣ်ဝဲဒၣ်လၢလၢပှဲၤပှဲၤစ့ၢ်ကီးန့ၣ်လီၤ. အဝဲစံးဆၢဝဲဒၣ်ဝံအ့လံလၢ မ့ၢ်ဒၣ်ယဂၤလီၤယသးလၢယွၤအမဲာ်ညါလီၤ. မ့ၢ်ဒၣ်ယဂၤလီၤယသးလၢယွၤအမဲာ်ညါလီၤ. ပကထံၣ်ဘၣ်ဒၣ်ဖဲအဆၢဖိ 17 န့ၣ်န့ၣ်, 17 ဖဲန့ၣ်န့ၣ်, ဒီးစီၤအ့လံယၤစံးဆၢတၢ်ဒီးစံးဝဲဒၣ်, လဲၤတၢ်မုာ်မုာ်တက့ၢ်. ဒီးမ်အံၣ်စရ့လးအကစၢ်ဟ့ၣ်လီၤနၤလၢ တၢ်ဃ့လၢနဃ့တၢ်လၢအီၤန့ၣ်တက့ၢ်. ပထံၣ်ဘၣ်လၢအဝဲဒိးန့ၢ်ဘၣ်ဝဲဒၣ်တၢ်စံးဆၢ ဒ်အံၤတဘျီဃီန့ၣ်န့ၣ်, ပထံၣ်ဘၣ်လၢအဝဲလၢအတၢ်ဟဲနုာ်လၢတၢ်လုၢ်ဟံၣ်အဆၢကတီၢ် ဒီးအတၢ်က့ၤထီၣ်န့ၣ် အမဲာ်န့ၣ်န့ၣ် ဖျါလီၤဆီဝဲဒၣ်စ့ၢ်ကီးန့ၣ်လီၤ. 18 န့ၣ်ပာ်ဖျါထီၣ်ဝဲဒၣ်, ဒီးပိာ်မုၣ်န့ၣ်လဲၤတၢ်, ဒီးအီၣ်တၢ်, ဒီးအမဲာ်တတအုၣ်သပီၤလၢၤဘၣ်လီၤ. အဃိသတးန့ၣ်န့ၣ် ပကထံၣ်ဘၣ်ဝဲဒၣ်ဖဲလၢ ခီဖျိလၢအဝဲဃ့တၢ် ဒီးဒိးန့ၢ်ဘၣ်ဝဲဒၣ်တၢ်စံးဆၢအဆၢကတီၢ်န့ၣ် အဝဲဒိးန့ၢ်ဘၣ်ဝဲဒၣ်တၢ်သူၣ်မံသးမံလၢဟဲခီဖျိသးလၢကစၢ်ယွၤအအိၣ်န့ၣ်န့ၣ် တဂၤဒ်သိးဒီးပှၤဟီၣ်ခိၣ်ဖိအတၢ်ဟ့ၣ်ဂံၢ်ဟ့ၣ်ဘါအီၤဘၣ်စ့ၢ်ကီးန့ၣ်လီၤ. ဒီးပထံၣ်ဘၣ်လၢအဝဲအတၢ်ဃ့အပူၤန့ၣ်ဘၣ်နီၤ, အဝဲအတၢ်ဃ့အပူၤန့ၣ် တမ့ၢ်ထဲလၢဃ့တၢ်ဘၣ်, အဝဲ အၢၣ်လီၤတ့ၢ်တၢ်ဒီးကစၢ်ယွၤ လၢနမ့ၢ်ဟ့ၣ်သးဖိန့ၣ်ဒီး သးကဟ့ၣ်ဆၢက့ၤလၢကစၢ်ယွၤအအိၣ်စ့ၢ်ကီးန့ၣ်လီၤ. ပထံၣ်ဘၣ်လၢမ့ၢ်မိၢ်တဂၤလၢတီဒီးအကလုၢ် ဒီးကစၢ်သးဘိယွၤစ့ၢ်ကီးန့ၣ်လီၤ. ခီဖျိလၢအဝဲအိၣ်ဒီးတၢ်သးတီဒီးကစၢ်ယွၤ ဒ်အအၢၣ်လီၤတ့ၢ်တၢ်အသိးအဃိသတးန့ၣ်န့ၣ် ပမ့ၢ်ကွၢ်ဒၣ်လၢ 1 ၡမူၤအ့လးအဆၢဒိၣ် 2 အဆၢဖိ 21 ဖဲန့ၣ်န့ၣ် အန့ၣ်ဒီးယွၤအိၣ်သကိးနီၢ်ဃၤနၤ, ဒီးအဝဲဒၣ်ဒၢထီၣ်, ဒီးဆံးစၢ်န့ၢ်အဖိခွါသၢဂၤဒီးအဖိမုၣ်ခံဂၤလီၤ. အဝဲဒိးန့ၢ်ဘၣ်က့ၤဝဲဒၣ်တၢ်ဆိၣ်ဂ့ၤအဆၢတဖၣ်အဆၢ ဒ်အဝဲဆၢဒိးန့ၢ်ဘၣ်ဝဲဒၣ်အသိးစ့ၢ်ကီးန့ၣ်လီၤ. အဃိသတးန့ၣ် နီၢ်ဃၤနၤန့ၣ် အိၣ်ဒီးတၢ်စံးဘျုးက့ၤကစၢ်သးဘိယွၤ, အဃိသတးန့ၣ်န့ၣ် စံးကဒီးဒၣ်လၢ ခီဖျိလၢကစၢ်ယွၤဟ့ၣ်အီၤဖိဒ်န့ၣ်အဃိသတးန့ၣ်န့ၣ် လၢခံအဝဲအတၢ်လဲၤလၢတၢ်လုၢ်ဟံၣ်ပူၤန့ၣ်န့ၣ် အသးန့ၣ်န့ၣ်အိၣ်ပှဲၤမးဒီးတၢ်စံးဘျုးက့ၤကစၢ်ယွၤစ့ၢ်ကီးန့ၣ်လီၤ. အဃိသတးန့ၣ်န့ၣ် ဝံယံးရမံယၤအဆၢဒိၣ် 29 အဆၢဖိ 13 စံးဘၣ်ပှၤလၢ ဒီးသုကဃုယၤ, ဒီးတုၤသုဃုယၤလၢသုသးဒီဖျၢၣ်ညါဒီး သုထံၣ်န့ၢ်ယၤလီၤ. ပမ့ၢ်ဃုယွၤသပှၢ်ပှၢ်လၢပတၢ်အိၣ်မူလၢတၢ်ကီတၢ်ခဲ တၢ်ကိၢ်တၢ်ဂီၤအဆၢကတီၢ်ဒၣ်လဲာ်န့ၣ်န့ၣ် ပကထံၣ်န့ၢ်ဘၣ်ဒၣ်ကစၢ်ယွၤမၤတၢ်လီၤလးသ့ၣ်တဖၣ် လၢပဝဲသ့ၣ်တဖၣ်အဂီၢ် လၢပတထံၣ်သ့ၣ်ညါ ပတနၢ်ပၢၢ်အီၤဘၣ်စ့ၢ်ကီးန့ၣ်လီၤ. ခံတီၤတတီၤန့ၣ်န့ၣ် ဖဲပတုာ်အိၣ်တၢ်လီၢ် ပကဃုယွၤ ဒီးကဲထီၣ်တၢ်အုၣ်သးအဂ့ၤကတၢၢ်. ဖဲပတုာ်အိၣ်တၢ်လီၢ် ပကဃုယွၤ ဒီးကဲထီၣ်တၢ်အုၣ်သးအဂ့ၤကတၢၢ်. ဝံယၡါယၤအဆၢဒိၣ် 55 အဆၢဖိ 4, 5 န့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ. အဃိသတးန့ၣ်န့ၣ်ဒီး ပဝဲသ့ၣ်တဖၣ်လၢမုၢ်မဆါတနံၤညါအံၤဘၣ်နီၤ ပဘၣ်အိၣ်လီၤမုၢ်လီၤဖးလိာ်ပသး လၢတၢ်အိၣ်လီၢ်အါပူၤအါတီၤ, တနီၤန့ၣ်ဒီးလၢသ့ၣ်ခိၣ်ပှၢ်လၢ်ကျါ, တနီၤန့ၣ်ဒီးလၢကစၢၢ်ခံကလိကျါ, တနီၤန့ၣ်ဒီးဟဲတုၤလၢခူပူၤဝ့ၢ်ပူၤ, ဒီးတနီၤန့ၣ်ဒီးလၢအိၣ်ဘၣ်လၢထံဆၢကီၢ်ဆၢ, ဘၣ်ဆၣ်သနာ်က့န့ၣ်န့ၣ် ဖဲပတုာ်အိၣ်တၢ်လီၢ်န့ၣ်န့ၣ် ပကဘၣ်သ့ၣ်ညါလၢကစၢ်ယွၤန့ၣ် ထီဘိဒီးထီဘိန့ၣ်အိၣ်ဒီးပှၤ, ဒီးမ့ၢ်ကစၢ်ယွၤအတၢ်တိာ်လၢပဝဲသ့ၣ်တဖၣ်အဂီၢ် လၢပတနၢ်ပၢၢ်ဝဲဒၣ်ဘၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဒၣ်လၢလံာ် 1 မိၤၡ့အဆၢဒိၣ် 28 အဆၢဖိ 16, 17 န့ၣ် ပကထံၣ်ဘၣ်ဝဲဒၣ် ဒီးစီၤယၤကိာ်ဖုးသ့နီၣ်ထီၣ်, ဒီးစံးဝဲဒၣ်, မ့ၢ်မးယွၤအိၣ်လၢတၢ်အလီၢ်တပူၤအံၤ, ဒီးယတသ့ၣ်ညါဘၣ်ယဲဘၣ်. ဒီးပျံၤဝဲ, ဒီးစံးဝဲဒၣ်, တၢ်အလီၢ်တပူၤအံၤမ့ၢ်တၢ်ပျံၤအလီၢ်ဆံးဒိၣ်လဲၣ်. အဝဲအံၤတမ့ၢ်ဘၣ်တၢ်ဂၤဘၣ်, မ့ၢ်ယွၤအဟံၣ်ဒီး အဝဲအံၤမ့ၢ်မူခိၣ်အပဲတြီန့ၣ်လီၤ. ပကထံၣ်ဘၣ်စီၤယၤကိာ် ဖဲလၢအဝဲဃ့ၢ်ပူၤဖျဲးအသး လၢအဝဲၢ်စီၤယ့ၣ်ၡီၣ်အစုပူၤအဆၢကတီၢ်န့ၣ် အဝဲလဲၤအိၣ်ဘှံးဘၣ်ဝဲဒၣ်တစိၢ်ဖိ, ဖဲပှၤကနၣ်အဖိသ့ၣ်တဖၣ် ဘူၣ်ထီၣ်ဘါထီၣ်တၢ်လီၢ်အဆၢကတီၢ်န့ၣ် အဝဲသ့ၣ်ညါဝဲဒၣ်လၢ ယွၤဃုထၢတၢ်လီၢ်အံၤ ဒ်တၢ်စီဆှံလၢအလၤကပီၤကအိၣ်ဖျါထီၣ်အဂီၢ်န့ၣ်လီၤ. လၢတၢ်မံမီၢ်ပူၤ, လၢတၢ်မံမီၢ်ပူၤန့ၣ်န့ၣ် အဝဲမံမီၢ်တၢ် ဒီးသ့ၣ်ညါဝဲဒၣ်လၢမ့ၢ်တၢ်လီၢ်တတီၤလၢမ့ၢ်တၢ်လီၢ်လၢအစီဆှံ, မ့ၢ်တၢ်လီၢ်လၢ မ့ၢ်ဝဲဒၣ်ကစၢ်ယွၤကလီၣ်ဖျါထီၣ်တၢ်အဂီၢ်န့ၣ်လီၤ. ပမ့ၢ်ကွၢ်ဒၣ်လၢအဆၢဖိ 14, 15 ဖဲန့ၣ်န့ၣ် ယွၤစံးဘၣ်အီၤလၢ တၢ်မံမီၢ်အပူၤ, တၢ်မံမီၢ်အပူၤလၢ ယကအိၣ်ဒီးနၤ, ယကလဲၤဃုာ်တၢ်ဒီးနၤ, ပျံၤတၢ်တဂ့ၤ. အဃိသတးန့ၣ်န့ၣ်ဒီး ဒ်အဝဲ ဒိးန့ၢ်ဘၣ်ဝဲဒၣ်, နၢ်ဟူဘၣ်ဝဲဒၣ်တၢ်ကတိၤလၢကစၢ်ယွၤအအိၣ်အသိးန့ၣ်န့ၣ် ပမ့ၢ်ကွၢ်ဒၣ်လၢအဆၢဖိ 20, အဆၢဖိ 20, 21 ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် လၢအဝဲ ဆိၣ်လီၤအသး, ဆိၣ်လီၤအသးလၢကစၢ်ယွၤအမဲာ်ညါလၢတဲဝဲဒၣ်, ယွၤမ့ၢ်အိၣ်ဒီးယၤ ဒီးမ့ၢ်အံးက့ၤကွၢ်က့ၤယၤလၢကျဲပူၤလၢယပိာ်အံၤ, ဒီးမ့ၢ်ဟ့ၣ်လီၤယၤလၢကိၣ်လၢယကအီၣ်, ဒီးတၢ်ကူတၢ်သိးလၢယကကူကသိး, ဒီးယဟဲက့ၤကဒါက့ၤမုာ်မုာ်တုၤလၢယပၢ်အဟံၣ်ပူၤဒီး, ယွၤကကဲထီၣ်ယကစၢ်လီၤ. အဝဲဆိၣ်တ့ၢ်တၢ်ဒီးကစၢ်ယွၤ, အၢၣ်လီၤတၢ်ဒီးကစၢ်ယွၤ, ဒီးဒ်အဝဲ အိၣ်ဒၣ်ဒ်န့ၣ်အသိးန့ၣ်န့ၣ် ပထံၣ်ဘၣ်လၢစီၤယၤကိာ်အတၢ်အိၣ်မူန့ၣ်န့ၣ် အဝဲန့ၣ်န့ၣ် ကစၢ်ယွၤဆှၢအီၤ ကစၢ်ယွၤဆိၣ်ဂ့ၤအီၤ လၢကျဲအါဘိ, မ့ၢ်လဲၤခီဖျိဘၣ်ဒီး တၢ်ကီတၢ်ခဲဒ်လဲၣ်ဘၣ်ဆၣ်သနာ်က့န့ၣ် ထီဘိဒီးထီဘိန့ၣ်န့ၣ် ကစၢ်ယွၤအိၣ်ဒီးအီၤလၢအတၢ်အိၣ်မူပူၤန့ၣ်န့ၣ် ပထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး ပကထံၣ်ဘၣ်ဝဲဒၣ်စီၤယိၤသး, စီၤယိၤသးစ့ၢ်ကီး အဝဲအတၢ်အိၣ်မူ အဝဲဘၣ်လဲၤကဲကုၢ်လၢပှၤဟံၣ် ဘၣ်အိၣ်လၢဃိာ်ပူၤ ဘၣ်လဲၤခီဖျိဘၣ်ဒီးတၢ်ကီတၢ်ခဲတၢ်လ့ပစီသ့ၣ်တဖၣ် မ့ၢ်ဘၣ်အီၤဒ်လဲၣ်ဘၣ်ဆၣ်သနာ်က့န့ၣ်န့ၣ် အဝဲလၢတုၤအိၣ်တၢ်လီၢ် ဖဲလၢအဝဲဘၣ်လဲၤခီဖျိကွၢ်ဆၢၣ်မဲာ်တၢ်အကျါန့ၣ်န့ၣ် အဝဲမ့ၢ်ပှၤတဂၤလၢအဲၣ်ယွၤ ပျံၤယွၤ ပာ်ဒိၣ်ယွၤ အဃိန့ၣ်န့ၣ် ကစၢ်ယွၤန့ၣ် ပာ်ထီၣ်ထီအီၤတုၤဒၣ်လဲာ်လၢအဝဲကဲထီၣ်ဘၣ်ဝဲဒၣ် ကီၢ်အဲၤကူပတူးအစီၤပၤခံဂၤတဂၤန့ၣ်လီၤ. တကးဒံးဘၣ် ပထံၣ်ဘၣ်စ့ၢ်ကီး မ့ၢ်ပှၤတဂၤလၢ ထံၣ်တၢ်လၢတၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ်န့ၣ် အဝဲထံၣ်က့ၤတၢ်ထဲအဂ့ၤ, ထံၣ်က့ၤတၢ်ထဲအဂ့ၤတကပၤ လၢကစၢ်ယွၤအတၢ်သုးတၢ်ကျဲၤလၢအဝဲအဖီခိၣ်န့ၣ်လီၤ. အဃိသတးန့ၣ်န့ၣ်န့ၣ်လၢ ပထံၣ်ဘၣ်ဝဲလၢဖဲလၢတၢ်သၣ်ဝံၤလီၤဒိအဆၢကတီၢ်န့ၣ်န့ၣ် အဝဲလုၢ်အီၣ်လုၢ်အီက့ၤဝဲဒၣ် အဒီပုၢ်ဝဲၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဝံယၡါယၤအဆၢဒိၣ် 55 အဆၢဖိ 4 န့ၣ် ပာ်ဖျါထီၣ်ဝဲလၢ ကွၢ်ကွၢ်, ယပာ်လီၤအီၤလၢတၢ်အုၣ်အသးလၢပှၤကလုာ်တဖၣ်အဂီၢ်, တၢ်အခိၣ်ဒီး ပှၤမၤလိာ်တၢ်လၢပှၤဂီၢ်မုၢ်တဖၣ်အဂီၢ်လီၤ. အဃိသတးန့ၣ်န့ၣ် ပဝဲသ့ၣ်တဖၣ်လၢမုၢ်မဆါတနံၤညါအံၤစ့ၢ်ကီး လၢကစၢ်ယွၤဃုထၢပှၤလၢပဟးအိၣ်တုၤအိၣ်တၢ်လီၢ်န့ၣ်န့ၣ် အလီၢ်အိၣ်လၢ ပမ့ၢ်ဃုထံၣ်န့ၢ်ကစၢ်ယွၤ, ပမ့ၢ်အဲၣ်ယွၤပျံၤယွၤ, ပမ့ၢ်သ့ၣ်ညါလီၤတံၢ် လၢထီဘိဒီးထီဘိန့ၣ် ကစၢ်ယွၤအိၣ်တၢ်ဒီးအိၣ်ဒီးပှၤလီၤန့ၣ်န့ၣ် ပပျံၤတၢ်ပဘၣ်ယိၣ်တၢ်အလီၢ်တအိၣ်ဘၣ်န့ၣ်လီၤ. သၢဘီတဘီဒီးအကတၢၢ်တဘီလီၤ. ဃုထံၣ်က့ၤယွၤလၢတၢ်ပီၢ်ယၢ်လီၤက့ၤသး, ဃုထံၣ်က့ၤယွၤလၢတၢ်ပီၢ်ယၢ်လီၤက့ၤသး. ဝံယၡါယၤအဆၢဒိၣ် 55 အဆၢဖိ 6, 7, ဃုယွၤလၢပထံၣ်န့ၢ်အီၤသ့အဖၢမုၢ်န့ၣ်တက့ၢ်. ကိးထီၣ်အီၤလၢအအိၣ်ဘူးအဖၢမုၢ်န့ၣ်တက့ၢ်. မ်ပှၤတတီတလိၤဘၣ်န့ၣ် လဲၤသဒၣ်အကျဲဒၣ်ဝဲ, ဒီးပှၤအၢန့ၢ်အဆိကမိၣ်တၢ်, ဒီးဟဲက့ၤကဒါက့ၤဆူယွၤအအိၣ်တက့ၢ်. ဒီးကသူၣ်ကညီၤသးကညီၤအီၤလီၤ. မ်အဟဲဆူပကစၢ်အအိၣ်တက့ၢ်. အဂ့ၢ်ဒ်အံၤ, ကပျၢ်အတၢ်အါအါကလဲာ်လီၤ. ထီဘိဒီးထီဘိန့ၣ် ပဝဲသ့ၣ်တဖၣ်န့ၣ် ကစၢ်ယွၤဃုက့ၤပဝဲသ့ၣ်တဖၣ် လၢပတၢ်အိၣ်မူ လၢပတၢ်လဲၤခီဖျိသ့ၣ်တဖၣ်အပူၤ, ဒ်သိးဒီး အဝဲပကဟဲက့ၤသုးဘူးဃီၤက့ၤပသးလၢအအိၣ် မိၢ်ပှၢ်လၢတၢ်အဲၣ်အထူအယိာ်စ့ၢ်ကီးန့ၣ်လီၤ. လံာ်လူၤကၣ်အဆၢဒိၣ် 15, 11 တုၤလၢ 32 န့ၣ် ပကထံၣ်ဘၣ်ဝဲဒၣ်ဖိသဒါအဂ့ၢ်န့ၣ်လီၤ. ဖဲလၢအဝဲအိၣ်ဒီးတၢ်ပီၢ်ယၢ်လီၤက့ၤသး အဝဲမ့မ့ၢ်ဖိခွါတဂၤလၢအမၢ, မ့မ့ၢ်ဖိခွါတဂၤလၢ ဃ့ဝဲဒၣ်တၢ်စုလီၢ်ခီၣ်ခိၣ်လၢအပၢ်, ဒီးဟးသူကလီကွံာ်ဝဲ, ဘၣ်ဆၣ်သနာ်က့ ဖဲလၢအဝဲထံၣ်ဘၣ်ဒီးတၢ်ကီတၢ်ခဲ တၢ်ကွၢ်ဆၢၣ်မဲာ်အဆၢကတီၢ်န့ၣ်န့ၣ်, အဝဲဟဲက့ၤဆူအပၢ်အအိၣ်လၢတၢ်ဆီၣ်လီၤသး လၢတၢ်ပီၢ်ယၢ်လီၤက့ၤသးနီၢ်နီၢ်, ဒီးအဝဲ ပာ်ဝဲဒၣ်လၢအသးပူၤဘၣ်နီၤ, ပာ်ဝဲဒၣ်လၢအသးပူၤ သးမ့ၢ်ဟဲက့ၤတုၤလၢသးပၢ်အအိၣ်ဘၣ်နီၤ, သးပၢ်အအိၣ်န့ၣ်န့ၣ် သးကစံးကတိၤတၢ်ဒီးအီၤဒ်လဲၣ်န့ၣ်န့ၣ် ပကထံၣ်ဘၣ်ဒၣ်လၢအဆၢဖိ 18, 19 န့ၣ် ပာ်ဖျါထီၣ်ဝဲဒၣ်, ယကဂဲၤဆၢထၢၣ် ဒီးယကက့ၤဆူယပၢ်အအိၣ်, ဒီးယကစံးဘၣ်အီၤ, ပၢ်ဧၢ, ယမၤကမၣ်ဘၣ်လံမူခိၣ်, ဒီးလၢနမဲာ်ညါလံ, ပှၤကိးယၤလၢနဖိခွါ, ယတဂ့ၤတဘၣ်လၢၤဘၣ်. ပာ်ယၤဒ်နပှၤဒိးလဲအသးတဂၤအသိးန့ၣ်တက့ၢ်. ပထံၣ်ဘၣ်စဲဃဲးလၢ အဝဲအိၣ်ဒီးတၢ်ပီၢ်ယၢ်လီၤက့ၤသးနီၢ်နီၢ်, လၢမ့ၢ်ဟဲက့ၤထံၣ်ဒီးအပၢ်န့ၣ်န့ၣ် အဝဲကဘၣ် က ကစံးကတိၤဝဲဒၣ်အပၢ် ဒီးစ့ၢ်ကီးန့ၣ်လီၤ. ဖဲန့ၣ်န့ၣ်ပထံၣ်ဘၣ်လၢ ဒ်အဝဲဆၢမုၢ်လၢ်ဝဲနီၤ, ဘၣ်ဆၣ်သနာ်က့န့ၣ်န့ၣ် အဝဲဆိကမိၣ်တံၢ်ဃာ်ဝဲလၢအသးကံၢ်ပူၤ, ဘၣ်ဆၣ်သနာ်က့န့ၣ်န့ၣ် အဝဲပျံၤတၢ်ဘၣ်နီၤ, ပျံၤတၢ်, ဘၣ်ဆၣ်သနာ်က့ပထံၣ်ဘၣ်စဲဃဲၤဖဲအံၤလၢ အပၢ်အနီၢ်ကစၢ်ဒၣ်ဝဲန့ၣ်န့ၣ် ထံၣ်ဘၣ်ဝဲဒၣ်လၢ ဖိခွါတဂၤအံၤဟဲက့ၤအဆၢကတီၢ်န့ၣ် ဖီၣ်ဃုဝဲဒၣ်, ဖီၣ်ဃုဝဲဒၣ်ဒီးတူၢ်လိာ်ဝဲဂ့ၤဂ့ၤဘၣ်ဘၣ်, ဟ့ၣ်စ့ၢ်ကီးဝဲဒၣ် တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ပသံးထူသ့ၣ်တဖၣ်ဒ်န့ၣ်အသိး တၢ်ကူတၢ်ကၤလၢအဂ့ၤ, ခီၣ်ဖံးလၢအဂ့ၤသ့ၣ်တဖၣ် တူၢ်လိာ်ဝဲဒၣ်မုာ်မုာ်ခုၣ်ခုၣ် မၤစ့ၢ်ကီးမူးပှဲၤသ့ၣ်တဖၣ် ခီဖျိလၢဖိခွါလၢအပီၢ်ယၢ်လီၤက့ၤအသးတဂၤ ဒီးဟဲက့ၤဆူအအိၣ်အဃိန့ၣ်လီၤ. ဖဲန့ၣ်န့ၣ်ပထံၣ်ဘၣ်လၢအဝဲၢ်ခွါအနီၢ်ကစၢ်ဒၣ်ဝဲ ဟဲက့ၤ ဒီးအိၣ်ဒီး တၢ်သူၣ်ဒိၣ်သးဖျိး ခီဖျိလၢ ပုၢ်တဂၤအံၤဟဲက့ၤအဆၢကတီၢ်န့ၣ် ပၢ်နီၢ်ကစၢ်ဒၣ်ဝဲ တူၢ်လိာ်အီၤအိၣ်ဒီးမူးပှဲၤသ့ၣ်တဖၣ်အဃိန့ၣ်လီၤ. အဝဲအသးဘၣ်ဒိဖဲန့ၣ်အဆၢကတီၢ်န့ၣ် ပထံၣ်ဘၣ်စဲဃဲၤလၢအပၢ်စံးဘၣ်ဝဲဒၣ် အဝဲၢ်ဒ်လဲၣ်န့ၣ်န့ၣ်, ဘၣ်ဆၣ်ဒီးဂ့ၤသးခုဒီးမုၢ်လၢ်တၢ်လီၤ. အဂ့ၢ်ဒ်အံၤ, နပုၢ်လၢအသံတ့ၢ်တဂၤန့ၣ် မူထီၣ်က့ၤလံ, ဒီးဟါမၢ်တ့ၢ်ဒီးဘၣ်တၢ်ထံၣ်န့ၢ်က့ၤအီၤလံ. ပမ့ၢ်ကွၢ်ဖိသဒါ လၢအဝဲအိၣ်ဒီးတၢ်ပီၢ်ယၢ်လီၤက့ၤသး ဒီးဟဲက့ၤဆူအပၢ်အအိၣ်အသိးန့ၣ် ပထံၣ်ဘၣ်စဲဃဲၤလၢ အပၢ်အနီၢ်ကစၢ်ဒၣ်ဝဲန့ၣ် မုၢ်လၢ်ဝဲသပှၢ်ပှၢ်လၢဖိတဂၤအံၤန့ၣ်န့ၣ် ကဟဲက့ၤဆူအအိၣ်န့ၣ်လီၤ. ဒ်န့ၣ်အသိး ကစၢ်ယွၤစ့ၢ်ကီးဃုက့ၤ ပဝဲသ့ၣ်တဖၣ် အဖိသ့ၣ်တဖၣ် လၢတၢ်အဲၣ်အထူအယိာ် ဒ်သိးဒီးအဖိသ့ၣ်တဖၣ်ကဟဲက့ၤဆူအအိၣ်န့ၣ်လီၤ. ပဝဲသ့ၣ်တဖၣ် ပမ့ၢ်ကွၢ်ကဒါက့ၤတဘျီဘျီ ပှၤတဂၤလၢအိၣ်ဒီးတၢ်ပီၢ်ယၢ်လီၤက့ၤသး, ယပီၢ်ယၢ်လီၤက့ၤယသးလံနီၤ, ယတမၤလၢၤဘၣ်အဆၢကတီၢ်န့ၣ်န့ၣ် တဘျီတခီၣ်န့ၣ် အဝဲသ့ၣ်နီၢ်ကစၢ်ဒၣ်ဝဲကဘၣ်လဲၤခီဖျိဘၣ်ဝဲဒီး တၢ်ကတိၤဒုၣ်ဒွဲၣ်စံးအၢသ့ၣ်တဖၣ်စ့ၢ်ကီး ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် လၢတၢ်ပီၢ်ယၢ်လီၤက့ၤသး လၢတၢ်ထံၣ်န့ၢ်က့ၤကစၢ်ယွၤ လၢတၢ်အိၣ်မူပူၤအဆၢကတီၢ် မ့ၢ်အိၣ်လီၤတံၢ်လီၤဆဲးဘၣ်စ့ၢ်ကီးန့ၣ်န့ၣ် တၢ်ကတိၤသ့ၣ်တဖၣ်အံၤန့ၣ်န့ၣ် ပကွၢ်ကပာ်ကွံာ်ဝဲဒၣ်သ့, ဒီးတၢ်လၢပကြၢးမၤဆူညါသ့ၣ်တဖၣ်န့ၣ် ပမ့ၢ်ဂုာ်ကျဲးစၢးန့ၣ်န့ၣ်န့ၣ် ပတၢ်ဖံးတၢ်မၤသ့ၣ်တဖၣ်န့ၣ်န့ၣ် ကကဲထီၣ်လိၣ်ထီၣ်ဝဲစ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲဒၣ်စီၤပီလူးအတၢ်အိၣ်မူ, စီၤပီလူးအတၢ်အိၣ်မူအပူၤကွံာ် အဝဲမ့မ့ၢ်ပှၤတဂၤလၢမၤသံဝဲဒၣ်ပှၤခရံာ်ဖိ မၤအၢမၤနးဝဲ ဒ်လဲၣ်ဘၣ်ဆၣ်သနာ်က့န့ၣ်န့ၣ် ဖဲလၢအဝဲထံၣ်န့ၢ်က့ၤကစၢ်ယွၤ လၢတၢ်မ့ၢ်စ့ၣ်အကျဲ ခီဖျိလၢတၢ်ကပီၤလီၤဘၣ်အီၤအဆၢကတီၢ်န့ၣ်န့ၣ် စီၤပီလူးအိၣ်ဒီးတၢ်ပီၢ်ယၢ်လီၤက့ၤသး, တၢ်ပီၢ်ယၢ်လီၤက့ၤသးနီၢ်နီၢ်, ဒီးအဝဲမၤက့ၤဝဲဒၣ် ကစၢ်ယွၤအတၢ်ဖံးတၢ်မၤလၢာ်သူၣ်လၢာ်သးန့ၣ်လီၤ. အဃိသတးန့ၣ်န့ၣ် ပထံၣ်ဘၣ်ဝဲဒၣ်ဖဲအံၤ အဝဲခီဖျိလၢ အဝဲမၤတ့ၢ်တၢ်သ့ၣ်တဖၣ်အံၤ ဒီးစံးထီၣ်ဖီၣ်ထီၣ်ဝဲဒၣ် ကစၢ်ယွၤအတၢ်ဖံးတၢ်မၤအဆၢကတီၢ်န့ၣ် ဒ်ပှၤဟီၣ်ခိၣ်ဖိန့ဆၢၣ်အသိး အဝဲကဘၣ်လဲၤခီဖျိကွၢ်ဆၢၣ်မဲာ်ဘၣ်ဒီး တၢ်ကတိၤသ့ၣ်တဖၣ်ဒ်ကအိၣ်ဝဲဒၣ်အကလုာ်ကလုာ်, ပှၤခရံာ်ဖိသ့ၣ်တဖၣ်စ့ၢ်ကီးအတၢ်ပျံၤအီၤ, ဘၣ်ဆၣ်သနာ်က့န့ၣ်န့ၣ် စီၤပီလူးတကွၢ်လၢၤတၢ်မနုၤမးဘၣ်, အဝဲကွၢ်တၢ်ဆူကစၢ်သးဘိယွၤအအိၣ်လိၤလိၤဒီး အဝဲမၤဝဲဒၣ်တၢ်သးခုကစီၣ်တၢ်ဖံးတၢ်မၤ လၢာ်သူၣ်လၢာ်သး တုၤဒၣ်လဲာ်လၢမုၢ်မဆါတနံၤညါအံၤ ကဲထီၣ်စ့ၢ်ကီး ဒိဂ့ၤတဲာ်ဘၣ်ဒီးဘၣ်တၢ်စံးကတိၤရၤလီၤ လၢပဝဲသ့ၣ်တဖၣ်အသိးအကျါတုၤမုၢ်မဆါတနံၤညါအံၤစ့ၢ်ကီးန့ၣ်လီၤ. အဃိသတးန့ၣ်န့ၣ် ထါစံးထီၣ်ပတြၢၤ 34 အဆၢဖိ 18 စံးဘၣ်ပှၤ, ယွၤအိၣ်ဘူးဒီးပှၤလၢအသူၣ်ကၢ်အသးလီၤ, ဒီးပှၤလၢအပီၢ်ယၢ်လီၤက့ၤအသးန့ၣ် အုၣ်က့ၤခီၣ်က့ၤဝဲဒၣ်န့ၣ်လီၤ. လၢခံန့ၣ်လီၤ, လၢ ထါစံးထီၣ်ပတြၢၤ 34 အဆၢဖိ 10 ဘၣ်နီၤ, ခ့ယုၢ်ဖိတဖၣ်ဘၣ်အဖှီၣ်ဒီးတၢ်သၣ်ဝံၤအသးလီၤ. မ့မ့ၢ်ပှၤလၢအဃုယွၤတဖၣ် အတၢ်ဂ့ၤလၢအတန့ၢ်ဘၣ်န့ၣ် တအိၣ်ဘၣ်နီတမံၤဘၣ်. အသိးန့ၣ်န့ၣ် လၢတၢ်အိၣ်သး တၢ်မၤအသး တၢ်ကီတၢ်ခဲ မ့ၢ်အိၣ်ဒ်လဲၣ်ဘၣ်ဆၣ် ပမ့ၢ်လဲၤခီဖျိဘၣ်တၢ်ကီတၢ်ခဲ တၢ်ဆူးတၢ်ဆါ လၢပတၢ်အိၣ်မူပူၤ ပတၢ်မ့ၢ်တၢ်သ့ၣ်တဖၣ် မ့ၢ်အိၣ်ဒ်လဲၣ်ဘၣ်ဆၣ်သနာ်က့န့ၣ်န့ၣ် ပမ့မ့ၢ်ပှၤသ့ၣ်တဖၣ်လၢ ဃုက့ၤယွၤလၢပတၢ်အိၣ်မူပူၤတထံၣ်ဃီန့ၣ်န့ၣ် ပကဒိးန့ၢ်ဘၣ်က့ၤဝဲဒၣ် တၢ်သူၣ်မံသးမုာ် တၢ်သူၣ်ဝၢၣ်သးကျၢၤလၢ မတၤတဂၤမးဟ့ၣ်ပှၤတန့ၢ်ဘၣ်န့ၣ်န့ၣ် ပကဒိးန့ၢ်ဘၣ်က့ၤဒၣ်လၢ ပကစၢ်ယွၤအအိၣ်စ့ၢ်ကီးန့ၣ်လီၤ. မ်ကစၢ်ဆိၣ်ဂ့ၤက့ၤကလုၢ်ကထါတဆံးတက့ၢ်, ဒီးဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုး စံးဘျုးဘၣ်က့ၤ ပပုၢ်သရၣ်မုၣ် လၢအဝဲဒၣ်ဟ့ၣ်ခီနီၤပှၤလၢကစၢ်ယွၤကလုၢ်ကထါ ဒီးဒုးသ့ၣ်နီၣ်ထီၣ်က့ၤပှၤလၢမုၢ်တဂီၤညါအံၤ လၢပကဘၣ်ဃုယွၤလၢပနီၢ်ကစၢ်န့ၣ်လီၤ. အဃိသတးန့ၣ်ဒီး ပစံးဘျုးက့ၤအီၤဒိၣ်မး, ဒီးပဆၢဂ့ၤဆၢဝါစ့ၢ်ကီးအီၤ လၢတၢ်သးခုကစီၣ်အတၢ်ဖံးတၢ်မၤဆူမဲာ်ညါ, ကစၢ်ယွၤကအိၣ်ဒီးအီၤ, ကစၢ်ယွၤကလဲၤတၢ်ဒီးအီၤစ့ၢ်ကီးန့ၣ်တက့ၢ်. န့ၣ်မ့ၢ်တၢ်ဆၢဂ့ၤဘၣ်စ့ၢ်ကီးအီၤန့ၣ်လီၤ. ဒီးမုၢ်တဂီၤညါအံၤန့ၣ် ပှၤလၢအကဘါထုကဖၣ်ဒုးကမ့ၢ်ဝဲဒၣ်ပသရၣ်ဒိၣ်အနီၢ်ကစၢ်ဒၣ်ဝဲန့ၣ်လီၤ. တၢ်ထုကဖၣ်အဂ့ၢ်အကျိၤ ဒီးယနာ်လၢပသရၣ်ဒိၣ်ဒုးကသ့ၣ်ညါဝဲဒၣ် တနံၤညါအံၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤကအိၣ်, ဒီးဒီတလါညါအံၤစ့ၢ်ကီး လါ February ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤကအိၣ်ဝဲဒၣ် လၢသူၣ်ပှၢ်အသးပှၢ်မ့ၢ်ဂ့ၤ အဖိသၣ်မ့ၢ်ဂ့ၤ သးစၢ်မ့ၢ်နီၤ ကအိၣ်ဝဲ, ဒီးပှၤလၢအချုးန့ၢ်နံၣ်သးခုသ့ၣ်တဖၣ်စ့ၢ်ကီး ကအိၣ်စ့ၢ်ကီးဝဲဒၣ်, ကဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီး, ဒီးတၢ်ထုကဖၣ်အဂ့ၢ်အကလုာ်ကလုာ် ဒ်ပသရၣ်ဒိၣ်အဝဲဒၣ်သ့ၣ်ညါပာ်ဝဲဒၣ်အသိး, ဒီးအဝဲဒၣ်ကဘါထုကဖၣ်ဝဲ ပဝဲကိးဂၤဒဲးစ့ၢ်ကီး ဖဲပအိၣ်အလီၢ်တပူၤလၢ်လၢ် တမ့ၢ်ထဲလၢသရိာ်အံၤအပူၤဘၣ်, ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါလိာ်စ့ၢ်ကီးပသး တဂၤလၢပလီၢ်ပကျဲဒၣ်ပဝဲစ့ၢ်ကီးန့ၣ်လီၤ. ဒီး အဆိကတၢၢ်န့ၣ် ပစံးဘျုးက့ၤကစၢ်ယွၤလီၤ. အိၣ်ဒီးပှၤလၢပတၢ်ဘူၣ်တၢ်ဘါ လဲၤအသးဂ့ၤဂ့ၤဘၣ်ဘၣ်လၢမုၢ်တဂီၤညါအံၤ, ဒီးပစံးဘျုးဘၣ်စ့ၢ်ကီးယွၤအပှၤမုၣ်ကိးဂၤဒဲးလၢပာ်ဖှိၣ်ထီၣ်သး လၢကစၢ်ယွၤအခီၣ်ထံးမဲာ်ညါလၢမုၢ်တဂီၤညါအံၤ လၢတၢ်သးတဖျၢၣ်ဃီ, ဒီးစံးဘျုးဘၣ်က့ၤစ့ၢ်ကီးပသရၣ်မုၣ်လၢဟ့ၣ်ခီဟ့ၣ်နီၤမ့ၢ်ဂ့ၤ, ဒီးပစံးဘျုးဆိစ့ၢ်ကီးပသရၣ်ဒိၣ်မ့ၢ်ဂ့ၤန့ၣ်လီၤ. ဒီးပစံးဘျုးဘၣ်က့ၤပှၤကိးဂၤဒဲးလၢမုၢ်တဂီၤညါအံၤလီၤ. ကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤဆိၣ်ဝါ ထူးတီၤဒိၣ်အါသ့ၣ်တဖၣ်န့ၣ် ကလီၤဘၣ်လၢ ယွၤအပှၤဂီၢ်မုၢ်လၢမုၢ်တဂီၤညါလၢဘူၣ်သကိးဘါသကိးယွၤလၢကိးဒံကိးနီၢ်ဂၤဒဲး ထူးထူးတီၤတီၤ မ့ၢ်တၢ်ဆၢဂ့ၤဆၢဝါဆၢမုၢ်လၢ်စ့ၢ်ကီးန့ၣ်လီၤ. စံးဘျုးက့ၤပှၤလၢအမၤသကိးတၢ်လၢမုၢ်တဂီၤညါကိးဂၤဒဲး ပူၤဒ့မုၢ် သရၣ်မုၣ်လၢဖီၣ်စဲးဖီကဟၣ် ပူၤဒ့မုၢ်လၢဒိတၢ်ဂီၤ ဖိမုၣ်လၢဆှၢပှၤလၢတၢ်ဒ့စ့ၢ်ကီး စံးဘျုးဘၣ်က့ၤပှၤကိးဂၤဒဲးလၢမုၢ်တဂီၤညါအံၤစ့ၢ်ကီးန့ၣ်လီၤ. ဒီးတဂီၤညါအံၤန့ၣ် လီၤဆီဒၣ်တၢ်ပဝဲၢ်မုၣ်သရၣ်မုၣ်စၢ်လါ ဒီးပသရၣ်မုၣ်ခိရံနၤ အဝဲသ့ၣ်အိၣ်ဒီးအတၢ်လဲၤတၢ်က့ၤစ့ၢ်ကီး သ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီးအဝဲသ့ၣ် လၢတၢ်လဲၤတၢ်က့ၤအပူၤစ့ၢ်ကီးန့ၣ်တက့ၢ်. ဒီးပှၤဂုၤပှၤဂၤသ့ၣ်တဖၣ်စ့ၢ်ကီး ယဆိကမိၣ်တၢ်လဲၤတၢ်က့ၤကအိၣ်ဝဲဒၣ်စ့ၢ်ကီးတနီၤ လၢပတသ့ၣ်ညါဘၣ်ဆၣ်ကစၢ်ယွၤသ့ၣ်ညါနီၤ ပသရၣ်ဒိၣ်ဒ်သးမုၢ်စီဆှံထီၣ်ဘးအသိးဒၣ်ဝဲဘါထုကဖၣ်ဝဲဒၣ်န့ၣ်လီၤ. အခဲအံၤပကလဲၤလၢတၢ်ထုကဖၣ်လီၤ. ပကရူၢ်ဝဲဒၣ်လံာ်ပမီထိၣ်လၢမဲာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီးပသးဝံၣ်တၢ်ထုကဖၣ်ထဲတဆၢ ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲကဘါထုကဖၣ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးထီၣ်လီၤယၤ လၢယမဲာ်ညါ ဘၣ်ဖျါကယဲၢ် ယသးလီၤတၢ် တၢ်ကီတၢ်ခဲ မ့ၢ်မၤယၤဒီး ဒ်သိးကပူၤ တၢ်လၢပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် ပကဘါထုကဖၣ်သကိးလၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိ လၢအိၣ်လၢပၢ်စုထွဲ အဘၣ်ပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. နပၢနုာ်နကလုၢ်ကထါ လၢနဖိမုၣ်ဖိခွါတဂၤဘၣ်တဂၤ လၢပကနၢ်ဟူ ဒီးပကနိၣ်တိၢ်န့ၢ် ဒီးပကမူထွဲ အဒိၣ်ကတၢၢ် ပကမ့ၢ်ပှၤသ့ၣ်တဖၣ်လၢ အလဲၤတၢ်လၢ ဟီၣ်ခိၣ်တဘ့ၣ်အမဲာ်ဖံးခိၣ် ဒ်သိးပကျဲသုတကမၣ်တဂ့ၤ. ဒီးတနံၤညါအံၤတချုးလၢပကူၣ်ထီၣ်ဖးလီၤလဲၤက့ၤဖံးမၤဒံးဘၣ်ဒီး ပအိၣ်ဒီးကစၢ်ယွၤအကလုၢ်ကထါ လၢသိၣ်လိပှၤခီဖျိလၢကစၢ်အဖိမုၣ် ပစံးဘျုးယွၤဒိၣ်မး လၢပဝဲသ့ၣ်တဖၣ် ပကမ့ၢ်ပှၤလၢ အနၢ်ဟူဒီးမူထွဲကစၢ်အကလုၢ်ကထါကသ့ လၢပတၢ်အိၣ်မူပူၤ ဒ်တနံၤအံၤနသိၣ်လိပှၤအသိးန့ၣ်, ပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢဃုယွၤ, တၢ်ကွၢ်ဆၢၣ်မဲာ်ဒုးကအိၣ်လီၤ. တၢ်ဆီၣ်သနံးဒုးကအိၣ်လီၤ. ဘၣ်ဆၣ်ပှၤလၢအဃုယွၤသ့ၣ်တဖၣ်, အဝဲသ့ၣ်တဖၣ်အိၣ်ဒီးတၢ်အုၣ်သးသ့ၣ်တဖၣ်, လၢယွၤအိၣ်ဒီးတၢ်စံးဆၢ လၢအဝဲသ့ၣ်တဖၣ်အဂီၢ်အသိးန့ၣ်, တနံၤညါအံၤပစံးဘျုးယွၤ, ဒီးပမ့ၢ်ဖိသ့ၣ်တဖၣ်ဖဲတုၤလီၤဖဲအိၣ်အလီၢ်အံၤန့ၣ်, ပကမ့ၢ်ပှၤလၢအသ့ၣ်ညါလီၤအသး လၢပမ့ၢ်ကစၢ်ယွၤအတၢ်, လၢပကဘၣ်မူလၢကစၢ်အလၤကပီၤအဂီၢ်လီၤန့ၣ်, ဒုးဖုးသံနီၢ်က့ၤ တနံၤအံၤပဝဲကစၢ်ဖိမုၣ်ဖိခွါကိးဒံနီၢ်ဂၤဒဲး, လၢပကဘၣ်အိၣ်မူ မူဒ်လၢယွၤအလၤကပီၤအဂီၢ်, ဒီးဘၣ်မူဒ်လဲၣ်စ့ၢ်ကီးနဲၣ်ပှၤ, ဒ်သိးကမ့ၢ်တၢ်လဲၤတၢ်လၢကစၢ်တၢ်ဘၣ်သးအဂီၢ် မၤစၢၤဘၣ်န့ၣ်တက့ၢ်. ပသ့ၣ်ညါလၢကစၢ်အဖိမုၣ် လၢတဂီၤညါအံၤခီအံၤနီၢ်ကစၢ်ကလုၢ်ကထါ, အဝဲသ့ၣ်တဖၣ် အိၣ်ဒီးတၢ်လဲၤတၢ်က့ၤ, ကစၢ်သးဘိယွၤဧၢ, နကဆှၢအီၤဃုာ်ဒီးပညါသရၣ်မုၣ်စၢ်လါမုၣ်, ဘါထုကဖၣ်လီၤ. ကစၢ်သးဘိယွၤဧၢ, တၢ်လဲၤတၢ်က့ၤ ပဝဲသ့ၣ်တဖၣ် မ့တမ့ၢ်လၢကစၢ်ယွၤဆှၢပှၤပလဲၤတသ့ဘၣ်. ဒ်န့ၣ်အသိး လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအဃိ, မ့ၢ်တၢ်အရ့ဒိၣ်တက့ၢ် လၢပကဘၣ်သ့ၣ်နီၣ်ထီၣ်ပဂီၢ်လၢတၢ်ထုကဖၣ်လီၤ. အဂ့ၢ်ဒ်လဲၣ်, မုၢ်မဆါတနံၤအံၤ အပျဲၢ်အဘီၣ်လၢတထီၣ်ဘးသ့ၣ်တဖၣ် အိၣ်ဝဲဒၣ်အသိးန့ၣ်, အပျဲၢ်အဘီၣ်လၢထီၣ်ဘးန့ၢ်ဒံးပဝဲသ့ၣ်တဖၣ် လၢတၢ်ပာ်စီဆှံသး, လၢတၢ်ဖးလံာ်စီဆှံ, လၢတၢ်အိၣ်မူအိၣ်ဝဲဒၣ်အါမးလီၤ. အဃိတနံၤညါအံၤ လၢအဝဲသ့ၣ်တၢ်စံးတၢ်ကတိၤ, လၢအဝဲသ့ၣ်တဖၣ်တၢ်ဟ့ၣ်ကူၣ်ဟ့ၣ်ဖး ကအိၣ်ဒီးတၢ်ဆီၣ်လီၤသးလၢကစၢ်ယွၤအမဲာ်ညါထီဘိ, လၢတၢ်လဲၤတၢ်က့ၤ, လဲၤဃုာ်တၢ်ဒီးလီၤဆီဒၣ်တၢ်သရၣ်မုၣ်စၢ်လါမုၣ်, အဝဲဒၣ်အိၣ်ဒီးတၢ်ဆူးတၢ်ဆါလၢအမၤတံာ်တာ်လၢမ့ၢ်နလီသွ့ကၠီက့, ဘါထုကဖၣ်လၢကစၢ်သးဘိယွၤကဟ့ၣ်အီၤတၢ်အိၣ်ဆူၣ်အိၣ်ချ့, ယွၤအလၤကပီၤကအိၣ်ဖျါထီၣ်လၢတၢ်သးခုကစီၣ်တၢ်ဖံးတၢ်မၤ အါန့ၢ်ဒံးအလီၢ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ဒူၣ်ဖိထၢဖိလၢဘၣ်ထွဲဒီးအဝဲသ့ၣ်တဖၣ်, ဖိလံၤသ့ၣ်တဖၣ်လီၤ. ကစၢ်သးဘိယွၤဘါထုကဖၣ် နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါ, ဃုာ်ဒီးခရံာ်တၢ်အိၣ်ဖှိၣ်လၢအဘၣ်ထွဲဒီးအီၤစ့ၢ်ကီး ပဆၢဂ့ၤအီၤ, ကဘၣ်ဘျုးဘၣ်ဆိၣ်ဂ့ၤလၢနၤန့ၣ်တက့ၢ်. ကစၢ်ဧၢ, ပလဲၤဃုာ်ဒီးအဝဲသ့ၣ်တဖၣ်မ့ၢ်တသ့လၢနီၢ်ခိနီၢ်ကစၢ်ဘၣ်ဆၣ်, လၢတၢ်ထုကဖၣ် ပဘိၣ်ဘံအီၤ, ဒီးဆှၢလီၤအီၤ, ဒီးအးလီၤလၢကစၢ်ယွၤအလၤကပီၤကအိၣ်ဖျါထီၣ်အဂီၢ် မၤစၢၤဘၣ်ကစၢ်ဖိသ့ၣ်တဖၣ်လၢတနံၤအံၤအိၣ်ဒီးတၢ်လဲၤတၢ်က့ၤလၢတၢ်ဘူၣ်တၢ်ဘါအံၤဝံၤန့ၣ်တက့ၢ်. တနံၤအံၤပစံးဘျုးနၤဒိၣ်မးလၢပအိၣ်ဒီးသရၣ်မုၣ်ဒါလီၤ. အဝဲတနံၤညါအံၤ ပထံၣ်ဘၣ်အိၣ်ဆူၣ်အိၣ်ချ့, ဘၣ်ဆၣ်တၢ်ဆူးတၢ်ဆါလၢအမၤတံာ်တာ်အီၤန့ၣ် မ့ၢ်ဒၣ် ခိၣ်သးဃံဆါ, ကီၢ်ထီၣ်, ဒီးစံးပာ်တၢ်ဆူးတၢ်ဆါအိၣ်, ဘၣ်ဆၣ်တၢ်ဆူးတၢ်ဆါအံၤတခါဒုး တမ့ၢ်တၢ်လၢပဘၣ်ပျံၤအီၤဘၣ်. တနံၤညါအံၤ လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်, ကစၢ်ကမၤဘျါက့ၤအီၤခဲလၢာ်ခဲဆ့, ဒီးအဝဲကပျၢၢ်ဘၣ်က့ၤဝဲဒၣ်လၢတနံၤညါအံၤ အမ့ၢ်ပှၤထူၣ်ဖျဲး, အမ့ၢ်ပှၤအိၣ်ဆူၣ်, ခီဖျိလၢအမ့ၢ်ကစၢ်ယွၤအဖိ, ယွၤအဖိမၤနၢၤတၢ်ဆါတကးဘၣ်, မၤနၢၤဒၣ်လဲာ်ဟီၣ်ခိၣ်အံၤသ့အဃိန့ၣ်, ဆိၣ်ဂ့ၤကစၢ်အဖိမုၣ် ဃုာ်ဒီးအဖိမုၣ်ဖိလၢကစၢ်ဟ့ၣ်သးနၢ်လိၤဒိၣ်မး, တဂီၤညါအံၤဒ့တၢ်တဂၤ နကဆိၣ်ဂ့ၤအီၤ, ဃုာ်ဒီးပဖိသ့ၣ်တဖၣ်လၢမၤသကိးတၢ် လၢတၢ်ဒိတၢ်ဂီၤ, ဃုာ်ဒီးကစၢ်အဖိမုၣ်လၢဖီၣ်ဆၢဖီဂၤရၤလီၤကစၢ်ကလုၢ်ကထါ, ဃုာ်ဒီးယွၤအပှၤမုၣ်လၢပအိၣ်လၢကစၢ်ခီၣ်ထံးမဲာ်ညါ, လၢဘူၣ်သကိးဘါသကိးတၢ်အကျါန့ၣ် ပသးခုဒိၣ်မးလၢပအိၣ်ဒီးဖိမုၣ် ကစၢ်ဖိမုၣ်တဂၤ, လၢအဲၣ်တၢ်သးခုကစီၣ်ဒိၣ်မး, ပဖိပလံၤလၢဟီၣ်ကဒုသ့ၣ်တဖၣ်အဂီၢ်န့ၣ်, အဝဲဒၣ်သိၣ်လိနဲၣ်ယွဲဒၣ်တၢ်ဒ့တၢ်အူ, တဟံးဘူးလဲနီတခါဘၣ် မ့ၢ်ဖိလံၤလၢဟဲလၢတၢ်အိၣ်ကဒုသ့ၣ်တဖၣ်အံၤ, မ့ၢ်ဒၣ်ပပုၢ်ဒ့မုၣ်သရၣ်မုၣ်ဂ့ၤတီနံ အနံၤအိၣ်ဖျဲၣ်ဆၢက့ၤန့ၣ်လီၤ. ပဆၢဂ့ၤဘၣ်အီၤ, အဝဲစ့ၢ်ကီး ပထံၣ်အီၤလၢ မ့ၢ်မိၢ်တဂၤလၢလၢယီၢ်ပာ်ကဲဒိၣ်မး, အဝၤသးဘိ မ့ၢ်ပှၤသးစၢ်လီၤ. ပာ်တ့ၢ်အီၤ, အိၣ်ဒီးဖိခွါတဂၤ, ပထံၣ်ဘၣ်မ့ၢ်မိၢ်တဂၤ လၢမ့ၢ်ပှၤတဂၤလၢ ထီဘိဂဲၤဆၢထၢၣ်ဒံးကစၢ်အကလုၢ်ကထါ, ဂဲၤဆၢထၢၣ်လၢအဖိခွါအဂီၢ်, အိၣ်ဒီးတၢ်ဖံးတၢ်မၤလၢတၢ်သိၣ်လိတၢ်ဒ့တၢ်အူ တကးဒံးဘၣ်, မ့မ့ၢ်ပှၤအသးစၢ်ဘၣ်ဆၣ်, မ့ၢ်ပှၤလၢအလၢပှဲၤပှဲၤ လၢတၢ်ရ့ဒီးကစၢ်ယွၤအဃိန့ၣ်, ဘါထုကဖၣ် လၢပဒ့မုၣ်သရၣ်ဝံၤတီနံ, ဃုာ်ဒီးဖိခွါဖိဒိနံယၤ နကဆိၣ်ဂ့ၤအီၤ, ဒီးလီၤဆီဒၣ်တၢ်အိၣ်ဒီးမိၢ်သးပှၢ်နကဆိၣ်ဂ့ၤအီၤ, ဃုာ်ဒီးမံၤပှၢ်ပိာ်မုၣ်သးပှၢ်လံ နကဆိၣ်ဂ့ၤအီၤ, အံးထွဲကွၢ်ထွဲပၢဆှၢဘၣ်အဝဲသ့ၣ်တၢ်ဖံးတၢ်မၤလၢအမ့ၢ်ဝဲဒၣ် Great Music Training တခါအံၤ နကဆိၣ်ဂ့ၤအီၤ, ဒီးကဒိၣ်ထီၣ်ဆူညါကွ့ၢ်ကွ့ၢ်ဃုာ်ဒီးပှၤလၢအမၤသကိးတၢ်ဒီး ဖိဒိၣ်စၢ်လံၤသ့ၣ်တဖၣ်လၢအတၢ်သိၣ်လိန့ၣ် ကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, တနံၤညါအံၤ ပသးခု လၢပအိၣ်ဒီးတၢ်ဆၢကတီၢ်, ပအိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤ လၢတၢ်ဘိၣ်ဘံက့ၤအပျဲၢ်အဘီၣ်သ့ၣ်တဖၣ် လၢတၢ်ထုကဖၣ်လီၤ. ကစၢ်ဧၢ, ခရံာ်အတၢ်အိၣ်ဖှိၣ်တဖုတဖုတၢ်လီၤတူာ်လီၤကာ်အိၣ်အါမး, ပျဲၢ်ဘီၣ်သ့ၣ်တဖၣ်စ့ၢ်ကီးတၢ်လီၤတူာ်လီၤကာ်အိၣ်အါမး, တနီၤ ဟဲဘျၢထံတၢ်ဘါယွၤကၠိအမံၤဒၣ်လဲာ်ကိးဝဲတဘၣ်အိၣ် ဒီးတၢ်တခါအံၤဒ်မ့ၢ်ဒၣ်ပဝဲမိၢ်တၢ်အိၣ်ဖှိၣ်သ့ၣ်တဖၣ်တၢ်လီၤတူာ်လီၤကာ်လီၤ. အဂ့ၢ်ဒ်လဲၣ်, မ့ၢ်လၢပလူၤက့ၤအီၤစှၤအဃိန့ၣ်လီၤ. အဃိကစၢ်ဧၢ, တနံၤညါအံၤ တၢ်လၢခရံာ်အတၢ်အိၣ်ဖှိၣ် လၢအဘၣ်ကစၢ်ယွၤသးနီၢ်နီၢ်န့ၣ်, ပကသ့ၣ်ညါကစၢ်အဖိမုၣ်ဖိခွါ လၢနတၢ်အိၣ်ဖှိၣ်တဖုအပူၤကိးဂၤဒဲးအိၣ်လၢဖဲလဲၣ်, အဘၣ်ဒ်လဲၣ်, လိၣ်တၢ်မနုၤလဲၣ်, ဂံၢ်စၢ်လၢတၢ်မနုၤလဲၣ်န့ၣ် သိၣ်ပှၤအဂ့ၢ်ဒ်လဲၣ်, ဖဲပဝဲကစၢ်ဟ့ၣ်ဒံးပှၤအခွဲးဖိဆၢကတီၢ်အံၤန့ၣ်, ကစၢ်အဖိမုၣ်ဖိခွါကိးဂၤဒဲးကဘၣ်ဆိၣ်ဂ့ၤဆိၣ်ဝါဒီးတၢ်ဘၣ်ထွဲ, ကမ့ၢ်တၢ်ဘၣ်ထွဲလၢအမုာ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဒူၣ်ဖိထၢဖိလၢအိၣ်ဒီးတၢ်စံးဘျုးစံးဖှိၣ်န့ၣ်လီၤ. ကစၢ်သးဘိယွၤဧၢ, ပသးခု လၢပှၤလၢအချုးန့ၢ်ဒၣ် နံၣ်သးခု လၢနံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်အသိး, ပဒီပုၢ်ဝဲၢ်သ့ၣ်တဖၣ်လၢချုးန့ၢ်ဝဲဒၣ် တၢ်တ့တၢ်ဖျီတၢ်စံးဘျုး, ဒီးပစံးဘျုးကစၢ်ယွၤဒိၣ်မး လၢပအိၣ်ဒီးဒူၣ်ဖိထၢဖိသ့ၣ်တဖၣ်အကျါ, ပမး smaller ဖိ ပဘါထုကဖၣ် ဘါထုကဖၣ်ဒီးသရၣ်သမါအါဂၤဘါထုကဖၣ်လီၤ. ဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါဘျါလံ, ဒီးလၢခံအစံးက့ၤထီၣ်, ဟံၣ်ဖိဃီဖိတၢ်ကီတၢ်ခဲလၢအမ့ၢ်ဒၣ်နီၢ်ဒီမိၢ်ဝၤတၢ်တဘၣ်လီၤဘၣ်စးအိၣ်, ဒီးအဝဲသ့ၣ်တဖၣ်ဒ်မ့ၢ်ပှၤစူၢ်က့ၤနာ်က့ၤတၢ်အသိး, ပာ်ဖျါထီၣ်လၢကစၢ်ယွၤအမဲာ်ညါ, ဒီးပနၢ်ဟူလၢအက့ၤအဝဲဒၣ် တၢ်ထုကဖၣ်တၢ်စံးဆၢလၢပစံးဘျုးက့ၤယွၤန့ၣ်, သးပျၢၢ်ဘၣ်ဒ် သးအိၣ်ဘၣ်ဒ်ပှၤအိၣ်ဆူၣ်အိၣ်ချ့တဂၤ လၢတၢ်ခဲလၢာ်အဖီခိၣ်အဃိလီၤ. ပစံးဘျုးကစၢ်ယွၤလၢ ဒုးလၢဒုးပှဲၤတၢ်ဃ့တဂ့ၢ်ညါသ့ၣ်တဖၣ် ခီဖျိလၢ ကစၢ်အဖိမုၣ်ဖိခွါသ့ၣ်တဖၣ်တဂၤဘၣ်တဂၤတၢ်ဃ့ထုကဖၣ်အဃိစ့ၢ်ကီးလီၤ. ပစံးဘျုးယွၤဒိၣ်မးလၢပအၣ်တ့ၣ်နီၢ်လု အဝဲဒၣ်လဲၤကူစါယါဘျါအသး, ဒီးစံးလီၤဘၣ်တၢ်ဆါဟံၣ်ဂ့ၤဂ့ၤဘၣ်ဘၣ်, ဆ့ၣ်နီၤလၢပသိၣ်ပတြၢ်ကဲဒီးတၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ပစံးဘျုးနၤဒိၣ်မး လၢကိၢ်ကိၢ်လၢလၢ ကစၢ်ယွၤကိးက့ၤဝဲဒၣ် ပဖုဖိကစၢၢ်ပာ် ဒီးဒူၣ်ဖိထၢဖိလၢအိၣ်လီၤတဲာ်သ့ၣ်တဖၣ်အံၤန့ၣ်, ကစၢ်ဧၢ, တၢ်ရဲၣ်တၢ်ကျဲၤဒ်ဝံၤလံ, ဘၣ်ဆၣ်တၢ်အိၣ်မူတဝံၤဒံးဘၣ်, ကဘၣ်လဲၤတၢ်ဆူညါစ့ၢ်ကီးန့ၣ်, အံးထွဲကွၢ်ထွဲပၢဆှၢအီၤ, ပမၤဖိကစၢၢ် အဝဲဒၣ်အိၣ်ဒၣ် မိၢ်ထဲတဂၤဃုာ်ဒီး ကစၢ်သးဖိလၢအိၣ်ဒီးခံဂၤ အဂၤဒုးအိၣ်လၢထံဂၤကီၢ်ဂၤ ဒီးဒီပုၢ်ဝဲၢ်လၢတၢ်လီၢ်အယံၤသ့ၣ်တဖၣ်လီၤ. အဃိဘါထုကဖၣ် တၢ်သယုၢ်သညိ ဒီးအဒိၣ်ကတၢၢ် တၢ်လီၤဟိတခါအံၤကစၢ်ဧၢ, နကမၤပှဲၤက့ၤန့ၢ်အီၤန့ၣ်တက့ၢ်. တကးဒံးဘၣ် ယွၤပကစၢ်ဧၢ, တနွံညါအံၤတီၢ်ပူၤဒၣ်လဲာ် ပအိၣ်ဒီးပဖိသ့ၣ်တဖၣ်လၢခရံာ်တၢ်အိၣ်ဖှိၣ်တဖုအပူၤလၢမၤသကိးတၢ်, ကစၢ်သးဘိယွၤဧၢ, အိၣ်ဒီးတၢ်လဲၤတၢ်က့ၤလၢတၢ်သိၣ်လိသ့ၣ်တဖၣ်အိၣ်, ဒ်န့ၣ်အသိး ယွၤပကစၢ်ဧၢ, ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးတနွံညါအံၤမ့ၢ်ဝဲဒၣ် ကီၢ်ဆီထံးပိာ်မုၣ်ကရၢအမုၢ်နံၤ, ဒီးပအိၣ်ဒီးပဖိမုၣ်ခံဂၤလၢဘၣ်တၢ်ဆှၢလီၤအီၤ, ဒ်မ့ၢ်ဒၣ်ပသရၣ်မုၣ်ဖီကဘိၣ် ဃုာ်ဒီးပသရၣ်မုၣ် လၢမ့ၢ်အဲၣ်ဖီထူ နကဆိၣ်ဂ့ၤဝဲသ့ၣ်, ဒီးပသးခု လၢအဝဲသ့ၣ် မ့ၢ်ကလူးသ့ၣ်တဖၣ်လၢတနွံညါအံၤကမၤသကိးတၢ်ဒီးပှၤလၢတၢ်အံးခီဟ့ၣ်နီတကးဒံးဘၣ်, ယွၤပကစၢ်ဧၢ, ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢမၤသကိးတၢ် လၢပိာ်မုၣ်ကရၢသနၢၣ်သ့ၣ်တဖၣ်ကိးဂၤဒဲးစ့ၢ်ကီး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, တနံၤညါအံၤအိၣ်ဒီးသးစၢ်တၢ်မၤလိလံာ်စီဆှံသ့ၣ်တဖၣ်, ပအိၣ်ဒီး home cell သ့ၣ်တဖၣ်, လၢယွၤအလၤကပီၤကအိၣ်ဖျါထီၣ်သိၣ်လိပှၤ တကးဒံးဘၣ် ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢစးထီၣ်အမုၢ်နံၤဒီးကစၢ်ယွၤ ဟဲဒီးရ့လိာ်မုာ်လိာ်အသးဒီးကစၢ်ယွၤ ဒ်သိးအိၣ်ကမုာ်ဝဲဒၣ် လၢတၢ်တမုာ်တခုၣ်ဆၢကတီၢ်အံၤဒၣ်လဲာ်. ဆိၣ်ဂ့ၤယွၤအပှၤဂီၢ်မုၢ် လၢသရိာ်စိမိပူၤ လၢ Zoom meeting, Facebook live stream လၢ YouTube သ့ၣ်တဖၣ်ကိးဒံနီၢ်ဂၤဒဲး, ပတၢ်ပာ်ဖှိၣ်ထီၣ်ပသး ကမ့ၢ်တၢ်လုၢ်လၢအဘၣ်ကစၢ်ယွၤအသး လၢကပူၤဖျဲးဝဲဒၣ်ဒီးတၢ်ပာ်ထီၣ်ထီသး တၢ်က့ၣ်တၢ်ကျူ ဒီးအန့ၣ်တၢ်သူၣ်က့ၣ်သးကါ ဒိၣ်ကတၢၢ်ကစၢ်တၢ်နာ်လၢအိၣ်ဒီးတၢ်ကဒံကဒါ တၢ်လၢအတြီကစၢ်ယွၤအတၢ်ဆိၣ်ဂ့ၤကျဲ လၢအိၣ်လၢယပူၤအဆိကတၢၢ် လၢအိၣ်ဝဲဒၣ်လၢဒူၣ်ဖိထၢဖိတဂၤဘၣ်တဂၤအပူၤန့ၣ် တြူာ်ကွံာ်န့ၢ်ပှၤ ဒီးပပျၢ်ထီအီၤလၢသ့ၣ်ဖျၢၣ်ထူၣ်စုညါအလိၤ လၢယွၤအလၤကပီၤကပၢပၢၢ်က့ၤပှၤ ယွၤကဟုကညီၢ်ကဒိၣ်ဘၢက့ၤပဝဲသ့ၣ်တဖၣ် ဒ်တနံၤအံၤကစၢ်ယွၤဆၢထံၣ်ပှၤအသိး, ဒီးကစၢ်ယွၤအစိကမီၤကဒိၣ်ဘၢက့ၤတနံၤအံၤဖိလံၤသ့ၣ်တဖၣ် အဂ့ၢ်ဒ်လဲၣ် ပအိၣ်ဖဲလဲၣ်ဖဲလဲၣ် ပကွၢ် သးစၢ်သ့ၣ်တဖၣ်အဂီၢ်ဒီးတၢ်ဘၣ်ယိၣ်အိၣ်, တနီၤအိၣ်သးအိၣ်လၢဝ့ၢ်ပူၤလီၤ မံလၢဟံၣ်တဘူၣ်ဘၣ်, ဒီးမ့ၢ်ဆှဲဃဲး တမ့ၢ်ထဲပအိၣ်တီအူကဝီၤဘၣ်, ပနၢ်ဟူဘၣ် ပဖိပလံၤတနီၤအတၢ်စံးဝဲဒၣ် ပျဲၢ်ဘီၣ်သ့ၣ်တဖၣ်လဲၤအီၣ်ဘူၣ်ဝံၤဒီးဟဲက့ၤပှၤဖီၣ်အိၣ်, တနီၤလဲၤကၠီၣ်ခွါယီၢ်ဝံၤဒီးဟဲက့ၤဒီးပှၤဖီၣ်အိၣ်, ဒီးဖိလံၤတနီၤသူၣ်စၢ်သးဘီၣ်သ့ၣ်တဖၣ် မံလၢဟံၣ်တဘူၣ်ဘၣ်. ဒ်န့ၣ်အသိး ကစၢ်သးဘိယွၤဧၢ, ပကွၢ်ကဒီးလၢဖိသၣ်တီၤန့ၣ်, ဖိသၣ်သ့ၣ်တဖၣ်အိၣ်ဒီးတၢ်ဆူးတၢ်ဆါအါမး, ကွၢ်ကဒီးလၢမိၢ်ပၢ်တီၤန့ၣ်, အိၣ်ကဒီးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်, ကွၢ်ကဒီးလၢသးပှၢ်လၢအိၣ်လၢ သးပှၢ်အတီၤသ့ၣ်တဖၣ်စ့ၢ်ကီး အိၣ်စ့ၢ်ကီးဒီးတၢ်ဆူးတၢ်ဆါ တၢ်ကိၢ်တၢ်ဂီၤသ့ၣ်တဖၣ်လီၤ. အဃိတနံၤအံၤတၢ်သန့ၤ နီၢ်နီၢ် လၢပဝဲကစၢ်ဖိမုၣ်ဖိခွါသ့ၣ်တဖၣ်အဂီၢ်န့ၣ် အိၣ်ဒၣ် ပချံးလီၤပသးလၢကစၢ်ယွၤအမဲာ်ညါ လၢတၢ်သူၣ်တုၤလီၤသးတုၤလီၤ လၢကစၢ်ယွၤကမၤတၢ်, ကစၢ်ယွၤကဆှၢပှၤ, ကစၢ်အကလုၢ်ကဒီတဒၢပဝဲသ့ၣ်တဖၣ် လၢတၢ်လဲၤတၢ်လၢတနံၤဘၣ်တနံၤအပူၤ, ယွၤအလၤကပီၤကအိၣ်ဖျါထီၣ်က့ၤ လၢသနၢၣ်ကိးသနၢၣ်ဒဲးအဂီၢ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤဒိၣ်မး လၢပအိၣ်ဒီး တနွံညါအံၤအဘူးကတၢၢ် ပဖိပလံၤသ့ၣ်တဖၣ် လၢကတဲာ်ကတီၤသး လီၤဆီဒၣ်တၢ်ခးတၢ်သရၣ်သရၣ်မုၣ်သ့ၣ်တဖၣ် ဃုာ်ဒီးကၠိဖိသ့ၣ်တဖၣ်လီၤ. အဝဲသ့ၣ်ဘၣ်ကတဲာ်ကတီၤသးလၢခဲကတနွံ တၢ်ပျၢ်ကၠိအဂီၢ်လီၤ. အဃိဘါထုကဖၣ်လၢသရၣ်သရၣ်မုၣ်သ့ၣ်တဖၣ် ယဲဒၣ်အံၤတၢ်ဘါတၢ်အိၣ်ဆူၣ်အိၣ်ချ့ ဃုာ်ဒီးဘါထုကဖၣ်စ့ၢ်ကီးဖိဆံးသ့ၣ်တဖၣ် ကအိၣ်ဆူၣ်အိၣ်ချ့ကိးဂၤဒဲး လၢအလီၢ်ကျဲသနၢၣ်ဒၣ်ဝဲဒၣ်နကဆိၣ်ဂ့ၤအီၤ, ဃုာ်ဒီးပစံးဘျုးက့ၤနၤ လၢမိၢ်လံာ်စီဆှံကၠိ လၢခွံဆၢၣ်အတီၤမ့ၢ်ဂ့ၤ, လၢကီၢ်အတီၤမ့ၢ်ဂ့ၤ, တနီၤဒ်ပျၢ်ကၠိလံ, ဒီးပစံးဘျုးနၤလၢပျၢ်ဘၣ်ကၠိဂ့ၤဂ့ၤဘၣ်ဘၣ်, တနီၤကပိာ်ထွဲထီၣ်က့ၤလၢတၢ်ပျၢ်ကၠိသ့ၣ်တဖၣ်လီၤ. ပအိၣ်ဒီးပဖိသ့ၣ်တဖၣ်လၢတနံၤအံၤကဖျိထီၣ် ပစံးဘျုးယွၤ လၢဘီမုၢ်တၢ်သးခုကစီၣ်အပူၤအိၣ်ဖျဲၣ်ထီၣ်ဘၣ် မိၢ်လံာ်စီဆှံကၠိသ့ၣ်တဖၣ်အိၣ်ဖျဲၣ်ထီၣ်ဘၣ် ပဖိသ့ၣ်တဖၣ်လၢကမၤတၢ်သးခုကစီၣ်ဒ်တၢ်အိၣ်ဖှိၣ်ခရံာ်တၢ်အိၣ်ဖှိၣ်သ့ၣ်တဖၣ် အပျိၢ်သုတကၤ, အယီၢ်သုတကၤ, တၢ်လီၤဟိသုတအိၣ်တဂ့ၤအဂီၢ် ပအိၣ်ဒီးဖိသးစၢ်သ့ၣ်တဖၣ် လၢလုၢ်ထီၣ်အသး, ဒီးဖျိထီၣ်သ့ၣ်တဖၣ်ကိးဂၤဒဲးအဘူးကတၢၢ်ဒ်လၢခရံာ်တၢ်အိၣ်ဖှိၣ်အပူၤ, အိၣ်ဒီးပုၢ်ဒ့ခွါ နမ့ၢ်တၢ်အိၣ်ဖှိၣ်နဲၣ်ရွဲၣ်လၢမ့ၢ်ပုၢ်ဒ့ခွါသရၣ်လါဒိၣ်ထူတနံၤအံၤကဖျိထီၣ်လီၤ. ဒ်န့ၣ်အသိး ပအိၣ်စ့ၢ်ကီးဒီးသရၣ်မုၣ်အဲၣ်ခုၣ်ဖီလၢကဖျိထီၣ်လီၤ. သရၣ်မုၣ်ကၠူနိၣ်လၢကဖျိထီၣ်စ့ၢ်ကီး, ပအိၣ်စ့ၢ်ကီးသရၣ်မုၣ်လ့လ့ဝါလၢကဖျိထီၣ်, သရၣ်မုၣ်မူဘှ့ၣ်, ဒ်န့ၣ်အသိးသရၣ်မုၣ်စိကပီၤမိၢ်လၢတဂီၤညါဟ့ၣ်ခီဟ့ၣ်နီၤတၢ်, ဃုာ်ဒီးသရၣ်မုၣ်မၤဆံးသ့ၣ်တဖၣ်, ဒီးပအိၣ်စ့ၢ်ကီးဒီးဖိမုၣ်ဖိခွါသ့ၣ်တဖၣ်လၢကဖျိထီၣ်, လၢကီၢ်ကၠိတီမ့ၢ်ဂ့ၤ, လၢခွံဆၢၣ်ကၠိတီမ့ၢ်ကိးဂၤဒဲးပသးခု, ဒီးပစံးဘျုးယွၤ လၢအဝဲသ့ၣ်တဖၣ် ကမၤဘၣ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤအဃိပသးခု, လၢအဝဲသ့ၣ်သးစၢ်ဆၢကတီၢ် မ့ၢ်ပှၤသ့ၣ်တဖၣ်လၢလုၢ်ထီၣ်ဘၣ်အသးအသိးန့ၣ်, တၢ်ဘူးထီၣ်ဂဲၤထီၣ်ကမၤသးဒိၣ်ဒိၣ်မုၢ်မုၢ်, လၢကစၢ်ဖိမုၣ်ဖိခွါသ့ၣ်တဖၣ် တနီၤဒ်လံာ်လဲၢ်သ့ၣ်တဖၣ် တဝံၤဒံးဘၣ်ကအိၣ်ဒံးတနီၤလီၤ. ဆိၣ်ဂ့ၤအဝဲသ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ, ပစံးဘျုးနၤဒိၣ်အါ လၢပအိၣ်ဒီးမိၢ်ပၢ်ခိၣ်နၢ်သရၣ်သမါ လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢကစၢ်ယွၤကတဲာ်ကတီၤန့ၢ်ပဝဲသ့ၣ်တဖၣ်လၢပဘၣ်မၤလိတၢ်, ဒီးပဘၣ်ဟံးန့ၢ်စ့ၢ်ကီးတၢ်ဂ့ၤလၢအဝဲသ့ၣ်တဖၣ်အအိၣ်, ဒီးပအိၣ်ဒီးအခွဲးဒ်နကလုၢ်ကထါစံးဘၣ်ဒီး အိၣ်ဒီးတၢ်ယူးယီၣ်ပာ်ကဲလၢသူၣ်က့သးပှၢ်ဒီးဆၢဂ့ၤဆၢဝါအဝဲသ့ၣ်အသိးန့ၣ်, လၢပသိးပကျါပထံၣ်ဘၣ်ဖဲမ့ၢ်လီၤအဲၣ်ထူ ကမ့ၢ်ပှၤသးပှၢ်ကတၢၢ်လၢပသိးပကျါလၢဘူၣ်သကိးဘါသကိးတၢ်အကျါလီၤ. နကဆိၣ်ဂ့ၤအီၤဃုာ်ဒီးအဖု, အဝဲသ့ၣ်လဲၤခီဖျိဘၣ်ဝဲဒၣ်အနံၣ် 50 တၢ်တ့တၢ်ဖျီဂ့ၤဂ့ၤကလဲာ် ဒီးတကးဒံးဘၣ် ကစၢ်သးနဆိၣ်ဂ့ၤအီၤဖိမုၣ်ဖိခွါသ့ၣ်တဖၣ်, လၢကစၢ်ယွၤဆိၣ်ဂ့ၤအီၤ, ဖိခွါသဒါဒ်အဝဲဒၣ်ဘၣ်သန့ၤဒၣ်သးလၢအမိၢ်ခီဖျိတၢ်အိၣ်ဆူၣ်အိၣ်ချ့တဂ့ၤဘၣ်, ဘၣ်ဆၣ်ပထံၣ်ဘၣ်ဖဲလီၤအဲၣ်ထူ ဒီးဒူၣ်ဖိထၢဖိသ့ၣ်တဖၣ်, မ့ၢ်ပှၤသ့ၣ်တဖၣ်လၢအိၣ်လၢကစၢ်မဲာ်ညါထီဘိလီၤ. ဒီးပဆၢဂ့ၤဘၣ်ဖုပီဒီးဖံအံၤစံဒူၣ်ဖိထၢဖိ အဝဲသ့ၣ်ဒ် မ့တမ့ၢ်လၢအလဲၤတၢ်က့ၤတၢ်န့ၣ် အိၣ်ဒၣ်တထံၣ်ဃီလၢကစၢ်မဲာ်ညါလီၤ. ပဆၢဂ့ၤဘၣ်အီၤ လၢကဟ့ၣ်ဘီမုၢ်တၢ်သးခုကစီၣ် တၢ်လဲၤတၢ်က့ၤခဲလၢာ်ခဲဆ့န့ၣ်တက့ၢ်. ပအိၣ်ဒီး ပဖံဖံပှဲၤဖီဒီးဒူၣ်ဖိထၢဖိသ့ၣ်တဖၣ် ပဆၢဂ့ၤအီၤလၢတၢ်ထုကဖၣ် ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဃုာ်ဒီးပဆၢဂ့ၤဘၣ်စ့ၢ်ကီးဒ်ဖိလံၤသ့ၣ်တဖၣ် ပထံၣ်ဘၣ် Bradley မိၢ်ဘၣ်သကိးတၢ်ဒီးပှၤ, ဒီးပအိၣ်ဒီးဖိမုၣ်မူအဲၣ်မူ ပထံၣ်ဘၣ်အါတက့ၢ်လၢတၢ်ဘူၣ်တၢ်ဘါလီၤ. ပဆၢဂ့ၤဘၣ်ညါသ့ၣ်ဖီဒီးဒူၣ်ဖိထၢဖိနကဆိၣ်ဂ့ၤအီၤ, တကးဒံးဘၣ် ပထံၣ်ဘၣ်စ့ၢ်ကီးဒၣ်ပအိၣ်ဒီးပတံၤသရၣ်ဒိၣ်စိလီၤ. အဝဲမ့ၢ်ခိၣ်နၢ်တဂၤလၢပအဲၣ်ဘၣ်အီၤ, ဒီးမ့ၢ်ပှၤတဂၤလၢအဲၣ်ကစၢ်ယွၤဒိၣ်မးလီၤ. တၢ်ကျဲးစၢး ဒီးတၢ်ဟ့ၣ်လီၤသးတၢ်ဟ့ၣ်ခီဟ့ၣ်နီၤ တဘျီဘျီကလီၤဘှံးစ့ၢ်ကီးလၢတၢ်လဲၤတၢ်က့ၤန့ၣ်လီၤ. ဆိၣ်ဂ့ၤအီၤ ဒ်နသုတ့ၢ်လံအီၤအသိး, ကစၢ်ဧၢ, ဘၣ်အိၣ်ဝဲဒၣ်ကလံၤကသံၣ်ကသီသ့ၣ်တဖၣ် နကဆိၣ်ဂ့ၤအီၤ ဒီးမၤဘျါအီၤဒီးဆိၣ်ဘၣ်ဖံသရၣ်မုၣ် လၢဂဲၤဆၢထၢၣ်သဃဲၤဒီးစ့ၢ်ကီးန့ၣ်တက့ၢ်. ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး တၢ်ကွဲးလံာ်ကွဲးလဲၢ်သ့ၣ်တဖၣ်, ဒီးတၢ်ဟ့ၣ်ခီဟ့ၣ်နီၤသ့ၣ်တဖၣ်စ့ၢ်ကီး ယွၤအလၤကပီၤကအိၣ်ဖျါထီၣ်ကမၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီး ပခိၣ်နၢ်သ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤ လၢပထံၣ်ဘၣ်ဝဲဒၣ် လၢသရိာ်စိမိပူၤ ပညါတဘိ ကစၢ်အဘျုးဖှိၣ်လီၤ. အစုတခီဆါ ဘၣ်ဆၣ်လၢယွၤအဘျုးအဃိန့ၣ် ဖဲအကြၢးန့ၣ် ကစၢ်ယွၤမၤဘျါက့ၤန့ၢ်အီၤဝံၤလံ, ဒီးအိၣ်တ့ၢ်ကဘျါက့ၤခဲလၢာ်ခဲဆ့န့ၣ်လီၤ. မၤစၢၤအီၤ ဃုာ်ဒီး သွံၣ်ထီၣ်တၢ်ဆူးတၢ်ဆါလၢမၤတံာ်တာ်သ့ၣ်တဖၣ်ခဲလၢာ်ဒီး အဝဲဒၣ်ကမၤလၤကပီၤနၤဆူညါအါထီၣ်ကွ့ၢ်ကွ့ၢ် ဃုာ်ဒီးသရၣ်ဖီကဘီၣ်အမိၢ်နကဆိၣ်ဂ့ၤအီၤ ဘါထုကဖၣ်ညါဘဲ ပထံၣ်ဘၣ်ကိးမုၢ်အီၤလၢတၢ်ဂုၤတၢ်ခုၣ်လီၤ. ဒီးအဝဲ lifestyle ဖိန့ၣ် ပကွၢ်အီၤ တဂီၤတဂီၤပာ်ထီၣ်ဝဲဒၣ်ယၣ်ဖိ ဒီးဟဲဘါယွၤ မ့ၢ်တၢ်တခါ လၢကဲထီၣ်တၢ်လၢပထံၣ်အီၤထီဘိ ဒီးကစၢ်နကဆိၣ်ဂ့ၤအီၤ အဝဲဘၣ်လဲၤခီဖျိကလံၤတၢ်မၤတံာ်တာ်ဘှီတဘျီ ဒီးဘၣ်ကတီၤက့ၤသးလၢတၢ်ခဲလၢာ်လီၤ. ပအိၣ်စ့ၢ်ကီးဒီးပတံၤတဲထူပၢ်လီၤ. မ့ၢ်ဖုလုၢ်ဒိၣ်ပှ့ၤဒိၣ်တဂၤ လၢမိၢ်လံၤ မိၢ်ဖိသ့ၣ်တဖၣ်လၢသရိာ်စိမိပူၤ ဒီးဘိၣ်ဘံဒီး ကရၢၢ်ဃာ်စ့ၢ်ကီးဖိသ့ၣ်တဖၣ်လၢတၢ်ထုကဖၣ်န့ၣ်လီၤ. ဆိၣ်ဂ့ၤဘၣ်ပတံၤအၣ်ဒြဲထူ နကဆိၣ်ဂ့ၤအီၤဃုာ်ဒီးမိၢ်သးပှၢ် ဒီးတကးဒံးဘၣ် ဘါထုကဖၣ်စ့ၢ်ကီး ပအိၣ်ဒီးညါမိၢ် ကစၢ်ဧၢ မ့ၢ်မိၢ်တကတိၤတၢ်ဘၣ် အ့ၣ်အ့ၣ်ဆ့ဆ့လီၤ. ဘၣ်ဆၣ်အဝဲပှၤလၢဟဲအိၣ်လၢဟံၣ်ခဲလၢာ်ကဲထီၣ်ပှၤစူၢ်က့ၤနာ်က့ၤတၢ်လီၤ. အဃိအံၤမ့ၢ်တၢ်တခါ လၢပမၤလိဘၣ်တၢ်လၢပညါမိၢ်အိၣ်လီၤ. အိၣ်ဒီးသွံၣ်ထီၣ်တဆံတက့ၢ် ကစၢ်ကမၤဘျါက့ၤအီၤ ယဲဒၣ်တၢ်အိၣ်ဆူၣ်အိၣ်ချ့ ဃုာ်ဒီးလၢအဟံၣ်န့ၣ် အိၣ်ဒီးကိၣ်လိာ်အမိၢ်လၢအိၣ်ဒီးကလံၤမၤတံာ်တာ်ဘၣ်ဆၣ် ကစၢ်ကိးညါလီၤဖးဒိၣ်လံ ဟးထီၣ်က့ၤလီၤက့ၤကန့ၢ် ဒီးကပူၤလၢတၢ်လီၤဃံၤလီၤတခုခဲလၢာ်ခဲဆ့ ဘါထုကဖၣ်စ့ၢ်ကီး လၢပထံၣ်ဘၣ်စ့ၢ်ကီးဝဲဒၣ် ပအိၣ်ဒီးဒူၣ်ဖိထၢဖိသ့ၣ်တဖၣ် ဖံဖံလၢာ်သီ ပဆၢဂ့ၤလၢတၢ်ထုကဖၣ် ကိးမုၢ်ဂီၤဒဲးပထံၣ်ဘၣ်အီၤ ဒီးပဆၢဂ့ၤလၢတၢ်ထုကဖၣ်န့ၣ်လီၤ. ကအိၣ်ဆူၣ်အိၣ်ချ့ ပလိၣ်ဆါကစၢ်ကမၤဘျါက့ၤဃုာ်ဒီးဘါထုကဖၣ်ဖံစ့လူး ဒီးအဖိအလံၤသ့ၣ်တဖၣ်လီၤ. ဖံစ့လူးကအိၣ်ဆူၣ်အိၣ်ချ့ ဘါထုကဖၣ်လၢအဂီၢ်လီၤ. ကစၢ်ဧၢ တဘျီဘျီလၢ line connection အဃိ ပမ့ၢ်တထံၣ်ဘၣ်ဘၣ်ဆၣ်ပနာ် အဝဲဒၣ်ကအိၣ်ဒီးပှၤလၢတၢ်ဘူၣ်တၢ်ဘါလီၤလီၤ. နကဆိၣ်ဂ့ၤဘၣ်ဖိမုၣ်ဖိခွါလၢဘၣ်ထွဲဒီးလၢအံးထွဲကွၢ်ထွဲအီၤမ့ၢ်ဂ့ၤ, လၢအိၣ်လၢအယံၤသ့ၣ်တဖၣ်မ့ၢ်ဂ့ၤ လီၤဆီတံၤဒီး ဒီးမိၢ်အခံဂၤလၢပဘိၣ်ဘံအီၤလၢတၢ်ထုကဖၣ် ကဘၣ်ဆိၣ်ဂ့ၤလၢနၤလၢနတၢ်ဖံးတၢ်မၤအပူၤ လၢတၢ်အံးထွဲကွၢ်ထွဲပှၤဘၣ်ဆူးဘၣ်ဆါ, နကဆိၣ်ဂ့ၤအီၤဃုာ်ဒီးမုၢ်ပှၢ်ပိာ်မုၣ်စ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီး ပဒီပုၢ်ဝဲၢ် လၢမ့ၢ်ကတုဒီးမၤစၢၤဒူၣ်ဖိထၢဖိသ့ၣ်တဖၣ် ဆိၣ်ဂ့ၤဝဲသ့ၣ်, ကစၢ်ဧၢ ဒူၣ်ဖိထၢဖိလၢ ဆီလီၤသးထီဘိလၢပထံၣ်ဘၣ်အီၤ တမ့ၢ်တဂၤဘၣ်ဆ့ၣ်နီၤခံဂၤကိးမုၢ်ဂီၤလီၤအဃိ ကစၢ်ဧၢ မ့ၢ်တၢ်တခါ လၢဘၣ်မၤလိဒံးတၢ်လၢအဝဲသ့ၣ်တဖၣ်အိၣ်အါမး, နကဆိၣ်ဂ့ၤဖိလံၤလၢ ဘၣ်ထွဲဒီးကိးဂၤဒဲး မ့ၢ်ပှၤလၢဒိၣ်တုာ်ခိၣ်ပှဲၤလံ ဆိၣ်ဂ့ၤဝဲသ့ၣ်ကိးဂၤဒဲး ဃုာ်ဒီးမိၢ်ပၢ်ဒီပုၢ်ဝဲၢ်လၢဘၣ်ထွဲဒီးခဲလၢာ်ခဲဆ့ဒီးတၢ်ဖံးတၢ်မၤ လၢစုထံၣ်န့ၢ်ဖံးမၤဝဲသ့ၣ်တဖၣ်ကဘၣ်ဆိၣ်ဂ့ၤဆိၣ်ဝါ ပအိၣ်ဒီးပဒီပုၢ်ဝဲၢ်အဲၣ်တၢ်မူ ဒီးဒူၣ်ဖိထၢဖိမိၢ်ပၢ်ဒီပုၢ်ဝဲၢ်လၢအဘၣ်ထွဲဒီး ဒီပုၢ်ဝဲၢ်မ့ၢ်အဲၣ်တၢ်မုာ် ဘါထုကဖၣ်လၢအဂီၢ် ဃုာ်ဒီးအမိၢ်သးပှၢ်နကဆိၣ်ဂ့ၤအီၤ ဘါထုကဖၣ်လၢဖံဒု ကစၢ်နကဟ့ၣ်အီၤတၢ်ဂံၢ်တၢ်ဘါ ဘါသကိးတၢ်ဒီးပှၤကိးမုၢ်ဂီၤလီၤ 90 ဘျဲၣ်လံ. ကစၢ်ဧၢ ဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်အိၣ်ဆူၣ်အိၣ်ချ့ဖိလၢအံးထွဲကွၢ်ထွဲကိးဂၤဒဲး ဒီးတကးဒံးဘၣ်တလါညါ 22 သီ အိၣ်ဒီးလံာ်မုၢ်တၢ်ဖျီ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤတၢ်ခဲလၢာ်ခဲ ခီဖျိသးလၢနၤစ့ၢ်ကီး ဒီးအလံၤခွါသ့ၣ်တဖၣ်လၢအိၣ်လၢတၢ်ဖံးတၢ်မၤ ဃုာ်ဒီးလံာ်မုၢ်သ့ၣ်တဖၣ်လၢအိၣ်တၢ်မၤလိမၤဒိး နကဆိၣ်ဂ့ၤအီၤန့ၣ်တက့ၢ်. ပထံၣ်ဘၣ်စ့ၢ်ကီးဝဲဒၣ် ပအိၣ်စ့ၢ်ကီးနီၢ်ဘှဲဖိဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးမး Jasper ဒီးဒူၣ်ဖိထၢဖိသ့ၣ်တဖၣ် ဆိၣ်ဂ့ၤအီၤန့ၣ်တက့ၢ်. ပအိၣ်ဒီးသရၣ်မုၣ်လ့ဂၢၢ်ကျၢၤ ပထံၣ်ဘၣ်ကိးဘျီဒဲးဒဲး အဝဲဟဲပထံၣ်လၢသရိာ်စိရိၤခံ အခိၣ်သးခံဆါ ဒီးတကးဒံးဘၣ်အိၣ်ဒီးမိၢ်လၢသးပှၢ်အတီၤစ့ၢ်ကီး ဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ဒီးကအိၣ်ဆူၣ်အိၣ်ချ့ထီၣ်က့ၤ ဘါထုကဖၣ်နီၢ်ဝါစတံ ဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ တကးဒံးဘၣ်ပဆၢဂ့ၤဘၣ်စ့ၢ်ကီးဒံး ပအိၣ်ဒီးပနီၢ်အဲရိၣ်ဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ပဆၢဂ့ၤဘၣ်စ့ၢ်ကီးဒံး ပသရၣ်မုၣ်ဘျုး ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢကစၢ်သးဘိယွၤအအိၣ် လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤကဘၣ်ဆိၣ်ဂ့ၤဆိၣ်ဝါလၢနၤ တလါညါအံၤစ့ၢ်ကီးဝဲဒၣ်ဒီးဖိမုၣ်ဖိတဂၤလၢကချုးန့ၢ်နံၣ်အိၣ်ဖျဲၣ်ဆၢက့ၤစ့ၢ်ကီး ပဆၢဂ့ၤလၢတၢ်ထုကဖၣ် ဒီးတကးဒံးဘၣ်ယွၤပကစၢ်ဧၢ, ပသးခုဒိၣ်မးလၢပအိၣ်စ့ၢ်ကီးဒီး ပဖံဖံထံဂ့ၤလၢပထံၣ်ဘၣ်ဘူၣ်သကိးဘါသကိးတၢ်ဒီးပှၤကိးမုၢ်အီၤ ဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် လၢဘၣ်ဘိၣ်ဘံအီၤလၢတၢ်ထုကဖၣ် လၢသးပှၢ်အတီၤ, ဒီးပသးခုဒိၣ်မးလၢပအိၣ်ဒီးခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, နကဆိၣ်ဂ့ၤဘၣ်ဖံဆါ နကဟ့ၣ်အီၤတၢ်ဂံၢ်တၢ်ဘါ, ပှၤ 94 နံၣ်တဂၤဟးထီၣ်က့ၤလီၤလၢအခီၣ်ကဲ, ဘါယွၤကဲ လဲၤစ့ကဲ ဖီတၢ်ကဲ အအံၤမ့ၢ်တၢ်ဆိၣ်ဂ့ၤတခါလၢပဆၢတဲာ်အပှ့ၤတသ့ဘၣ်, ဃုာ်ဒီးဖံဝါ အဝဲဒၣ်မဲာ်ချံတထံၣ်တၢ်ဘု ဆိၣ်ဂ့ၤအီၤ, အိၣ်ဒီးအဒီပုၢ်ဝဲၢ်သၢဂၤလၢာ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီး, ဘါထုကဖၣ်လီၤဆီဒၣ်တၢ်, ပအိၣ်စ့ၢ်ကီးခိၣ်တၢ်မူအမိၢ် လၢအမ့ၢ်ဒၣ် ပဖံမ့ရံ အိၣ်ဒီးသွံၣ်ထီၣ်တၢ်ဆူးတၢ်ဆါတဆံးတက့ၢ်လီၤ. ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးကစၢ်သးဘါထုကဖၣ်စ့ၢ်ကီးလၢပအိၣ်ဒီး ပဖံဘျူးမ့ၣ် နကဟ့ၣ်အီၤတၢ်ဂံၢ်တၢ်ဘါ, ကီၢ်လ့ၢ်ခိၣ်ဆါကစၢ်ကမၤဘျါက့ၤ လၢပှၤနစၢ်ဖိယ့ၣ်ၡူးခရံာ်အမံၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဘၣ်စ့ၢ်ကီးဒံးပအိၣ်ဒီးဖံမုၢ်ကၠိ, နကဟ့ၣ်အီၤတၢ်ဂံၢ်တၢ်ဘါ, ဒီးဟ့ၣ်အီၤတၢ်အိၣ်ဆူၣ်အိၣ်ချ့ အဝဲဒၣ်စ့ၢ်ကီးအိၣ်ဒီးကလံၤတၢ်ဂံၢ်စၢ်ဘါစၢ် ဘါထုကဖၣ်ကစၢ်ကမၤဘျါက့ၤ ဃုာ်ဒီး ပတံၤသရၣ်ဒိၣ် Dixon အဝဲဒၣ်မ့ၢ်ကစၢ်ဖိခွါတဂၤ, ဘၣ်လဲၤခီဖျိတၢ်ဆူးတၢ်ဆါ ဘၣ်ဆၣ်စု လၢအဂ့ၤတခီကွဲးဒံးတၢ် လၢယွၤအလၤကပီၤကအိၣ်ဖျါအဃိ ဆိၣ်ဂ့ၤအီၤ ဃုာ်ဒီးဖံသရၣ်မုၣ်လၢဘၣ်ထွဲဒီးအီၤ, ဘါထုကဖၣ်လၢဒူၣ်ဖိထၢဖိလၢဘၣ်ထွဲဒီးခဲလၢာ်ခဲဆ့, ပအိၣ်စ့ၢ်ကီးဒီး ပတံၤသရၣ်ဘီပၢ် ဘါထုကဖၣ်လၢအဝဲဒၣ်အဂီၢ် သးပှၢ်လံ 90 ဘျဲၣ်လံ ဘၣ်ဆၣ်ကစၢ်ဧၢ တၢ်ရ့ဒီးကစၢ်တလီၤနီတစဲး ကိးဘျီဒဲးပထံၣ်ဘၣ်လၢတၢ်ဘူၣ်တၢ်ဘါလီၤသးခု လၢအိၣ်ဘၣ်လၢကစၢ်အမဲာ်ညါ, ဒီးပသးခုလၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်အံၤအဃိန့ၣ်, တၢ်နာ်, တၢ်သးခု, ဒီးမ့ၢ်ပှၤသ့ၣ်တဖၣ်လၢအဲၣ်ယွၤအံၤကလီၤဘၣ်လၢပဝဲကစၢ်ဖိမုၣ်ဖိခွါသ့ၣ်တဖၣ် ဃုာ်ဒီးဖံအ့ဖြ့ၣ်မိၣ်နကဆိၣ်ဂ့ၤအီၤ, အဝဲဒၣ်စးလၢ 88 ဘျီန့ၣ် ဘၣ်ဟးက့ၤဒီး ကၠဲးထီၣ် ဘါထုကဖၣ်လၢအဝဲဒၣ်အဂီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ပထံၣ်ဘၣ်လၢတၢ်ဘူၣ်တၢ်ဘါလီၤထီဘိဃုာ်ဒီးအဖိမုၣ်သ့ၣ်တဖၣ် ဖိခွါသ့ၣ်တဖၣ် နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒံး အန့ၣ်မုၢ်မုၢ် ဘါထုကဖၣ်လၢအဂီၢ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါ နကဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဘါထုကဖၣ်လၢ သွံၣ်ထီၣ်တၢ်ဆူးတၢ်ဆါလၢမၤထံၣ်တၢ်အီၤ ကစၢ်ဧၢ နကမၤဘျါက့ၤ, ဒီးတကးဒံးဘၣ်ပသ့ၣ်ညါစ့ၢ်ကီး အန့ၣ်မ့ၢ်ရံၤ တနံၤညါအံၤ အဝဲဒၣ်ကဘၣ်လဲၤဝဲဒၣ်လၢဝ့ၢ်တကူၣ်တၢ်ဆါဟံၣ် လၢမ့ၢ်ဒၣ်သဲက့ၤကၠီတဲာ်လီၤ. ကစၢ်သးလၢသဒ့ပူၤလၢာ်အိၣ်တခါအံၤ, ကစၢ်ဧၢ, တၢ်ပနၢ်တပၢၢ်ဘၣ် လၢာ်တခါဟးအိၣ်အမျိုးမျိုး, ဘၣ်ဆၣ်ပသ့ၣ်ညါ ကစၢ်သးဘိယွၤဧၢ, တၢ်ဆါသ့ၣ်တဖၣ်အံၤ ဒ်သိးပကသန့ၤအါထီၣ်ပသးလၢယွၤဒီးယွၤအလၤကပီၤကအိၣ်ဖျါထီၣ်လီၤ. အဃိကစၢ်သးဘိယွၤဧၢ, ဘါထုကဖၣ်လၢအန့ၣ်မ့ၢ်ရံၤ လၢတၢ်လဲၤလီၤဆူဝ့ၢ်တကူၣ်ဒီးတၢ်လဲၤဒိးပၠးအသးအံၤ, ကစၢ်ဧၢ, ကသံၣ်သရၣ်ဒ်ကသ့ၣ်ညါ ဒီးကသံၣ်ကသီသ့ၣ်တဖၣ် စဲးသ့ၣ်တဖၣ်ကသ့ၣ်ညါလီၤ. နဆါမနုၤလဲၣ် ဒီးဆါလၢတၢ်မနုၤအဃိ ဒီးအဝဲသ့ၣ်ကဒိကသံၣ်လီၤ. တၢ်မၤဘျါက့ၤတၢ်ဒုးအိၣ်ဒၣ်ဒီးပကစၢ်ယွၤမျးကယၤပှဲၤပှဲၤလၢပှၤလၢအနာ်အီၤန့ၣ်လီၤ. အဃိဘါထုကဖၣ်လၢအန့ၣ်မ့ၢ်ရံၤ နကဆိၣ်ဂ့ၤအီၤ ဃုာ်ဒီးအလံၤမုၣ်ဖိ လၢမ့ၢ်ဒၣ်ပုၢ်ဒ့မုၣ်ဒၣ်နစ့ၣ် ဘါထုကဖၣ်လၢအဂီၢ်လီၤ. အဝဲဒၣ်မ့ၢ်ဆီတလဲကလ့ၢ်ဝံၤလံဧါ ဒီးတၢ်ဘၣ်လီၤဘၣ်စးမၤကီအသး, ဒီးတခီမ့ၢ်လၢလူၤန့ၢ်အကလ့ၢ်န့ၣ် မ့ၢ်တၢ်ဘၣ်လီၤဘၣ်စးမၤအသးဒ်ခဲဒ်ပတနၢ်ဟူဒံးဘၣ်. ဘါထုကဖၣ်လၢဖိမုၣ်တဂၤအံၤ တၢ်အိၣ်ဒၣ် 25 နံၣ်လီၤ. ဘၣ်လဲကလ့ၢ်န့ၣ်ကစၢ်ဧၢ, တၢ်ဘၣ်လီၤဘၣ်စးခဲလၢာ်ကမၤအသး, ဒီးကသးခုဘၣ်က့ၤလၢကစၢ်ယွၤကတဲာ်ကတီၤန့ၢ်တၢ်ဆိၣ်ဂ့ၤ, ဒီးတၢ်အိၣ်မူအံၤကမ့ၢ်တၢ်စံးထီၣ်ပတြၢၤ ဒီးကမ့ၢ်ယွၤအလၤကပီၤခဲလၢာ် ဆိပပၢ်ဒီးမိၢ် မ့ၢ်ဖိမုၣ်ဖိထဲတဂၤလီၤ. အဃိကစၢ်ဧၢ ပထံၣ်ဘၣ်လၢမ့ၢ်ပှၤလၢအဲၣ် ဒီးဟ့ၣ်ခီဟ့ၣ်နီၤတၢ်အဂ့ၤဒီးတၢ်မုာ်လီၤစ့ဒ်ကအိၣ်လီၤ. နကဆိၣ်ဂ့ၤအီၤန့ၣ်တက့ၢ်. ဘါထုကဖၣ်စ့ၢ်ကီးလၢပအိၣ်ဒီးညါသရၣ်မုၣ်အ့ၣ်ဆိ ပထံၣ်ဘါသကိးတၢ်ဒီးပှၤလီၤ နကဆိၣ်ဂ့ၤအီၤ, ဒီးဖံသရၣ်မုၣ်ဖီဘီရှဲ နကဆိၣ်ဂ့ၤအီၤ, ဝံၤဒုးက့ၤတုၤလၢလဲၤဒိးလံ နကဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ်ယွၤကစၢ်ဧၢ ဘါထုကဖၣ်စ့ၢ်ကီးလၢပအိၣ်ဒီးညါဟူမုၢ်မိၢ် ပထံၣ်ဘၣ်ဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဘိၣ်ဘံဖိသ့ၣ်တဖၣ်တၢ်ထုကဖၣ်ထီဘိလီၤ. နကဆိၣ်ဂ့ၤအီၤ ဃုာ်ဒီးပတံၤသရၣ်ဒိၣ်စၢ်မူလီၤ. မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤလၢဘၣ်မၤလိတၢ် ဒီးဘါသကိးတၢ်ဒီးပှၤကိးမုၢ်ဂီၤလီၤ ကစၢ်နကဆိၣ်ဂ့ၤအီၤ, အအိၣ်ဒီးသူၣ်တၢ်ဂံၢ်စၢ်ဘါစၢ်တခါအံၤ ကစၢ်ပဝဲဒ်ပနၢ်တပၢၢ်ဘၣ် ပသူၣ်အိၣ်ဖဲလဲၣ်ဒီးပထီတလိၤဘၣ်ဝဲ, ဘၣ်ဆၣ်ကစၢ်ဧၢ နမ့ၢ်ကစၢ်တဂၤလၢအသ့ၣ်ညါပှၤလၢမိၢ်ဒၢလီၢ်ပူၤလံၤလံၤလၢပဃံတဘိဒၣ်လဲာ် နတဟ့ၣ်အခွဲးလၢအကၢ်ဘၣ်အဃိန့ၣ်, ပဝဲသ့ၣ်တဖၣ်ပမ့မ့ၢ်ဟီၣ်ခိၣ် ပှၤဂံၢ်ဆူၣ်ဘါစၢ်ဘၣ်ဆၣ် တနံၤအံၤပဂံၢ်ဆူၣ်ဘါဆူၣ်လၢကစၢ်ယွၤမၤတၢ်ခဲလၢာ်သ့ လၢဒုးဆူၣ်ထီၣ်ပှၤသ့အဃိန့ၣ် ဆိၣ်ဂ့ၤဘၣ်ပတံၤသရၣ်ဒိၣ်စၢ်မူ ဃုာ်ဒီးမၤသရၣ်မုၣ်လၢခီၣ်လ့ၢ်ခိၣ်ဆါ ကစၢ်ကမၤဘျါက့ၤအီၤ ဘါထုကဖၣ်လီၤ. ညါအဲၣ်ထံကီၢ်မိၢ် ပဆၢဂ့ၤလၢတၢ်ထုကဖၣ်, ကိၢ်ဆူၣ်ချ့ ပှဲၤပှဲၤဘၣ် ဘၣ်ဘျုးဘၣ်ဆိၣ်လၢနၤ, လဲၤတၢ်ဒ်ကစၢ်ယွၤအဂံၢ်ဘါ ကစၢ်ယွၤဆိၣ်ဂ့ၤတ့ၢ်လံအီၤအသိးန့ၣ်, ကမ့ၢ်ကစၢ်အဖိမုၣ်တဂၤလၢဘၣ်ဆိၣ်ဂ့ၤဆိၣ်ဝါလၢကစၢ်သးဘိယွၤသပှၢ်ပှၢ်ကသ့, နကအံးထွဲကွၢ်ထွဲပၢဆှၢစ့ၢ်ကီးဖိလံၤလၢဘၣ်ထွဲဒီးအီၤ, ဃုာ်ဒီးတၢ်ဖံးတၢ်မၤလၢဖံးမၤဝဲတခါဂ့ၤတခါဂ့ၤ, ယွၤဧၢ, နဲၣ်အီၤဒ်အဝဲလဲၤတ့ၢ်ဒံးတၢ်ဒီးနၤအသိး ဆိၣ်ဂ့ၤအီၤ, ဘါထုကဖၣ် ဃုာ်ဒီးဖိလံၤလၢဘၣ်ထွဲဒီးလၢအစုထံၣ်န့ၢ်တၢ်ဖံးတၢ်မၤခဲလၢာ် နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤအီၤတံၤဒ့ဝါလ့ပၢ်လီၤ. အိၣ်ဒီးတၢ်ဆူးတၢ်ဆါတခါလၢမ့ၢ်တၢ်သးသူၣ်တၢ်ဆါလီၤ. အဃိကစၢ်ဧၢ, တနံၤညါအံၤ မၤဘျါက့ၤအီၤ ဟ့ၣ်က့ၤအီၤတၢ်ဂံၢ်တၢ်ဘါ ဒ်နမ့ၢ်ကစၢ်တဂၤလၢအဲၣ်ပှၤ, ဒီးအိၣ်ဒီးတၢ်အၢၣ်လီၤလၢဟ့ၣ်လီၤသုလၢတၢ်သးသူၣ်တမ့ၢ်ဘၣ်. အဃိတနံၤညါအံၤ တၢ်သးသူၣ်တခါဟဲလၢမတၤအိၣ်လဲၣ် ပတသ့ၣ်ညါဘၣ်. ဘၣ်ဆၣ်ဘျါက့ၤသ့ဒ်မ့ၢ်ဒၣ်လၢကစၢ်တၢ်အၢၣ်လီၤလၢစံးပှၤ မ့ၢ်ကစၢ်တဂၤလၢပျၢ်ပတၢ်သရူးကမၣ် မၤဘျါက့ၤပတၢ်ဆူးတၢ်ဆါကိးမံၤဒဲးအဃိန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးပအိၣ်ဒီးပတ့တအိၣ်ဖုဖံသ့ၣ်တဖၣ် သးပှၢ်လံ, ဘၣ်ဆၣ်ပထံၣ်ဘၣ်အီၤ ဟးထီၣ်က့ၤလီၤ, ဒီးအိၣ်ဆူၣ်ချ့ လီၤတၢ်လီၤတူာ်လီၤကာ်အိၣ်ဒၣ်နၢ်တနၢ်ဟူတၢ်တခါလီၤ. နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး, ကိၢ်ဆူၣ်ချ့ပှဲၤပှဲၤဘၣ်, ဘါထုကဖၣ် နဖုကိးဂၤဒဲး နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးသရၣ်မုၣ်ကၠံနါစၣ်ပၢ် လၢအိၣ်ဒီးနလိၤသွံၣ်ကၠီကၠ့ နကဆိၣ်ဂ့ၤအီၤ, ဘါထုကဖၣ်လၢမၠါကဲထူ လၢအဝဲအိၣ်ဒီးသဲဆါတၢ်ဆူးတၢ်ဆါ ဘၣ်ဆၣ်တဘျီပကွၢ်အိၣ်ဆူၣ်န့ၢ်ဒံးပှၤဒံး အဃိပဆၢဘၣ်ညါ, နကဟ့ၣ်အီၤတၢ်ဂံၢ်တၢ်ဘါ အံးထွဲကွၢ်ထွဲပၢဆှၢအီၤန့ၣ်တက့ၢ်. ဆိၣ်ဂ့ၤဘၣ်ညါဖီသ့မိၢ် ညါဝါစၢ်သ့ၣ်တဖၣ် ဘါထုကဖၣ်လၢအဝဲသ့ၣ် ဘၣ်အိၣ်ကသံၣ် ဘၣ်ဃးဒီးကလံၤ, ယလ့ၤသိညီလီၤဆီဒၣ်တၢ်အညါ ဖီသ့မိၢ်ဘၣ်ဆဲးကသံၣ်တလါတဘျီ နကဆိၣ်ဂ့ၤအီၤန့ၣ်တက့ၢ်. ပအိၣ်ဒီးမ့ၢ်ရ့ၣ်ဖိဖါတံၢ် လၢအိၣ်ဒီးကလံၤမၤတံာ်တာ်အီၤ, ဆိၣ်ဂ့ၤဘၣ်ဖံလၢအံးထွဲကွၢ်ထွဲ နကဆိၣ်ဂ့ၤအီၤ, ဃုာ်ဒီးပသရၣ်မုၣ်ဒီးဘၣ်အဝဲၢ်မုၢ် လၢကလံၤမၤတံာ်တာ်လၢသးပှၢ်တီၤ ဆိၣ်ဂ့ၤအီၤ, ဘါထုကဖၣ်လၢမၤနီၣ်ဘိအဂီၢ်လီၤ. စးသးအဝဲဒၣ်တၢ်ခံးစိကမီၤမၤတံာ်တာ်အီၤသပှၢ်ပှၢ်လီၤ. တဘျီဘျီမံတန့ၢ်ဘၣ် ဒီးသူၣ်ဂဲၤဖးကူလီၤ. ဒီးအဝဲသ့ၣ်ဒီဖိမိၢ်ခံဂၤစ့ၢ်ကီး ဖိမုၣ်တဂၤစ့ၢ်ကီး တၢ်ထံၣ်တအိးထီၣ်ဒံးဘၣ်. အဃိတနံၤညါအံၤ တၢ်ခံးစိကမီၤသ့ၣ်တဖၣ်လၢမၤတံာ်တာ်ကစၢ်အဖိမုၣ်ဖိ ကစၢ်ဖိမုၣ်ခံဂၤအံၤ လၢပှၤနစၤရ့းဖိယ့ၣ်ၡူးခရံာ်မုၢ်ကစၢ်ကမၤဘျါက့ၤဒီးအိးထီၣ်က့ၤအဝဲသ့ၣ်အသးတၢ်စိတၢ်ကမီၤအမဲာ် ဒီးကမ့ၢ်က့ၤပှၤလၢအဂဲၤဆၢထၢၣ်က့ၤ မၤနၢၤက့ၤ တနံၤညါအံၤတၢ်ခံးစိကမီၤသ့ၣ်တဖၣ်ခဲလၢာ်ခဲဆ့အဒိၣ်ကတၢၢ်ဒ်ကမ့ၢ်ပှၤလၢ ပျဲကစၢ်ယွၤမၤတၢ်မျးကယၤပှဲၤပှဲၤလၢအဝဲသ့ၣ်အပူၤန့ၣ်တက့ၢ်. ပအိၣ်စ့ၢ်ကီးဒီးတံၤကလၢ်ထူပၢ် ဂ့ၤလၢ်ထူမိၢ်လီၤ. အတံၤကစၢ်သးဘိယွၤဧၢ, အိၣ်ဒီးသဲက့ၤကၠီတဲာ် အိၣ်ဒီးကၠီကး တၢ်ဂံၢ်စၢ်ဘါစၢ် အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ညါစ့ၢ်ကီးအိၣ်ဒီးနလိအါန့ၢ် ဘါထုကဖၣ်လီၤ. တၢ်လၢပမၤသ့ဒ်မ့ၢ်ဒၣ် လၢပှၤနစၤရ့းဖိယ့ၣ်ၡူးခရံာ်မံၤ ပဝံၢ်ဆၢထၢၣ်က့ၤ ကစၢ်အဖိမုၣ်ဖိခွါလၢဘၣ်ဆူးဘၣ်ဆါသ့ၣ်တဖၣ်အံၤ, ဒီးတကးဒံးဘၣ် ပအိၣ်စ့ၢ်ကီးဒီး မၤပိာ်အပၢ်လၢအနၢ်ကလံၤထီၣ် ဃုာ်ဒီးမၤထူဖီဒိၣ်အပၢ် ဘါထုကဖၣ်လၢအဂီၢ် ဃုာ်ဒီး ကဲဒိၣ်အမိၢ်လၢသးပှၢ်အတီၤ ဆိၣ်ဂ့ၤဘၣ် ဘါထုကဖၣ်တီကလုၢ်ထူဖံလၢအိၣ်ဒီးစုခုခီၣ်ခု ကစၢ်ဟ့ၣ်အီၤတၢ်ဂံၢ်တၢ်ဘါ, ပစံးဘၣ်တံၤလုၢ်မီၢ်လၢအိၣ်ဒီးခီၣ်လ့ၢ်ခိၣ်ဆါ ခိၣ်သးဃံဆါ ဘါထုကဖၣ်လၢအဂီၢ် ဃုာ်ဒီးတံၤယူၢ်န့ၣ်ဖီပၢ် နကဆိၣ်ဂ့ၤအီၤ, အဝဲဒၣ်တနၢ်ဟူတၢ်ဂ့ၤကစီၣ်ဘၣ်ဆၣ်ဆိၣ်ဂ့ၤအီၤ မ့ၢ်ပှၤသူၣ်ဂ့ၤသးဝါ, ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်ဒီးသရၣ်မုၣ်ကူၣ်ဆၢခုၣ်အပၢ် လၢသးပှၢ်အတီၤ ဃုာ်ဒီးမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ဘါထုကဖၣ်စ့ၢ်ကီး ပအိၣ်ဒီးတံၤဒဲမူတံၤမံၤပှၤပိာ်မုၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဖံလၢသးပှၢ်အတီၤစ့ၢ်ကီးဆိၣ်ဂ့ၤအီၤ, ဘါထုကဖၣ်စ့ၢ်ကီးလၢပအိၣ်ဒီးညါအ့ၣ်ဒရူမိၢ် တံၤအ့ၣ်ဒရူပၢ်သ့ၣ်တဖၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဟ့ၣ်အီၤတၢ်အိၣ်ဆူၣ်ချ့တကးဒံးဘၣ် ဆၢကတီၢ်ညါဆၢဖိမုၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဘါထုကဖၣ်စ့ၢ်ကီး လၢပအိၣ်ဒီးညါမိၢ်ပှဲၤမုၣ်တံၤမိၢ်ပှဲၤပၢ်သ့ၣ်တဖၣ်ဆိၣ်ဂ့ၤအီၤ, မၤဘျါက့ၤအတၢ်ဂံၢ်စၢ်ဘါစၢ်အဃုာ်ဒီး ညါအဲၣ်ဂ့ၤမုၣ် အက့ဘျီအသွံၣ်ထီၣ်ကဒဲကဒဲ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ မၤဘျါက့ၤအဃုာ်ဒီးမၤမုာ်အဖီ လၢမဲာ်ချံလၢမ့ၢ်ကလံၤမၤတံာ်တာ်တခီ လၢစိာ်ထီၣ်က့ၤဝဲဒၣ် ကီအံၤန့ၣ် လၢခရံာ်အမံၤစိာ်ထီၣ်က့ၤမဲာ်ချံကန့ၢ် ညါကနဲထူမိၢ်စံးလီၤတဆါအံၤလံ ဘၣ်ဆၣ်ယကဟ့ၣ်အီၤတၢ်ဂံၢ်တၢ်ဘါတၢ်ဆူၣ်ချ့ ဒ်သိးညါကံၢ်မိၢ်နကဆိၣ်ဂ့ၤအီၤ လၢသးပှၢ်တီၤ သရၣ်မလ့လ့ၣ်အမိၢ်အဖံ သ့ၣ်တဖၣ်နကဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်တီၤစ့ၢ်ကီးန့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီးဒ် ညါစၢ်တူၢ်အီၤမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးနါဃုာ်ဒီး ညါဖီဃံလၤမိၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ အဝဲအသးအသွံၣ်ကျိၤတခါ ကစၢ်သးဘိယွၤ တၢ်ကီတၢ်ခဲသုတမၤတံာ်တာ်အီၤတဂ့ၤ. ဃ့ဒီးဘါထုကဖၣ်စ့ၢ်ကီးလၢ ဒီပုၢ်ဝဲၢ်ခွါ စီၤခုၣ်အမိၢ်လၢအသးပှၢ်ဆၢကတီၢ် သရၣ်မုၣ်ခးဖီအမိၢ်ပၢ်သ့ၣ်တဖၣ်လၢသးပှၢ်တီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ် လၢပအိၣ်စ့ၢ်ကီးဒီး ဖံအဲၣ်မုၣ်မိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ သရၣ်ဆါ အမိၢ်လၢအသးပှၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီး တၢ်ကန့ၢ်လံာ်စ့အမိၢ်လၢပထံၣ်ဘၣ်ကိးမုၢ်ဂီၤဒဲး ဘူၣ်သကိးဘါသကိးတၢ်ဒီးပှၤဆိၣ်ဂ့ၤအီၤ ပအိၣ်ဒီးမၤမုၢ်ဆံးမုၢ်ဝၣ်ပိာ်မုၣ် ပဆၢဂ့ၤလၢတၢ်ထုကဖၣ် လၢသးပှၢ်တီၤကိၣ်ဆူၣ်ချ့ အဝဲဒၣ်ပထံၣ် ဟးထီၣ်က့ၤလီၤဒီးအလံာ်သ့ၣ်တဖၣ် လၢတၢ်ဘူၣ်တၢ်ဘါလီၤ ပထံၣ်ဘၣ်ထီဘိဆိၣ်ဂ့ၤအီၤ ဃုာ်ဒီးမၤမုၢ်ဆံးလီၤ နဘျုးနဖှိၣ်ဃီဖိဒ့တဲာ် ဒီးပဆၢဂ့ၤဖိဖိအံၤကိၣ်ဆူၣ်ချ့ ကစၢ်ဧၢ ပၢ်လၢအိၣ်လၢထံဂၤကီၢ်ဆိၣ်ဂ့ၤအီၤ အဒိၣ်ကတၢၢ်မၤမုၢ်ဆံး ကစၢ်သးဘိယွၤ လၢအဝဲဒၣ် အိၣ်ဖျဲၣ်ဝံၤလံ ဘၣ်ဆၣ်လၢအဒၢလီၢ်ပူၤအိၣ်ဒီးတၢ်အချံလၢမ့ၢ်ယံာ်အံၤတခါအံၤန့ၣ် မ့ၢ်တတြီယွၤတၢ်ဆိၣ်ဂ့ၤကျဲဘၣ်ဒီး ကစၢ်ဧၢ ကဆံးလီၤက့ၤဒီးကဟါမၢ်က့ၤခဲလၢာ်ခဲဆ့လၢခရံာ်အမံၤ ဃုာ်ဒီးမၤနိၣ်ရ့ ပထံၣ်ဘါသကိးတၢ်ဒီးပှၤလီၤ. အဝဲစ့ၢ်ကီးအိၣ်ဒီး လၢအဒၢလီၢ်ပူၤန့ၣ်အိၣ်ဒီးယံာ်အံၤသ့ၣ်တဖၣ်လီၤ. တဘျီဘျီဒၣ်လဲာ်ပှၤဆိကမိၣ်လၢအဒၢ ဘၣ်ဆၣ်ဘါထုကဖၣ်တနံၤအံၤ ကစၢ်ဧၢ နမ့ၢ်ကစၢ်တဂၤလၢအမ့ၢ်ပတၢ်သးခု ပတၢ်စံးဆၢအဃိ မၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့န့ၣ်တက့ၢ်. ယွၤပကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပ မၤမုၢ်လၢ်ပှဲၤ ဃုာ်ဒီးမၤတၢ်မုၢ်လၢ်ပှဲၤမူ နကဆိၣ်ဂ့ၤအီၤ စ့ၢ်ကီးကိးပှဲၤမူအမံၤပှၤပိာ်မုၣ်စ့ၢ်ကီး နကဟ့ၣ်အီၤတၢ်ဂံၢ်တၢ်ဘါ သးပှၢ်ဘျီဆၢထၢၣ်ဆ့ၣ်နီၤကီ နကဟ့ၣ်အီၤတၢ်အိၣ်ဆူၣ်အိၣ်ချ့ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်ဘါထုကဖၣ် တံၤသၣ်ပှၢ်ပလီၢ်ဆ့ၣ်နီၤအဂီၢ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ခီဖျိသးလၢနၤ အိၣ်ဒီးသွံၣ်ပံာ်တၢ်ဆူးတၢ်ဆါလီၤ. ဒီးတကးဒံးဘၣ် လါမးၡးအပူၤန့ၣ် အိၣ်ဒီးဖိမုၣ်တဂၤလၢကဒိးတ့ဒိးဖျီသး ဘါထုကဖၣ်ဒိးအးလီၤဆူတၢ်ခဲလၢာ်လၢယွၤအလၤကပီၤကအိၣ်ဖျါထီၣ်န့ၣ်တက့ၢ်. ဆိပတံၤလဲၤမူလၢသးပှၢ်ဆၢကတီၢ်ဆိၣ်ဂ့ၤအီၤ ဘါထုကဖၣ်တံၤစၣ်လ့ တံၤသရၣ်ယိ သရၣ်ဒိၣ်ယိထူ ဃုာ်ဒီးန့ၢ်တၢ်ဂ့ၢ်အဖု ပှၤလုၢ်ကွံာ်အဖုသ့ၣ်တဖၣ် ဘါထုကဖၣ်လၢအိၣ်ဒီးတဲ အိၣ်ဒီးကၠီဆံက့ တၢ်ဆူးတၢ်ဆါလီၤ. သးပှၢ်အါတက့ၢ်ပထံၣ်ဘၣ် ဘၣ်ကွၢ်ဆၢၣ်ပတၢ်ဆူးတၢ်ဆါတခါအံၤလီၤ. အဃိဘါထုကဖၣ်လၢကစၢ်သးဘိ နကတဲာ်ကတီၤတၢ်ဆိၣ်ဂ့ၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိဘါထုကဖၣ်စ့ၢ်ကီးလၢ သရၣ်မုၣ်အဲၣ်ဖျဲအမိၢ် သးအိၣ် 103 နံၣ်လံ ပှၤဘၣ်ဆီၣ်ထီၣ်ဆီၣ်လီၤလီၤ တနၢ်ဟူတၢ်ဂ့ၤလၢၤဘၣ် ဘၣ်ဆၣ်ကစၢ်ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးဘါထုကဖၣ်ဖုဝဲကၠံ ဖံဝဲကၠံ တံၤသရၣ်ဒိၣ်ဖိလ့ၣ်ဒီမါဝၤခံဂၤ နကဆိၣ်ဂ့ၤအီၤန့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီးဒ်ပအိၣ်ဒီး ဖံသရၣ်မုၣ်သန်းစိတ် သးပှၢ်လံ ကစၢ်အဘျုးအဖှိၣ်အဃိ အိၣ်ဆူၣ်အိၣ်ချ့ကဲထီၣ် ထိၣ်မိၢ်စီၤမိၢ်ပှၢ်လၢအဖိလံၤသ့ၣ်တဖၣ်အအိၣ်ဃိပသးခု ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ညါဖဲထူမိၢ် ဘါထုကဖၣ်လၢအဂီၢ် နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤ ဒီးတကးပထံၣ်ဘၣ်စ့ၢ်ကီးဒ် ညါသးဒူမိၢ် ပထံၣ်ဘၣ်ကိးမုၢ်ဂီၤဒဲး ဘူၣ်သကိးဘါသကိးတၢ်ဒီးပှၤလၢဆၢဂ့ၤညါ အိၣ်ဒီးစံးဆၢသူၣ်ဆၢတဆံးတက့ၢ်. ကစၢ်ကမၤဘျါက့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီးဝဲဖိဖံဖုသ့ၣ်တဖၣ်လၢသးပှၢ်တီၤဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ပသရၣ်မုၣ်သဲလမၣ်အမိၢ် ဘါထုကဖၣ်လၢအဂီၢ်လၢသးပှၢ်လံ ဆိၣ်ဂ့ၤအီၤတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒ် ညါကျိာ်ကွဲမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီး ပအိၣ်စ့ၢ်ကီးဒီးသီဖိဖုဖံသ့ၣ်တဖၣ်လၢသးပှၢ်ဆၢကတီၢ်ဆိၣ်ဂ့ၤအီၤ ဖု 90 ဘျဲၣ်လံ ဟ့ၣ်အီၤတၢ်ဂံၢ်တၢ်ဘါန့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီးအဲၣ်ဖိဖံလၢသးပှၢ်တီၤ နကဆိၣ်ဂ့ၤအီၤ သရၣ်မုၣ်စံကၠီၣ်အမိၢ်ပၢ်လီၤ. ဖံဖုခံဂၤဒ်မ့ၢ်ပှၤလီၤအဲၣ်နီၢ်ကီၢ်လီၤ. ဖု 96 နံၣ် ဖု 85 နံၣ် ဟဲတ့ၢ်တၢ်ဘါကၠိမၤမၤ နကဆိၣ်ဂ့ၤဝဲသ့ၣ်ဒီးဖိမုၣ်လၢအံးထွဲကွၢ်ထွဲဆိၣ်ဂ့ၤအီၤ ကဘၣ်ဆိၣ်လၢနၤ ဒီးတကးဒံးဘၣ် ပဆၢဂ့ၤဘၣ်သရၣ်စၣ်စံလၢအူပၢ်လၢအမ့ၢ်ပတံၤသရၣ်လၢမုၢ်လံလီၤ. ကစၢ်ပနာ်လၢကပှဲၤ 75 နံၣ် ကနုာ်လီၤလၢ 76 လံ. နကဟ့ၣ်အီၤတၢ်ဂံၢ်တၢ်ဘါ အဝဲအိၣ်ဒီးတၢ်သူၣ်သူၣ်သးသူၣ်တၢ်ဆါ အိၣ်ဒီးကလံၤတၢ်မၤတံာ်တာ်အီၤ တကးဒံးဘၣ် ကစၢ်သးအိၣ်စ့ၢ်ကီးဒီးတၢ်ပျံၤတၢ်ဖုးလၢအမၤတံာ်တာ်သ့ၣ်တဖၣ်လၢပှၤနစၢ်ဖိယ့ၣ်ၡူး ကစၢ်ကမၤဘျါက့ၤဒီးနၢ်ဟူလၢအပူၤလီၢ်အိၣ်လၢအခံတခါအံၤစ့ၢ်ကီး ကစၢ်ကမၤဘျါက့ၤအီၤ ခီဖျိအိၣ်လၢလီၢ်မံခိၣ်အါအဃိန့ၣ်လီၤ. ကစၢ်နကမၤဘျါက့ၤ ဟ့ၣ်အီၤတၢ်အိၣ်ဆူၣ်အိၣ်ချ့ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးတံၤသကိးဖးဂုာ်ဖိလီၤ. ကစၢ်သးဘိယွၤဧၢ, အိၣ်လၢလီၢ်မံခိၣ် 6 နံၣ် အဃိဘါထုကဖၣ်လၢကစၢ်ဧၢ, မ့ၢ်တတြီယွၤတၢ်ဆိၣ်ဂ့ၤကျဲဘၣ်ဒီး ဒ်တၢ်မၢဖိလၢပျၢၤသ့ၣ်တဖၣ် ဘါထုကဖၣ်ဒီးဝံၤဆၢထၢၣ်က့ၤ ပှၤဘၣ်ဆူးဘၣ်ဆါသ့ၣ်တဖၣ်လၢပှၤနစၢ်ဖိယ့ၣ်ၡူးခရံာ်မံၤန့ၣ် လၢမူခိၣ်ပလၢ်ဟီၣ်ခိၣ်ဖီခိၣ် မံၤဂုၤဂၤလၢအုၣ်က့ၤခီၣ်က့ၤတၢ်တအိၣ်ဘၣ် ထဲယ့ၣ်ၡူးမံၤအဃိန့ၣ် ဘိးဘၣ်သ့ၣ်ညါလၢပတံၤသကိးဖးဂုာ်ဖိ က ကစၢ်ကမၤဘျါက့ၤတၢ်ဆူးတၢ်ဆါလၢမၤတံာ်တာ်ခဲလၢာ်ဒီး ကစၢ်သးဟးထီၣ်က့ၤလီၤက့ၤကန့ၢ်လၢပှၤနစၤရ့းဖိယ့ၣ်ၡူးခရံာ်မံၤဃုာ်ဒီး မၤလၢယထုးကွၢ်တၢ်ဃုာ်ဒီးဖိမုၣ်ဖိခွါလၢအဘၣ်ထွဲဒီးကိးဆူၣ်ချ့ ထုးထီၣ်တံၤလူၤကၣ်ပၤ, နကဆိၣ်ဂ့ၤအီၤနက့ၤအီၤတၢ်ဂံၢ်တၢ်ဘါ ခီဖျိသးလၢနၤကိးဆူၣ်ချ့ ဘၣ်လုၢ်ဘၣ်စၢၤလၢနၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် ပဒီပုၢ်ဝဲၢ်မ့ၢ်အဲၣ်ဖုပှၢ်မိၢ်, အဝဲဒၣ်ပထံၣ်ဘၣ်ကိးမုၢ်ဂီၤဒီးဟဲရ့လိာ်မုာ်လိာ်သးလီၤ. ဘၣ်ဆၣ်က့တၢ်ဆူးတၢ်ဆါအဃိ ပတထံၣ်ဘၣ်ဟဲဘၣ် ဘၣ်ဆၣ်ဘါထုကဖၣ်လၢနကဆိၣ်ဂ့ၤအီၤ ဃုာ်ဒီးဒူၣ်ဖိထၢဖိလၢဘၣ်ထွဲဒီးခဲလၢာ်ခဲဆ့တကးဒံးဘၣ် ပဆၢဂ့ၤဘၣ်စ့ၢ်ကီးဒံး တံၤလုၢ်ဖိဒီးအမိၢ်သးပှၢ် နကဆိၣ်ဂ့ၤအီၤ ဘါထုကဖၣ်စ့ၢ်ကီး လၢနက့ၤအီၤတၢ်ဂံၢ်တၢ်ဘါ ဃုာ်ဒီးဘါထုကဖၣ်အါန့ၢ်အါစှၤလီၤ. အိၣ်လၢလီၢ်မံကိၣ်ခံနံၣ်ဘျဲၣ်လံ, စးတၢ်လဲၤထီၣ်လဲၤထီပနီၣ်ဖိဒုးအိၣ်, ဘၣ်ဆၣ်အဝဲဒၣ်အီၣ်တၢ်ဘၣ်အီဒံးဒၣ်ဒီးပာ်လီၤ. နကဆိၣ်ဂ့ၤဝဲလၢအံးထွဲကွၢ်ထွဲအီၤစ့ၢ်ကီး, ဒီးတၢ်ဖိလၢအံးထွဲကွၢ်ထွဲဟ့ၣ်အီၤတၢ်ဂံၢ်တၢ်ဘါ ဒီးအါန့ၢ်အါစှၤဒ်မ့ၢ်ပှၤသးဆူၣ်လၢဘီမုၢ်တၢ်သးခုကစီၣ်တဂၤအသိးန့ၣ်, ကမၤလၤကပီၤဒံးနၤဆူညါကွ့ၢ်ကွ့ၢ် ဆိၣ်ဂ့ၤဘၣ်စ့ၢ်ကီးညါထံဖီ ပထံၣ်ဘၣ်ကစၢ်သးဘိယွၤဝဲဘၣ်ထီဃာ်သးလၢစဲးလီၤ. ဘါထုကဖၣ်လၢအဂီၢ် ဃုာ်ဒီးပုၢ်ပိာ်မုၣ်လၢကလံၤမၤတံာ်တာ်နကဆိၣ်ဂ့ၤအီၤ, ဘါထုကဖၣ်လၢပဖံ ညါတစဲးထူမုၢ်လီၤ. နက့ၤအီၤတၢ်ဂံၢ်တၢ်ဘါခီဖျိသးလၢနၤ, ကလံၤမၤတံာ်တာ်အီၤ ဘၣ်ဆၣ်ပတၢ်အိၣ်လၢကစၢ်မဲာ်ညါတလီၤတူာ်လီၤကာ်နီတဘျီဘၣ်. ညါစၢ်ပြူၤမိၢ်နကဆိၣ်ဂ့ၤအီၤ, ဃုာ်ဒီးသရၣ်မုၣ်အဲၣ်ဖီထူအမံၤပှၢ်ပိာ်ခွါ ဘါထုကဖၣ်လၢကထူၣ်ဖျဲးထီၣ်ကထူၣ်ဖျဲးထီၣ်ဒီးပှၤတဲကထူၣ်ဖျဲးကထူၣ်ဖျဲးခါအိၣ်တဘျုးဘျီလံ. အဃိမ့မ့ၢ်ပှၤကညီဒ်ပမုၢ်လၢ်တၢ်တဘူၣ်ဘၣ်, ဒီးပတကြၢးမုၢ်လၢ်စ့ၢ်ကီးဘၣ်, အဂ့ၢ်ဒ်လဲၣ် မ့ၢ်ပှၤကညီအဃိလီၤ. ကစၢ်သးဘိယွၤဧၢ, ပမုၢ်လၢ်တၢ်လၢကစၢ်ယွၤကတဲာ်ကတီၤက့ၤတၢ်ထူၣ်ဖျဲး, ဒီးဖိလၢဘၣ်ဖှီၣ်ဃာ်စၢဃာ်သ့ၣ်တဖၣ်အိၣ်တဘျုးဂၤ ဘါထုကဖၣ်ဖိခွါလၢထူ, ပှၤလ့ကပီၤသ့ၣ်တဖၣ်, ဖိခွါငွေဖြူသ့ၣ်တဖၣ်, ဖိခွါဝ့လံထွန်းသ့ၣ်တဖၣ်, ဘါထုကဖၣ်လၢကစၢ်သးဘိယွၤ သံသရၣ်ပှဲၤလါသ့ၣ်တဖၣ် နကဆိၣ်ဂ့ၤအီၤ ဒီးကထူၣ်ဖျဲးထီၣ်က့ၤ, ကဆိၣ်ချ့ ဒီးကစၢ်မၤလၤကပီၤနၤဆူညါကွ့ၢ်ကွ့ၢ်, ဒီးတကးဒံးဘၣ် ဘါထုကဖၣ်သရၣ်မုၣ်ဖီလဲၣ်က့ မိၢ်သးပှၢ်နကဆိၣ်ဂ့ၤအီၤ ဃုာ်ဒီးသရၣ်မုၣ်ဝါစံထံ အမိၢ်လၢတစူၢ်က့ၤနာ်က့ၤဒံးတၢ်ဒၣ်လဲာ် ကစၢ်ဘါထုကဖၣ်လီၤ. မုၢ်တနံၤကထံၣ်က့ၤနၤ, ခီဖျိလၢပဝဲသ့ၣ်တဖၣ်ပတၢ်ဘၣ်ထွဲ တၢ်ရ့လိာ်မုာ်လိာ်တဂၤဒီးတဂၤ ကထံၣ်ဘၣ်ဝဲဒၣ်ကစၢ်လၤကပီၤကအိၣ်ဖျါထီၣ်, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်ဒီးညါစံးဘၣ်မိၢ် ဒီးဘါထုကဖၣ်လၢဝဲဒၣ်အဂီၢ်လီၤ. အိၣ်ဒီးသူၣ်ထီၣ်တၢ်ဆူးတၢ်ဆါလီၤ. ဘၣ်ဆၣ်အိၣ်ဆူၣ်ချ့ ဃုာ်ဒီးဘါထုကဖၣ်စ့ၢ်ကီးဖံမၤမါ, နက့ၤအီၤတၢ်ဂံၢ်တၢ်ဘါ, ဘါထုကဖၣ်စ့ၢ်ကီးလၢပအိၣ်ဒီးတၢ်အဲၣ်ဖိအမိၢ်လၢသးပှၢ်တီၤ, ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်အမဲာ်ညါ ပဆၢဂ့ၤဘၣ်အဝဲသ့ၣ်ကိးဂၤဒဲး ဃုာ်ဒီးဘါထုကဖၣ်လၢထံသ့ၣ်ကိၣ်ဖးလ့မံၤပှၢ်ပိာ်မုၣ်လီၤ. ပမ့ၢ်ကွၢ်အဝဲသ့ၣ်ဒီပုၢ်ဝဲၢ်လွံၢ်ဂၤန့ၣ် အိၣ်ဒံးဒီးအဝဲတဂၤလီၤ. ကစၢ်တၢ် 90 ဘျဲၣ်လံ အဖံဟးတကဲဘၣ် ဘၣ်ဆၣ်နကဆိၣ်ဂ့ၤအီၤ, မ့ၢ်ပှၤလၢအဲၣ်ယွၤပျံၤယွၤဒိၣ်မးလီၤ. ဆိၣ်ဂ့ၤဘၣ်စ့ၢ်ကီးညါစီၤသီမိၢ် ပျိၢ်ဆါ, ဘါထုကဖၣ်လၢကစၢ်ကမၤဘျါက့ၤအီၤလၢခရံာ်အမံၤ, ဒ်န့ၣ်အသိး ကစၢ်သးဘါထုကဖၣ်စ့ၢ်ကီး တံၤသ့ဘုစဲးအမံၤပှၢ်ပိာ်ခွါ နကဟ့ၣ်အီၤဖုသးပှၢ်လံ နကဆိၣ်ဂ့ၤအီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ပကွၢ်တၢ်သးကညီၤဆူနၤဒီးဘါထုကဖၣ် ဒီးဃ့သးဝံၣ်ညါထီၣ်တၢ် လၢပကစၢ်သးဘိယွၤအအိၣ် ဘူးဒီးတံၤသရၣ်ကဒုလၢကလံၤမၤတံာ်တာ်ကစၢ်ဘၣ်ဘျါက့ၤအီၤ ဃုာ်ဒီးဖံဖီဂ့ၤ 80 ဘျဲၣ်မးကလံၤမၤတံာ်တာ်လီၤ. ဖိလၢအံးထွဲကွၢ်ထွဲ နကဟ့ၣ်အီၤတၢ်ဂံၢ်တၢ်ဘါဒီးဆိၣ်ချ့, ကွၢ်ဒုအမိၢ် ဘါထုကဖၣ်လၢအဂီၢ်ကိးဆိၣ်ချ့ ဃုာ်ဒီးဘါထုကဖၣ်စ့ၢ်ကီးလၢပအိၣ်ဒီး တၢ်ဝါဖုဖံလၢသးပှၢ်တီၤ, ပထံၣ်ဘၣ်စ့ၢ်ကီးဝဲဒၣ် ပဖံဖရံဘါသကိးတၢ်ဒီးပှၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးဖံခါရံၣ်ဖိ, ပဆၢဂ့ၤလၢတၢ်ထုကဖၣ်လီၤ. လီၤဆီဒၣ်တၢ်ပဆၢဘၣ်မၤဖၢၣ်စံး အစုလၢဘၣ်ဒိဘၣ်ထံး တကံတကးအံၤ ကစၢ်ကမၤဘျါက့ၤ တကးဒံးဘၣ် ဘါထုကဖၣ်စ့ၢ်ကီးညါဆၣ်နါ, အဝဲဒၣ်အစုကၤ ကစၢ်ကမၤဘျါက့ၤအီၤ, ဒီးကစၢ်ကဆိၣ်ဂ့ၤအီၤ ဒီးကစၢ်ကဟ့ၣ်အီၤတၢ်ဂံၢ်တၢ်ဘါ, တကးဒံးဘၣ်ယွၤပကစၢ်ဧၢ ဘါထုကဖၣ်စ့ၢ်ကီးဖံဖီဒိၣ် လၢအဝဲဒၣ်ဘါသကိးတၢ်ဒီးပှၤ နကဆိၣ်ဂ့ၤ ဖုမၤမၤဒီးဒူၣ်ဖိထၢဖိဆိၣ်ဂ့ၤအီၤ ဖုလၢအိၣ်ဒီးသွံၣ်ထီၣ် ကစၢ်ကမၤဘျါက့ၤ, ဖုအံၣ်စၢလၢကလံၤမၤတံာ်တာ် နကဆိၣ်ဂ့ၤအီၤ ဃုာ်ဒီးဖံခရံမ့ၣ် ဖံရကၤသ့ၣ်တဖၣ် နကဆိၣ်ဂ့ၤအီၤ, ဘါထုကဖၣ်လၢဖံလူဝ့ၣ်ဒီးဒူၣ်ဖိထၢဖိလၢထံလီၢ်ကီၢ်ပူၤထံဂၤကီၢ်ဂၤကိးဂၤဒဲး, ဘါထုကဖၣ်ဖံစၢ် မ့ၢ်ပှၤလၢအဲၣ်တၢ်သးခုကစီၣ်ဒိၣ်ဘၣ်ဆိၣ်ဂ့ၤအီၤ, ဃုာ်ဒီးဘါထုကဖၣ်စ့ၢ်ကီးလၢ ဖံမိၢ်ကၠံဒီးဒူၣ်ဖိထၢဖိ ဖံမိၢ်ဒိၣ်ဒီးဒူၣ်ဖိထၢဖိသ့ၣ်တဖၣ် ဖံဖီဖးကၠံ ဘါထုကဖၣ်စ့ၢ်ကီးလၢပပတံၤ LD လၢဘါသကိးတၢ်ဒီးပှၤကိးမုၢ်နကဆိၣ်ဂ့ၤမၤလၢကလံၤမၤတံာ်တာ်အီၤ, ဒ်န့ၣ်အသိး ကစၢ်သးဘိယွၤဘါထုကဖၣ် တနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်အမဲာ်ညါ လၢသူၣ်က့သးပှၢ်အတီၤသ့ၣ်တဖၣ်ကိးဂၤဒဲး နကဆိၣ်ဂ့ၤဝဲသ့ၣ် ဘၣ်လုၢ်ဘၣ်စၢၤလၢနၤ, ကစၢ်ဧၢ ဃ့သးဝံၣ်ညါထီၣ်တၢ် ဒီးကွၢ်ထီၣ်စ့ၢ်ကီးတၢ်သးကညီၤ လၢဖိလံၤသ့ၣ်တဖၣ် လၢပတသ့ၣ်ညါဒီးဘူၣ်သကိးဘါသကိးတၢ်ဒီးပှၤလၢသးပှၢ်တီၤသ့ၣ်တဖၣ်ခဲလၢာ် နကဆိၣ်ဂ့ၤအီၤ ဆိၣ်ဂ့ၤအီၤသးမၤမုာ်စီအမိၢ် လၢသးပှၢ်တီၤဆိၣ်ဂ့ၤအီၤ ဃုာ်ဒီးကစၢ်ဒီပုၢ်ဝဲၢ်သးမုာ်အမိၢ်လၢသးပှၢ်တီၤဆိၣ်ဂ့ၤအီၤ, ဒ်သိးနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ဘါထုကဖၣ်စ့ၢ်ကီးလၢပအိၣ်ဒီးသူၣ်က့သးပှၢ်သ့ၣ်တဖၣ် လၢစၢ်သးမူအဖံဖု နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ညါမုၢ်မုၢ် နကဆိၣ်ဂ့ၤအီၤ ဆိုဖံယၤအဖံ ဘါထုကဖၣ်လၢဝဲဒၣ်အဂီၢ်လၢသးပှၢ်တီၤဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါလၢဘူၣ်သကိးဘါသကိးတၢ်ဒီးပှၤဖံအါထူ နကဟ့ၣ်အီၤဒီးတၢ်ဘါဃုာ်ဒီးဘါထုကဖၣ်စ့ၢ်ကီး KBC တၢ်ဆါဟံၣ်ခိၣ်နၢ်သ့ၣ်တဖၣ်လၢပထံၣ်ဘါသကိးတၢ်ဒီးပှၤ, ပအိၣ်စ့ၢ်ကီးဒီးသရ့ၣ်ဒီဖဲတၢ်ဆါဟံၣ်ခိၣ်နၢ်သ့ၣ်တဖၣ်လၢ မ့ၢ်ပှၤသ့ၣ်တဖၣ်လၢဟ့ၣ်လီၤသး မ့ၢ်ကသံၣ်သရၣ်သရၣ်မုၣ်သ့ၣ်တဖၣ်လီၤ. ကစၢ်အဝဲသ့ၣ်တၢ်ဆၢတဲာ် အဝဲသ့ၣ်တဖၣ်တၢ်ကူစါဘျါယွၤအလၤကပီၤကအိၣ်ဖျါထီၣ်မၤစၢၤဘၣ်န့ၣ်တက့ၢ်. ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ဒူၣ်ဖိထၢဖိ လၢအိၣ်လၢကစၢ်မဲာ်ညါဒီးမၤတၢ်လၢမ့ၢ် NGO တၢ်ဖံးတၢ်မၤသ့ၣ်တဖၣ်လီၤ. ဘါထုကဖၣ်လၢကစၢ်ဖိမုၣ်ဖိခွါသ့ၣ်တဖၣ်ကိးဂၤဒဲးဆိၣ်ဂ့ၤအီၤ, တၢ်လဲၤတၢ်က့ၤ တၢ်အိၣ်တၢ်ဆိးခဲလၢာ်ဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး ကစၢ်ဖိမုၣ်ဖိခွါသ့ၣ်တဖၣ် လီၤဆီဒၣ်တၢ်လၢအိၣ်ဒီး appointment သ့ၣ်တဖၣ်လဲၤဃုာ်တၢ်ဒီးအီၤ, ဒီးတကးဒံးဘၣ် ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢဖိလၢမၤတၢ်လၢတၢ်ကူၣ်လဲၤမၤကၤဆိၣ်ဂ့ၤဝဲသ့ၣ်တဖၣ် တၢ်လဲၤတၢ်က့ၤခဲလၢာ်ယွၤအလၤကပီၤကအိၣ်ဖျါ တနီၤခူၣ်လၢာ်ခူၣ်ထူ တမ့ၢ်ကအဲၣ်ဒိးမၤဝဲဘၣ် ဘၣ်ဆၣ်လၢတၢ်လုၢ်အီၣ်သးသမူအီၤ နကဆိၣ်ဂ့ၤအီၤ, ဆိၣ်ဂ့ၤဝဲသ့ၣ်တဖၣ်ဒ်လၢတၢ်တဒီ တၢ်လီၤပျံၤလီၤဖုး တၢ်လီၤပှီၢ်သ့ၣ်တဖၣ် ဟီၣ်ခိၣ်လာ်ကစၢ်လာ်သ့ၣ်တဖၣ်ခဲလၢာ်ခဲဆ့ ဘါထုကဖၣ်စ့ၢ်ကီးလၢဖိသ့ၣ်တဖၣ် လဲၤဖံးလဲၤမၤထံဆၢကီၢ်ဆၢသ့ၣ်တဖၣ်ဆိၣ်ဂ့ၤဝဲသ့ၣ်, ဘါထုကဖၣ်လၢလဲၤဖံးလဲၤမၤထံအါကီၢ်အါသ့ၣ်တဖၣ်ဆိၣ်ဂ့ၤအီၤ, ပအိၣ်ဒီးမၤအဲၣ်မူပထံၣ်ဘါသကိးတၢ်ဒီးပှၤ အဝဲန့ၣ်အိၣ်ဒီးစုဆၢကီၢ်ဆၢ, ဒီးတၢ်သးအံၤတၢ်ဆါကစၢ်ကမၤဘျါက့ၤကစၢ်ပူၤဒ့မုၢ်ထူကသရံး, နကဆိၣ်ဂ့ၤအီၤ ခီၣ်ကၣ်ခါကဘျါက့ၤ, ဒ်သိးဘါထုကဖၣ်စ့ၢ်ကီးလၢ ပအိၣ်ဒီးထူတရံးမိၢ်လၢအိၣ်ဒီး gastric တၢ်ဆူးတၢ်ဆါအံၤ ကစၢ်ကမၤဘျါက့ၤဃုာ်ဒီးမၤဆံ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ဘါထုကဖၣ်လၢကစၢ်ဧၢကဆိၣ်ချ့ထီၣ်က့ၤဒီးမၤလၤကပီၤနၤဆူညါကွ့ၢ်ကွ့ၢ်သ့, ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်ဒီးဒူၣ်ဖိထၢဖိ လၢအိၣ်လၢကစၢ်အခီၣ်ထံးမဲာ်ညါ တနီၤမ့ၢ်ပှၤတၢ်ပ့ၤသ့ၣ်တဖၣ်လၢမၤတၢ်လၢစံၣ်အိၣ်ပှဲၤအိၣ်သ့ၣ်တဖၣ်လီၤ. ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး, ဒီးပဆၢဂ့ၤဘၣ်စ့ၢ်ကီး ကစၢ်ဖိမုၣ်ဖိခွါသ့ၣ်တဖၣ်လၢတနီၤ မၤတၢ်လၢဆီၣ်ကရၢၢ်တၢ်ဖံးတၢ်မၤသ့ၣ်တဖၣ် ဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ နကဆိၣ်ဂ့ၤဒီးမၤစၢၤပအိၣ်လၢတီအူအါတက့ၢ် ပှၤမၤသ့ၣ်ပှၢ်ကဆီတၢ်ဖံးတၢ်မၤလီၤ. ပဆၢဂ့ၤဘၣ်စ့ၢ်ကီး တံၤသကိးဘံၣ်ထူကဆီဒ်လၢပနၢ်ဟူလၢလီၤရံးလၢတၢ်ထီကဆီဒီးအဃိ ကစၢ်ဧၢ သုတဆူးတဆါဒိၣ်ဒိၣ်မုၢ်မုၢ်တဂ့ၤ. ဒီးတကးဒံးဘၣ် ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လီၤဆီမုၢ်ဒီးခွါကၢ်သ့ အဝဲဒၣ်အဲၣ်ဒိးပျီတၢ်ဖံးတၢ်မၤအသီတခါလၢဘၣ်ဃးသ့ၣ်ပှၢ်ကဆီတၢ်ဖံးတၢ်မၤ နကဆိၣ်ဂ့ၤအီၤ, ဒီးဆၣ်ဖိကီၢ်ဖိသ့ၣ်တဖၣ် ခိၣ်ဆူၣ်ချ့ လီၤဆီသရၣ်မုၣ်ဝါကဆီဒ်လၢပနၢ်ဟူပာ်ဖျါတၢ်ထုကဖၣ် လီၤဆီဒၣ်တၢ် ကစၢ်ဝဲဒၣ်အဲၣ်ဒိးမၤတၢ် အဃိဘါထုကဖၣ်လၢကစၢ်သုတကဲထီၣ်တၢ်ကီတၢ်ခဲလၢပှၤလၢအကွၢ်အဂီၢ်တဂ့ၤ. ဒ်န့ၣ်အသိး ဘါထုကဖၣ်စ့ၢ်ကီးသရၣ်မုၣ်ဝါ နဘျုးနဖှိၣ်ကွဲးအီၤ ကးဘၣ်သးဝံၣ်အဂ့ၢ်ဘၣ်ဒီး ကဟဲထီၣ်က့ၤလီၤဆ့ၣ်နီၤ မ့ၢ်ယံာ်မ့ၢ်တကဲဘၣ်ဆၣ်ပထံၣ်ဘၣ် မ့ၢ်ပှၤလၢအိၣ်ဆူၣ်အိၣ်ချ့ဖးဒိၣ်လံအဃိ တၢ်ဘျုးဒိၣ်မးလီၤ. ဆိၣ်ဂ့ၤအီၤန့ၣ်တက့ၢ်. ဒီးတကးဒံးဘၣ် ကစၢ်သးဘိယွၤ ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်အမဲာ်ညါ ပဆၢဂ့ၤဝဲသ့ၣ်တဖၣ်လၢတၢ်ထုကဖၣ်ကိးဒံနီၢ်ဂၤဒဲးလီၤ. ကစၢ်သးဘိယွၤဧၢ နကအံးထွဲကွၢ်ထွဲပၢဆှၢဒီး မၤစၢၤဘၣ်စ့ၢ်ကီးဒံး ပဒီပုၢ်ဝဲၢ်သ့ၣ်တဖၣ်လၢဖံးတၢ်မၤလၢ chainsaw တၢ်ဖံးတၢ်မၤ တနီၤလၢသိလ့ၣ်တၢ်ဖံးတၢ်မၤ တနီၤဘၣ်ဘၣ်ထွဲဒီး company သ့ၣ်တဖၣ် ဘါထုကဖၣ်လီၤ. ဖိလံၤသ့ၣ်တဖၣ်လၢမၤသကိး company တနီၤ ကစၢ်သးဒ့ၣ်ကမၤထီၣ် ကျိၣ်စ့လၢကြၢးဒိးန့ၢ်ဝဲတဒိးန့ၢ်ဘၣ်ဝဲဒၣ်အဃိန့ၣ်လီၤ. ဘါထုကဖၣ်လၢ company သ့ၣ်တဖၣ်ကိးဒီးအသးလဲၤလဲၤ ဒီးကဲဘၣ်စ့ၢ်ကီးပှၤမၤသကိးတၢ်ကိးဂၤဒဲးကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပကွၢ်ဒီးတၢ်သးကညီၤဆူနၤ ဒီးဘါထုကဖၣ်လီၤဆီဒၣ်တၢ် တယဲကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ပာ်ဖျါတၢ်ထုကဖၣ်ကျါ လီၤဆီဒၣ်တၢ်ပအိၣ်ဒီးသရၣ်မုၣ် လၢအမ့ၢ်သရၣ်မုၣ်လ့ဝါ လ့မူဝါ နၢ်ဟူလၢဘၣ်ဒိဒီး accident ဒီးဘၣ်ဒိဘၣ်ထံး ဒီးကစၢ်ဧၢ ဘါထုကဖၣ်လၢသရၣ်မုၣ်တဂၤအံၤ အဝဲဒၣ်ကဘၣ်ကွဲးအသး ဒီးကဘၣ်လဲၤဆူန့ၣ်ပံၤဒီး အဃိဘါထုကဖၣ်လၢကစၢ်ဖိမုၣ်တဂၤအံၤလၢဘၣ်ဒိဘၣ်ထံးဒီး accident ကစၢ်ဧၢ တၢ်ဆါဒိၣ်ဒိၣ်မုၢ်တုၤလၢသးပ့ၤနီၣ်သးသုတကဲပီၣ်ထီၣ်ခံတဂ့ၤ, ဒီးတၢ်ဆူးတၢ်ဆါတုၤလၢကစၢ်သးပှၢ်တၢ်မုၢ်လၢ်လၢာ်စ့ၢ်ကီးသုတပီၣ်ထီၣ်ခံတဂ့ၤ, ဘါထုကဖၣ်ဘိၣ်ဘံအီၤ ဒီးတၢ်လဲၤ ဒီးတၢ်ကူစါဘျါသး, ကစၢ်ဧၢ နလၤနပှၤကအိၣ်ဖျါထီၣ် ဒီးဒိၣ်ကတၢၢ်ကအိၣ်ဆူၣ်ချ့ထီၣ်က့ၤဒီးမၤလၤကပီၤနၤဆူညါအီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ ပကွၢ်တၢ်သးကညီၤဆူနၤ, ဒီးဘါထုကဖၣ်လီၤဆီဒၣ်တၢ်ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, လၢအိၣ်လၢကစၢ်အခီၣ်ထံးမဲာ်ညါလီၤဆီဒၣ်တၢ် ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်, ဒ်တယၤမၤ စမီလၢဖိစံးဘျုးက့ၤကစၢ်ယွၤ, န့ၣ်သိးသရၣ်အဲၣ်ဒိးဝါမံၤပှၢ်ပိာ်မုၣ် အဝဲ stage 4 လံ ဘၣ်ဆၣ်ဘါထုကဖၣ် ဒီးအိၣ်ဒၣ်သ့ၣ်ဂံၢ်ဝၣ်စဲ အိၣ်မူတုၤတနံၤအံၤတၢ်ဆိၣ်ဂ့ၤအဃိ, ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးနီၢ်ဘိၣ်လၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါ, တကးဒံးဘၣ်သရၣ်မုၣ်သဲလမး ဒ်န့ၣ်အသိးကစၢ်သးဘိယွၤ အဝဲသ့ၣ်တဖၣ် သရၣ်မုၣ်အ့ဘ့န့စၢ် သရၣ်မုၣ်နိနၢ်သ့ၣ်တဖၣ် သရၣ်ဒိၣ်ထံမူအဖိမုၣ်ဆံးသ့ၣ်တဖၣ် အဝဲသ့ၣ်ဒ် အအိၣ်ကသံၣ်ပှဲၤ ဒီးကစၢ်တၢ်ဘၣ်လီၤဘၣ်စးမၤသးလံအဃိ ပထံၣ်ဘၣ်လဲၤထီၣ်က့ၤလီၤပသးခု, ပအိၣ်စ့ၢ်ကီးဒီး ပနီၢ်ဆံဖု ဘါထုကဖၣ်လၢအဝဲဒၣ်အဂီၢ်လီၤ. နကဆိၣ်ဂ့ၤအီၤ အဝဲစ့ၢ်ကီးဘၣ်ဆဲးဝဲဒၣ် chemo, နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၤတၢ်ဘါ, ကစၢ်သး နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၤတၢ်ဘါ ခီဖျိသးလၢနၤ, လၢကစၢ်ကမၤဘျါက့ၤတၢ်ဆူးတၢ်ဆါလၢပှၤနစၢ်ဖိယ့ၣ်ၡူးခရံာ်မံၤ, ဃုာ်ဒီးကစၢ်သးပအိၣ်စ့ၢ်ကီးဒီးခုၣ်ထူမိၢ် ဒီးတံၤကါလၢဘၣ်ကွၢ်ဆၢၣ်မဲာ် throat cancer ကစၢ်ကမၤဘျါက့ၤ, အိၣ်စ့ၢ်ကီးဒီးပညါရွှေဖီလၢဘၣ်ကွၢ်ဆၢၣ်မဲာ်ဒီးသ့အံၤ cancer ဘါထုကဖၣ်လၢကစၢ်ကဆိၣ်ဂ့ၤအီၤဃုာ်ဒီး ပူၤဒ့မုၢ်ဆၣ်လီၤ အဲၣ်လၢဘၣ်ဆဲးဝဲဒၣ် chemo နကဆိၣ်ဂ့ၤဃုာ်ဒီးသရၣ်မုၣ်အါမုၢ်လၢဘၣ်ဆဲး chemo ပတံ number ဘါထုကဖၣ်လၢအဂီၢ် မၤ Easter ဘါထုကဖၣ်လၢအဂီၢ်လီၤ. အဝဲဒၣ်ဘၣ်ဆဲးဒၣ်သးစၢ်သ့ၣ်တဖၣ်ဒီးကဒိးန့ၢ်တၢ်အဆၢလၢအဂ့ၤဃုာ်ဒီးညါ ထူခံစ့လၢ ဘါထုကဖၣ်လၢအဝဲဒၣ်အဂီၢ် ကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ဒီးတကးဒံးဘၣ် ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါသ့ၣ်တဖၣ် တနီၤကစၢ်သးဘိယွၤဧၢ အိၣ်လၢတၢ်ဂံၢ်စၢ်ဘါစၢ်ဖးဒိၣ် လၢကစၢ်သးဘၣ်ဟံးတၢ် treatment သ့ၣ်တဖၣ်အိၣ်ဝဲဒၣ်လီၤ. နကဆိၣ်ဂ့ၤသ့ၣ်တဖၣ်ကိးဂၤဒဲး ဒီးတနံၤအံၤကစၢ်ဧၢ နလၤနကပီၤကအိၣ်ဖျါထီၣ် ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါသ့ၣ်တဖၣ်အံၤကိးဂၤဒဲး တနံၤအံၤပပာ်လၢကစၢ်အမဲာ်ညါလၢပှၤနစၢ်ဖိယ့ၣ်ၡူးခရံာ်မံၤကစၢ်ဧၢ နကသးကညီၤအဝဲသ့ၣ်တဖၣ်ဒီးထိၣ်အဝဲသ့ၣ်ဒီးတၢ်ဆူးတၢ်ဆါကမၤဘျါက့ၤအဝဲသ့ၣ်တဖၣ်ခဲလၢာ်ခဲဆ့ဒီးဒိးန့ၢ်က့ၤတၢ်ထူၣ်ဖျဲးကိးဂၤဒဲးအီၤ မၤစၢၤဘၣ်န့ၣ်တက့ၢ်. အိၣ်စ့ၢ်ကီးဒီးပဖိသ့ၣ်တဖၣ်လၢဘၣ်သ့ဝဲဒၣ်ကလံၤပူၤဒ့မုၢ်ဆံးစၢ်ဖီ ဘါထုကဖၣ်တံၤသကိးမူဒံး တံၤသကိးဒံကိးသ့ၣ်တဖၣ် နကဆိၣ်ဂ့ၤအီၤ နကအံးထွဲအီၤ နပၢဆှၢအီၤ ဃုာ်ဒီးမၤအဂံၢ်စၢ်အဝၤ ဘါထုကဖၣ်စ့ၢ်ကီးလၢ ကူမၣ်ဖိ မိၢ်ပၢ်လၢသးပှၢ်တီၢ်ဒီးကလံၤတၢ်ဂံၢ်စၢ်ဘါစၢ် ကဲစတၢၢ်စ့ပၢ် ဘါထုကဖၣ်လၢအဂီၢ် နကဆိၣ်ဂ့ၤအီၤ ကအိၣ်ဆူၣ်အိၣ်ချ့ထီၣ်က့ၤ ဃုာ်ဒီးညါစတၢၢ်စ့မုၢ်လၢခီၣ်ကးကဘျါက့ၤဘၣ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ ပအိၣ်စ့ၢ်ကီးမါလ့ဒံယၤ ပဖိမုၣ်လ့ဒံယၤလၢအကလံၤပူၤလၢာ်အိၣ် ဒီးတကးဒံးဘၣ်ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးကလံၤပူၤလၢာ်အိၣ်သ့ၣ်တဖၣ်အံၤ ကစၢ်ဧၢ လၢပှၤနစၢ်ဖိယ့ၣ်ၡူးခရံာ်ကလီၤတဲာ်ကွံာ်ခဲလၢာ်ခဲဆ့ ဒီးတကးဒံးဘၣ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ် တနံၤအံၤပကွၢ်တၢ်သးကညီၤဆူနၤလၢယွၤအလၤကပီၤကအိၣ်ဖျါထီၣ်ဒီးကစၢ်ကမၤဘျါက့ၤ အန့ၣ်ရၢတီစ့ၢ်ကီးနကဆိၣ်ဂ့ၤအီၤန့ၣ်တက့ၢ်. ဘါထုကဖၣ်လၢပအိၣ်စ့ၢ်ကီးကစၢ်ဖိမုၣ်ဖိခွါသ့ၣ်တဖၣ် လီၤဆီဒၣ်တၢ်ပစံးဘျုးယွၤဒိၣ်မး လၢပအိၣ်ဒီးဖိသ့ၣ်တဖၣ်လၢအိၣ်ဒီးဟုးသး လီၤဆီဒၣ်တၢ်မၤကျိၤရစ့ ဘါထုကဖၣ်တံၢ်လၢၤဘၣ် ကစၢ်သးဝဲစ့ၢ်ကီးကဆံဆါ ဃုာ်ဒီးစီၤမူဖီအမါ နကဆိၣ်ဂ့ၤအီၤ တကးဒံးဘၣ်ဘါထုကဖၣ်စ့ၢ်ကီးလၢ တၢ်ဆံးဖိအမါ ကအိၣ်ဆူၣ်အိၣ်ချ့နက့ၤအီၤတၢ်ဂံၢ်တၢ်ဘါ ဒ်န့ၣ်အသိး ဒိခွါ ဒီပုၢ်ဝဲၢ်ခွါ Jovin အမါစ့ၢ်ကီး တၢ်အံၤလၢၤဘၣ်ကဆံဆါ ဘါထုကဖၣ်ဖိခွါဝါကလုၢ်အမါ အခ့အိၣ်ဟုးအိၣ်သးသီသီအဃိ နကဆိၣ်ဂ့ၤအီၤနက့ၤအီၤတၢ်ဂံၢ်တၢ်ဘါ အဲၣ်ခီဖျိသးလၢနၤစ့ၢ်ကီး ဒီးတကးဒံးဘၣ်ကစၢ်သးဘိယွၤဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒံး တုၤဆၢကတီၢ်ဘၣ်အဝဲသ့ၣ်ဘၣ်ကထံၣ်ဘၣ်အဖိမုၣ်ပှဲၤထီၣ်က့ၤဂီၤဘၣ်အိၣ်ဆူၣ်အိၣ်ချ့ ပဆၢဂ့ၤဘၣ်စ့ၢ်ကီးဖိဆံးသ့ၣ်တဖၣ်လီၤ. ကစၢ်သးဘိထံၣ်ဘၣ်တဆၢကတီၢ်ခံတၢ်ယၤသံးသူၣ်ပျါလၢဖိသ့ၣ်တဖၣ်အကူာ် ဒီးတနီၤအဘ့ၣ်ကိၢ် ဒီးကစၢ်ကဘါထုကဖၣ်တနီၤလၢအဖၢတမုာ်ဘၣ်အဃိ ဘါထုကဖၣ်လၢအဝဲသ့ၣ်တဖၣ်ကိးဂၤဒဲးကအိၣ်ဆူၣ်အိၣ်ချ့ဘၣ်လုၢ်ဘၣ်စၢၤလၢနၤ ကစၢ်ဧၢ ဒ်မ့ၢ်မူခိၣ်ဘီမုၢ်ဖိသ့ၣ်တဖၣ် သုကဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိဘါထုကဖၣ်စ့ၢ်ကီး လၢနမ့ၢ်ကစၢ်လၢသ့ၣ်ညါတၢ်ခဲလၢာ် ဒီးနမ့ၢ်ကစၢ်တဂၤလၢအိၣ်ဒီး ပတၢ်စံးဆၢကိးဆၢကိးကတီၢ်ဒဲးအဃိန့ၣ် ကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး တၢ်ဆီၣ်သနံးတၢ်ဆူးတၢ်ဆါအကလုာ်ကလုာ်သ့ၣ်တဖၣ် လီၤဆီဒၣ်တၢ် တနံၤအံၤတၢ်ဆူးတၢ်ဆါလၢပှၤအါတက့ၢ်ဘၣ်ကွၢ်ဆၢၣ်မဲာ် မ့ၢ်စံးဆၢသူၣ်ဆၢသွံၣ်ထီၣ် ဘါထုကဖၣ် ပညါအဲၣ်ထူ ကစၢ်နဘျုးတပှဲၤက့ၤတဂ့ၤဘၣ်လံ ဆိၣ်ဂ့ၤဘၣ်စ့ၢ်ကီးညါမဲာ်လၢအိၣ်ဒီးသွံၣ်ထီၣ်တၢ်စံးဆၢသူၣ်ဆၢ ဘါထုကဖၣ်စ့ၢ်ကီး လၢပအိၣ်ဒီးညါစံလၢဟဲမိၢ် ညါထွ့မိၢ်သ့ၣ်တဖၣ် နကဆိၣ်ဂ့ၤစံးဆၢသူၣ်ဆၢသွံၣ်ထီၣ်တၢ်ဆါမၤတၢ်ဘၣ်ကတီၢ်သးထီဘိ ဃုာ်ဒီး မ့ၢ်ဖိမိၢ်လၢအိၣ်ဒီးစံးဆၢသူၣ်ဆၢ တကးခဲလၢာ်မိၢ်လၢအိၣ်ဒီးသွံၣ်ထီၣ်တၢ်ဆါ ဘါထုကဖၣ် ဃုာ်ဒီးကစၢ်ဘါထုကဖၣ် နကစၢ်တံၤန့ၣ်ရူအိၣ်ဒီးစံးဆၢသူၣ်ဆၢ တံၤသကိးသးဝါအိၣ်ဒီးစံးဆၢသူၣ်ဆၢ ကစၢ်ကမၤဘျါက့ၤ ဃုာ်ဒီးသရၣ်ဒိၣ်နါဒိၣ် နကဆိၣ်ဂ့ၤအီၤ ဃုာ်ဒီးသရၣ်မုၣ်ဒိၣ် ဘါထုကဖၣ်စ့ၢ်ကီး လၢသရၣ်ဖီလူးစ့ၢ်ကီး ဝဲဒၣ်ဘၣ်အိၣ်ကသံၣ်ထီဘိလီၤ ဃုာ်ဒီးပတံၤသးဝီလ့ၣ်မၠါ နကဆိၣ်ဂ့ၤအီၤ ဃုာ်ဒီးသရၣ်ဖဲစ့ ဘါထုကဖၣ်လၢအဝဲသ့ၣ်အဂီၢ်လီၤ. ဆိၣ်ဂ့ၤညါကဘျၣ်ဖဲညါစၢ်ယွၤအမၤလ့ၤပတံၤသ့ၣ်တဖၣ် နကဆိၣ်ဂ့ၤအီၤ ဒီးတကးဒံးဘၣ် ပဆၢဂ့ၤဘၣ်ညါမၤကဲ ကစၢ်တယၢ်ကၠိကပျၢ်လၢၤဘၣ်အဃိ သွံၣ်ထီၣ်တၢ်ဆူးတၢ်ဆါမၤတၢ်တဘျီဘျီန့ၣ် ကစၢ်ကမၤဘျါက့ၤ ဃုာ်ဒီးတကွဲးကိးၡ့ကၠံ အိၣ်ဒီးစံးဆၢသူၣ်ဆၢ ကစၢ်ကမၤဘျါက့ၤ တကးဒံးဘၣ် ယွၤပကစၢ်ဘါထုကဖၣ်စ့ၢ်ကီး လၢတနံၤအံၤ ကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးစံးဆၢသူၣ်ဆၢ ကိးဂၤဒဲးလၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤ ဒီးကစၢ်ကဟ့ၣ်အီၤတၢ်အိၣ်ဆူၣ်အိၣ်ချ့တၢ်ထူၣ်ဖျဲးဃုာ်ဒီး ကစၢ်ဖိမုၣ်ဖိခွါတနီၤ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢမ့ၢ်ဝဲဒၣ်ကစၢ်သးဘိယွၤအိၣ်ကံဘါတၢ်ဆူးတၢ်ဆါသ့ၣ်တဖၣ်မ့ၢ်တနီၤ သုလ့ဘဲနၢ်လ့ဘဲနၢ်တၢ်ဆူးတၢ်ဆါ ပဒ့မုၢ်လါဂီၤစ့ ပဒ့မ့ၢ်ရၣ်ဖိ နကဆိၣ်ဂ့ၤအီၤဃုာ်ဒီးဖိတနီၤလၢဘၣ်ကွၢ်ဆၢၣ်လ့ဘဲနၢ်တၢ်ဆူးတၢ်ဆါ ဘါထုကဖၣ်လၢကစၢ်ကမၤဘျါက့ၤအီၤလၢပှၤနစၢ်ဖိယ့ၣ်ၡူးခရံာ်မံၤ ဃုာ်ဒီးကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်လ့ဘဲနၢ် တကးဒံးဘၣ်တနီၤသုလ့ဘဲနၢ် ဘါထုကဖၣ်ညါသးဖီ တကးဒံးဘၣ်ဖိမုၣ်ကလုာ်မုၣ် တကးဒံးဘၣ်ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးသရၣ်လုၢ်ဒီးအဝဲၢ်အမါလၢတကးဒံးဘၣ်ကွၢ်ဆၢၣ်မဲာ်ဒီး ယံာ်ဘျါထူၣ်တၢ်ဆူးတၢ်ဆါ ဃုာ်ဒီးဘါထုကဖၣ်လီၤဆီဒၣ်တၢ်ကစၢ်ဧၢ ပအိၣ်စ့ၢ်ကီးဒီး သရၣ်အံၣ်စဲဝါ ဒီးတကးပဒ့မုၢ်ရိၣ်သ့ နကဆိၣ်ဂ့ၤအဝဲသ့ၣ်တဖၣ်အိၣ်ဒီးသုလ့ဘဲနၢ်တၢ်ဆူး ဘၣ်ဟးဆှဲးတၢ်အီၣ်အါမး နကဆိၣ်ဂ့ၤအီၤန့ၣ်တက့ၢ်. ပအိၣ်စ့ၢ်ကီးကစၢ်ဖိမုၣ်ဖိခွါသ့ၣ်တဖၣ်လၢ ဘၣ်ကွၢ်ဆၢၣ်ယံာ်ဘျါလ့ဘဲနၢ် ဒ်မ့ၢ်ပဒ့မုၢ်နီၢ်ဆါယဲၢ် ကစၢ်ဧၢဘျုးတဖှိၣ်လီၤ ပထံၣ်ဟဲသးဒၣ်ကိးမုၢ်နံၤ နကဆိၣ်ဂ့ၤအီၤ ဒီးတကးဒံးဘၣ် ယွၤပကစၢ်ဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ် လၢအိၣ်လၢကစၢ်အခီၣ်ထံးမဲာ်ညါ တနံၤလၢချံးလီၤအသးလၢကစၢ်ယွၤကမၤတၢ်မျးကယၤပှဲၤပှဲၤကိးဂၤဒဲး နကဆိၣ်ဂ့ၤအီၤ ဒီးဖိတနီၤလၢအိၣ်ဒီး appointment သ့ၣ်တဖၣ်ဆိၣ်ဂ့ၤအီၤ တနီၤကစၢ်သးဘိယွၤဧၢ ဘါထုကဖၣ်လၢကစၢ်သးဘိယွၤတၢ်ဆူးတၢ်ဆါ တၢ်မၤတံာ်တာ်အီၤ တဘျုးမံၤကျါ တနီၤကစၢ်သးဘိယွၤမ့ၢ်ပှၤလၢအတၢ်ကျိၣ်တၢ်စ့ တနီၤလၢသံၣ်တၢ်မၤတံာ်တာ်လီၤ. ဘါထုကဖၣ်တနီၤကစၢ်လၢ တၢ်ဂဲၤလိာ်ကွဲသ့ၣ်တဖၣ်စ့ၢ်ကီး ကထူၣ်ဖျဲးထီၣ်က့ၤခဲလၢာ်ခဲဆ့ ဒီးကမ့ၢ်သးစၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ပကွၢ်တၢ်သးကညီၤဆူနၤဒီးဘါထုကဖၣ်လၢနတၢ်အိၣ်ဖှိၣ်တဖုလီၤ. ပအိၣ်ဒၣ်လၢတၢ်အသနၢၣ်ဖိလီၤ. ဘၣ်ဆၣ်ကစၢ်ဧၢ, ပသးခု လၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢထးလၢလာ်လၢထံလီၢ်ကီၢ်ပူၤ လၢသရိာ်စိမိၤပူၤသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢအဲၣ်ဘူၣ်အဲၣ်ဘါယွၤဒီးခရံာ်တၢ်အိၣ်ဖှိၣ်တဖုအခိၣ်တၢ်အိၣ်ဖှိၣ်သရၣ် မ်ကမ့ၢ်ကစၢ်ခရံာ် ဒီးပှၤလၢအမၤသကိးကီၢ်ဒဲးပူၤဒီးတၢ်ဆီၣ်လီၤသး တၢ်အဲၣ်လိာ်ကွံလိာ်သး မၤသကိးတၢ်ဖံးတၢ်မၤအဂ့ၢ်ဒ်လဲၣ် ကစၢ်ဟီၣ်ခိၣ်ပတအိၣ်ဘၣ်ယံာ်နီတဂၤ ပအိၣ်မူဒၣ်တစိၢ်ဖိလီၤ. ဘၣ်သ့ၣ်သ့ၣ်လၢကစၢ်အမဲာ်ညါကမ့ၢ်ဒၣ် မံးနံး 30 မံးနံး 40 ဃၣ်ဃၣ်လီၤ. ကစၢ်သးဘိယွၤ ပမ့ၢ်ဖိသ့ၣ်တဖၣ်လၢသန့ၤသးလၢကစၢ်ယွၤ ဒီးဒုးကတၢၢ် ကစၢ်သးတၢ်မၤသကိးတၢ် တၢ်မူထီၣ်ဂဲၤထီၣ်ခိၣ် ပှၤထံၣ်မ့ၢ်ဂ့ၤ ပှၤတထံၣ်မ့ၢ်ဂ့ၤ ကစၢ်ယွၤဒ်ထံၣ်လီၤ. အဃိကစၢ်ပမၤအဂ့ၤကတၢၢ်ဒ်မ့ၢ်ယွၤတၢ်ဖံးတၢ်မၤ ဒီးကစၢ်ဧၢ ဘါထုကဖၣ်စ့ၢ်ကီးလၢနတၢ်အိၣ်ဖှိၣ်တဖုအပူၤ တၢ်မူထီၣ်ဂဲၤထီၣ်ကမၤသးတကးဒံးဘၣ် ကစၢ်သးဘိယွၤဧၢ ပအိၣ်စ့ၢ်ကီးဒီး လၢလါမးၡး 2 သီ 1 သီန့ၣ် ခရံာ်တၢ်အိၣ်ဖှိၣ်တဖုပှၤ 23 နံၣ်လံ. ဘါထုကဖၣ်လၢသရၣ်မံမံ လၢသရၣ်မံမံဖီမ့ၢ်ဂ့ၤ ဒ်ဘီမုၢ်သ့ၣ်တဖၣ်လၢကဟဲအိၣ်သကိးပှၤ ဘါထုကဖၣ်ဒီးအးလီၤဆူတၢ်ခဲလၢာ်လၢယွၤအလၤကပီၤကဖျါထီၣ်စ့ၢ်ကီးလီၤ. ဒ်န့ၣ်အသိးဘါထုကဖၣ်စ့ၢ်ကီး လၢပအိၣ်ဒီးပှၤလၢဟ့ၣ်လီၤသးဒီးမၤသကိးတၢ် တၢ်အိၣ်ဖှိၣ်ဖိစၢၤသ့ၣ်တဖၣ်မ့ၢ်ဂ့ၤ ပှၤလၢအမၤသကိးတၢ်သနၢၣ်သ့ၣ်တဖၣ် ဒ်မ့ၢ်ဒၣ်ပိာ်မုၣ်ကရၢမ့ၢ်ဂ့ၤ ကျဲးစၢးကရၢမ့ၢ်ဂ့ၤ ခးတၢ်အတီၤသ့ၣ်တဖၣ်ဒီး ပှၤလၢဟ့ၣ်လီၤသးဘီမုၢ်သးခုကစီၣ်သ့ၣ်တဖၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးသရၣ်မုၣ်လါပှဲၤထူဒီးသရၣ်ဘံယၤမ့ၢ်ဒူၣ်ဖိထၢဖိလၢဟ့ၣ်လီၤသးလၢအ့ကညီၢ်တ့ သရၣ်ကျိာ်ဒီးသရၣ်မုၣ်ဆူၣ်ဆူၣ်လၢဟ့ၣ်လီၤသးလၢအ့ညီၢ်လ့တၢ်မၢလီၤ နကဆိၣ်ဂ့ၤအီၤသ့ၣ်ခဲဒ်ဟဲက့ၤအိၣ်ဒီးတၢ်မၤလိမၤဒိးလၢခီဖျိတၢ်အိၣ်သးစ့ၢ်ကီးလီၤ. ပအိၣ်စ့ၢ်ကီးဒီးအူယံၤဒီးတၢ်မၢလီၤတခါလီၤ. ကစၢ်သးဘိယွၤ ပတဲဒ်ယံာ်လံ ပတစးထီၣ်ဘၣ်တၢ်နီတမံၤအဃိ ကစၢ်မ့ၢ်ချုး ဒီးပကစးထီၣ်ဘၣ်က့ၤဒီးစးထီၣ်ဘၣ်က့ၤတၢ်သူၣ်ထီၣ်သ့ၣ်တဖၣ် လၢခးတၢ်အဆိကတၢၢ်လီၤ. ကစၢ်တၢ်တြီဒ်ကအိၣ်လီၤ. ဒီးတၢ်အတြီမ့ၢ်တအိၣ်န့ၣ် ပမၤပတမၤတၢ်အဃိတၢ်တြီတအိၣ်လီၤ. အဃိကစၢ်တနံၤညါအံၤ ပသုတပျံၤတၢ်နီတမံၤတဂ့ၤလၢ ဆိကမိၣ်နဲၣ်ပှၤ ဒီးကစၢ်ဆိၣ်ဂ့ၤသရၣ်မုၣ်ခွံဆၢလၢကဟ့ၣ်လီၤသးလၢတၢ်မၢလီၤတြီစ့ၢ်ကီး ဟ့ၣ်အီၤတၢ်သးစူၤ ကစၢ်သးဘိယွၤဧၢ တနံၤညါအံၤ ကစၢ်ယွၤဆၢထံၣ်ဒၣ်ပှၤဒ်အဝဲဒၣ်တၢ်ဘၣ်သးလီၤ. တဘျီဘျီပှၤပဘၣ်တၢ်ဘၣ်သးလၢပမဲာ်ညါအဃိန့ၣ် ပမၤကမၣ်ဘၣ်တၢ်အါတံၢ်လီၤ. ဒီးခဲအံၤဒၣ်လဲာ် ပမၤကမၣ်ကစၢ်ကိးပီ အဃိကစၢ်ဧၢ ပထိၣ်ကဆှၣ်လီၤပသးလၢကစၢ်အမဲာ်ညါ မျးကယၤပှဲၤပှဲၤမၤတၢ် ကစၢ်ဧၢ လၢပဂီၢ်သုတမ့ၢ်တၢ်နီတမံၤတဂ့ၤ. မ့မ့ၢ်ကစၢ်ယွၤအဂီၢ်ကမ့ၢ်တၢ်ခဲလၢာ်အဂီၢ် ကစၢ်တနံၤညါ ပသးလီၤပဆိၣ်ဂ့ၤဖဲလၢနၤန့ၣ်လီၤ. ကစၢ်ဧၢ တနံၤညါပအိၣ်ဒီးဖိမုၣ်စ့ဝါထူ အဝဲဒ်ကစၢ်ဧၢ လၢမဲာ်ညါပထံၣ်မ့ၢ်ပှၤလၢအသူၣ်ဖီ ဒီးကစၢ်သးဝဲဟဲမၤဘူၣ်ဖီထီဘိလၢခံဟါမၢ် အဃိကစၢ်ပဃုတဘၣ်လၢၤဘၣ်. ဘၣ်ဆၣ်ကစၢ်သးဘိတနံၤညါဝဲဒၣ်အိၣ်ဒီးတၢ်စံးဘျုးစံးဖှိၣ် ဘါထုကဖၣ်လီၤ. ကစၢ်သးဘိလၢကလုာ်ဂၤသ့ၣ်တဖၣ်အကျါလီၤ နကဆိၣ်ဂ့ၤအီၤတကးဒံးဘၣ် ပအိၣ်ဒီးကစၢ်သးဘိယွၤဧၢ တနံၤညါအံၤ ဒူၣ်ဖိထၢဖိသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ လၢထိၣ်ကဆှၣ်လီၤသးလၢကစၢ်မဲာ်ညါ ကမၤကလဲၤတၢ်က့ၤတၢ်ဖံးတၢ်မၤတၢ်သ့ၣ်တဖၣ် ကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢနတၢ်အိၣ်ဖှိၣ်တဖုအံၤ ကစၢ်ဧၢ ပအိၣ်ဒီးဖိဆံးသ့ၣ်တဖၣ်အဂီၢ် သင်္ကြန်တွင်း ပအိၣ်ဒီး Children's Camp ဘါထုကဖၣ်လီၤ. အးလီၤဆူတၢ်ခဲလၢာ်ဆူတၢ်မၤတဘၣ်ဘၣ် ကစၢ်ယွၤနမၤသ့လီၤ. ဒီးတကးဒံးဘၣ် ကစၢ်သးဘိယွၤဧၢ ပအိၣ်ဒီးတၢ်သူၣ်ထီၣ်ဘှီထီၣ်က့ၤတနီၤ လၢတၢ်ဖီအီၣ်မ့ၤလီၢ် တၢ်အခိၣ်ဒူသ့ၣ်တဖၣ် ဒ်န့ၣ်အသိးလၢကၠိကရၢၢ် ပဘှီထီၣ်အါထီၣ်န့ၣ် တၢ်ဟးလီၢ်သ့ၣ်တဖၣ် တၢ်လုၢ်ထံလီၢ်သ့ၣ်တဖၣ် လီၤဆီဒၣ်တၢ်ပအိၣ်စ့ၢ်ကီး ဖိလံၤတနီၤဟဲဘါယွၤဆူတၡိၣ်ကီၢ်တၡိၣ်သ့ၣ်တဖၣ်အဂီၢ် ဘါထုကဖၣ်စ့ၢ်ကီး ဒီးနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပှၤမၤသကိးတၢ်သ့ၣ်တဖၣ်လီၤ. ကစၢ်သးဘိယွၤ တနီၤလၢထံလီၢ်ကီၢ်ပူၤ တနီၤလၢထံဂၤကီၢ်ဂၤ တနီၤလၢဆံးစၢ်ပူၤ တနီၤတၢ်သးဆိ တနီၤလၢတၢ်မၤအုၣ်မၤတီၢ်လါလဲအဆိကတၢၢ်သ့ၣ်တဖၣ်ဒၣ်လဲာ်အိၣ်အဃိ ကစၢ်သးဘိယွၤသ့ၣ်က ဒ်အမ့ၢ်ပှၤလၢလုၢ်မၤဘူၣ်မၤတီၢ်တၢ်လၢတၢ်သးဆိသ့ၣ်တဖၣ်အသိး ကဘၣ်ဆိၣ်ဂ့ၤဆိၣ်ဝါလၢနၤစ့ၢ်ကီး ဒီးဆိၣ်ဂ့ၤဘၣ်အဝဲသ့ၣ်တၢ်ထုကဖၣ်တၢ်မၤသကိးတၢ်အဃိန့ၣ် သးခုလၢပအိၣ်ဒီးကစၢ်ဖိမုၣ်ခွါလၢမၤသကိးတၢ်လၢခရံာ်တၢ်အိၣ်ဖှိၣ်တဖုပူၤကိးဒ်နီၢ်ဂၤဒဲး ဒီးတကးဒံးဘၣ် ကစၢ်သးဘိယွၤဘါထုကဖၣ်လီၤ. ပကျဲတဘိန့ၣ်အံၤ ဘၣ်ဆၣ်ကစၢ်သးဘိယွၤဧၢ မူခိၣ်ဘီမုၢ်အကျဲဒ်ကမ့ၢ်ဒၣ်ဒ်လီၤ. အဃိဘါထုကဖၣ်လၢမ့ၢ်တတြီယွၤတၢ်ဆိၣ်ဂ့ၤကျဲဘၣ်ဒီး ကစၢ်ကတဲာ်ကတီၤတၢ်ဆိၣ်ဂ့ၤဝဲဒ်ပနၢ်တပၢၢ်ပူၤ ဘၣ်ဆၣ်ကစၢ်ယွၤမၤတၢ်ဒိၣ်ထီဘိလၢပဝဲသ့ၣ်တဖၣ်ပဂီၢ်လီၤ. အဃိကစၢ်ဧၢ ပစံးဘျုးဆိနၤစ့ၢ်ကီး ဒီးတကးဒံးဘၣ် ကစၢ်သးပလိၣ်ဘၣ်စ့ၢ်ကီး အမ့ၢ်ဒၣ်တၢ်လၢပထံၣ်လီၤ. ဘၣ်ဆၣ်ကစၢ်ဒုးကျဲၤတ့ၢ်တၢ်အဂ့ၤကတၢၢ်လံ လၢတီၣ်ထီၣ်တီၢ်လီၤပှၤဆူးပှၤဆါသ့ၣ်တဖၣ် ambulance အသိးတခိၣ်လီၤ. ဘါထုကဖၣ်လီၤ. ကစၢ်ပသ့ၣ်ညါ ကစၢ်ယွၤကမၤတၢ်လီၤ. အဃိကစၢ်ဘါထုကဖၣ် လၢကစၢ်သးဘိယွၤကတဲာ်ကတီၤတၢ်ဆိၣ်ဂ့ၤ ပဖိခွါ လၢကမၤသကိးတၢ်လၢမ့ၢ်ဒၣ်တၢ်ဆှၢထီၣ်ဆှၢလီၤဒုးအိၣ်လံ ဖိခွါသရၣ်ရွှေ အတနံၤအံၤဖျိလီၤလံ နကဆိၣ်ဂ့ၤအီၤ နကဲအီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီး ဒီးတကးဒံးဘၣ် ယွၤပကစၢ်ဧၢ ပကွၢ်ဒီးတၢ်သးကညီၤဆူနၤဒီးဘါထုကဖၣ်လီၤ. အဒိၣ်ဒ်သးသမူသ့ၣ်တဖၣ်လၢကစၢ်သးဘှီ တနီၤနီၤကလီၤတဲာ်လီၤ. ဘၣ်ဆၣ်တနၢ်ဟူကစၢ်ကလုၢ်ကထါအိၣ်လၢပခိၣ်ပဃၢၤသ့ၣ်တဖၣ်အဆၢကတီၢ်အံၤန့ၣ် ကစၢ်ဧၢ အဝဲသ့ၣ်တဖၣ်ဘၣ်တဲအီၤဒ်လဲၣ် တဘျီပကလဲၤတဲအီၤစ့ၢ်ကီး ပဘၣ်စးထီၣ်ဒ်လဲၣ် ပအိၣ်ဒီးတၢ်ကိၢ်တၢ်ဂီၤစ့ၢ်ကီးလီၤ. ဘၣ်ဆၣ်ကစၢ်ဧၢ လၢပခိၣ်ပဃၢၤသရိာ်ကပၤလီၤ. ပအိၣ်ဒံးဒီးဒူၣ်ဖိထၢဖိလၢတသ့ၣ်ညါဒံးကစၢ်ဧၢ တဘျုးဒူၣ် လၢအမ့ၢ်ဒၣ်ဘၣ်မၤတၢ်, အဃိကစၢ်ဧၢ ပထံၣ်ဘၣ်တၢ်ဘၣ်ထွဲဒ်ဂ့ၤဒီးဂ့ၤဒီးကစီဒီ ဘၣ်ဆၣ် တုၤလၢခံတုၤပတသ့ဘၣ်အီၤလၢကစၢ်အကလုၢ်ကထါအလီၤတံၢ်လီၤဆဲးနီတထံၣ်လၢပဝဲသ့ၣ်ကနၢ်ဟူဒီးကဒိးန့ၢ်တၢ်အုၣ်က့ၤခီၣ်က့ၤဒံးဘၣ်. အဃိကစၢ်ဘါထုကဖၣ်လီၤ. တၢ်လီၢ်အဂၤလဲၣ်တတုၤဒံးအခါ ပကမၤတၢ်သးခုကစီၣ်လၢပခိၣ်ပဃၢၤဝးဝးကသ့အီၤမၤစၢၤတက့ၢ်. ဟံၣ်ဖိဃီဖိလၢခရံာ်တၢ်အိၣ်ဖှိၣ်တဖု တၢ်မူထီၣ်ဂဲၤထီၣ်ကမၤသးလၢဒူၣ်ဖိထၢဖိတၢ်ဘူၣ်တၢ်ဘါ, တၢ်အဲၣ်ယွၤပျံၤယွၤမုာ်သၢနံၤ တၢ်ဘူၣ်တၢ်ဘါဒီဖျဲ, ဒီးတၢ်ဘူၣ်တၢ်ဘါတဘျီဘၣ်တဘျီ ကစၢ်သးဘိ သုတမ့ၢ်ပှၤသ့ၣ်တဖၣ်လၢဆီၣ်ထွဲဖိတဂ့ၤ, ကမ့ၢ်ပှၤသ့ၣ်တဖၣ်လၢလီၤဂာ်ဒီးပကစၢ်ခရံာ်အမိၢ်ပၢ်လၢမူဝဲဒၣ်အဖိသ့ၣ်တဖၣ်လၢသရိာ်စိမိၤပူၤကသ့, မၤစၢၤဘၣ်မိၢ်ပၢ်သ့ၣ်တဖၣ် တၢ်မူထီၣ်ဂဲၤထီၣ်ကမၤသးလၢဖံးပူၤအဆိကတၢၢ်, ဒီးတၢ်မူထီၣ်ဂဲၤထီၣ်ကမၤက့ၤသးလၢခရံာ်တၢ်အိၣ်ဖှိၣ်သ့ၣ်တဖၣ်အီၤ မၤစၢၤဘၣ်န့ၣ်တက့ၢ်. ဆိပာ်ကရူၢ် ဒီးကီၢ်ခိၣ်ကီၢ်နၢ် ခဝ့ၡၢၣ်ခိၣ်နၢ်သ့ၣ်တဖၣ် တုၤလၢ MBC ခိၣ်နၢ်သ့ၣ်တဖၣ် ကိးဂၤဒဲးဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် လီၤဆီဒၣ်တၢ်ပအိၣ်စ့ၢ်ကီးဒီး တယဲၢ်ကစၢ်ဖိမုၣ်ခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ, ကစၢ်သးဘိယွၤဧၢ အိၣ်ဒီးတၢ်ဆီၣ်သနံးအါမံၤ တုၤဒၣ်လဲာ် ကစၢ်သးတနီၤအသးလီၤဘှံးလီၤဘှါ လၢတၢ်ဆီၣ်သနံးသ့ၣ်တဖၣ်တခါဘၣ်တခါ လၢတၢ်ဆူးတၢ်ဆါအဃိမ့ၢ်ဂ့ၤ လၢတၢ်ထံကီၢ်တၢ်တဂၢၢ်တကျၢၤအဃိမ့ၢ်ဂ့ၤ, တနီၤဘၣ်ပာ်လီၤဝဲဒၣ် decision ဒ်လဲၣ်ဒၣ်လဲာ် တဘၣ်လၢၤဘၣ်သ့ၣ်တဖၣ်အိၣ်လီၤ. ဒီးတနီၤအိၣ်ဒီးတၢ်သူၣ်ကဒံဝံၤဝီသးဒံဝံၤဝီသ့ၣ်တဖၣ် ဘါထုကဖၣ်လီၤ. တနံၤအံၤကစၢ်ဧၢ တၢ်ထုကဖၣ်ဂ့ၤကတၢၢ်လီၤအဃိန့ၣ် ကစၢ်ဧၢ တနံၤအံၤဘါထုကဖၣ်လၢဖိလံၤသ့ၣ်တဖၣ်လၢအစုကတၢၢ်ခီၣ်ကတၢၢ်သ့ၣ်တဖၣ် ဟ့ၣ်အီၤတၢ်စိတၢ်ကမီၤဒ်နမ့ၢ်ကစၢ်လၢမ့ၢ်တၢ်မုၢ်လၢ်ကစၢ်အသိးန့ၣ် အဝဲသ့ၣ်ကမူက့ၤလၢကစၢ်အပူၤကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ဘါထုကဖၣ် လီၤဆီဒၣ်တၢ်ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢတနံၤအံၤဘူၣ်ထီၣ်ဘါထီၣ်သကိးယွၤဒီးအိၣ်ဒီးတၢ်တၢ်ဝံတၢ်ယိးသ့ၣ်တဖၣ် ကိးဒံနီၢ်ဂၤဒဲး ကစၢ်ဧၢ ဒုးထူၣ်ဖျဲးထီၣ်က့ၤအီၤန့ၣ်တက့ၢ်. ကစၢ်ဧၢ စံးဘျုးနၤလၢပှၤမၤသကိးတၢ်သ့ၣ်တဖၣ်လၢတနံၤညါအံၤလၢအဝဲသ့ၣ်တၢ်မၤသကိးတၢ်အဃိ နကဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် တနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်ဒီးတၢ်လဲၤတၢ်က့ၤ လၢသိလ့ၣ် လၢကဘီယူၤ လၢစဲးချံဒီးတကးဒံးဘၣ် လၢကျဲမုၢ်ခိၣ်သ့ၣ်တဖၣ် ကိးဂၤဒဲးဆှၢဝဲသ့ၣ်တဖၣ် ဒီးတကးဒံးဘၣ် တနံၤအံၤပတၢ်အိၣ်လၢကစၢ်မဲာ်ညါကတိၤတၢ် ခီဖျိလၢပတၢ်နၢ်ဟူ ခီဖျိလၢတၢ်ထံၣ် ခီဖျိလၢတၢ်စံးတၢ်ကတိၤ ခီဖျိလၢပတၢ်သး ခီဖျိလၢတၢ်ဟူးတၢ်ဂဲၤ ဆူတၢ်ဖံးတၢ်မၤခီၣ်တၢ်ထွဲခဲလၢာ် ယွၤလၤကပီၤကအိၣ်ဖျါသပှၢ်ပှၢ်ကသ့န့ၢ်အီၤမၤစၢၤဘၣ်န့ၣ် ပှၤကလုာ်ပှၤကညီကထူၣ်ကစှၤလီၤက့ၤအသးလၢကစၢ်မဲာ်ညါ ထံကီၢ်တဘ့ၣ် ပာ်လီၤလၢကစၢ်ကပၢတၢ်အဒိၣ်ဒီးထံဖိကီၢ်ဖိသ့ၣ်တဖၣ် ကစၢ်သးဘိယွၤတၢ်ဆီၣ်သနံးအိၣ် ပမ့ၢ်အိၣ်လၢတၢ်အလီၢ်ခံကတၢၢ်ဘၣ်ဆၣ် ပကမ့ၢ်ပှၤသ့ၣ်တဖၣ်လၢအိၣ်လၢကစၢ်ယွၤအလီၢ်ခံ ဒီးကစၢ်ယွၤကဒုးဒိၣ်ထီၣ်ထီထီၣ်က့ၤထံကီၢ်တဘ့ၣ် ကမ့ၢ်ကီၢ်လါလၢခရံာ်အဂီၢ်ကသ့အဂီၢ် ကစၢ်ဧၢ မၤစၢၤဘၣ်န့ၣ်တက့ၢ်. တမ့ၢ်တၢ်အညီဘၣ် ပတဲအီၤဒ်ညီလီၤ ဘၣ်ဆၣ်ဖဲပစးထီၣ်န့ၣ် ကစၢ်ဧၢ မၤတၢ်လၢတၢ်လဲၤလၢပမဲာ်ညါဒီး ပမ့ၢ်ပှၤလၢအလဲၤသကိးတၢ်ဒီး ကစၢ်ကိးဂၤဒဲးကသ့အီၤမၤစၢၤန့ၣ်တက့ၢ်. ကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒံး ဖိပလံၤသ့ၣ်တဖၣ် လၢလဲၤမၤလိတၢ်လၢထံဂၤကီၢ်ဂၤကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. တၢ်ကီတၢ်ခဲဒုးကအိၣ်လီၤ ဆိၣ်ဂ့ၤဝဲသ့ၣ်ကိးဂၤဒဲးန့ၣ်တက့ၢ်. ဃ့သ့ၣ်ညါထီၣ်တၢ် ဒီးကွၢ်တၢ်သးကညီၤဆူနၤ ဘါထုကဖၣ်လၢကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢတနံၤအံၤတၢ်ဂံၢ်စၢ်ဘါစၢ် လၢလိၣ်ဘၣ်ကစၢ်ယွၤသ့ၣ်တဖၣ်ခဲလၢာ် ကစၢ်ကမၤဘျါက့ၤဒီးကတဲာ်ကတီၤက့ၤတၢ်ခွဲးတၢ်ယာ် တၢ်ဆိၣ်ဂ့ၤဆိၣ်ဝါလၢကစၢ်ဖိမုၣ်ဖိခွါကိးဒံနီၢ်ဂၤဒဲးအဂီၢ်န့ၣ်တက့ၢ်. ကစၢ်ဧၢ ဖိလၢဟဲကဒီးဒုလၢပကၠိကရၢကိးဂၤဒဲးဆိၣ်ဂ့ၤဝဲသ့ၣ် မ့ၢ်ဒၣ်ပဒီပုၢ်ဝဲၢ်သ့ၣ်တဖၣ်လၢကစၢ်ဆှၢလီၤန့ၣ် ပကမၤသကိး မၤသကိးပယီၤ ဆိၣ်ဂ့ၤဘၣ်တၢ်ခုကယာ်ကၠိစးလၢကၠိခိၣ် ဒီးကၠိဖိသ့ၣ်တဖၣ်ကိးဂၤဒဲး ဒီးတကးဒံးဘၣ် ကစၢ်ဧၢ ဆိၣ်ဂ့ၤမၤစၢၤဖိမုၣ်ဖိခွါ ကစၢ်ဖိမုၣ်ဖိခွါလၢဟဲကဒီးဒုသ့ၣ်တဖၣ်ကိးဂၤဒဲး ကမ့ၢ်ပှၤသ့ၣ်တဖၣ်လၢပျၢၤဘၣ်ကစၢ်လီၤတံၢ်လီၤဆဲး မုၢ်တနံၤလၢမ့ၢ်ဘၣ်က့ၤန့ၣ် ကမ့ၢ်ပှၤသ့ၣ်တဖၣ်လၢက့ၤဒီးကစၢ်ယွၤကသ့ကိးဂၤဒဲးအီၤမၤစၢၤဘၣ်န့ၣ်တက့ၢ်. ဃ့သ့ၣ်ညါထီၣ်တၢ် ဒီးအးလီၤတၢ်ခဲလၢာ်ဆူနၤ တၢ်ဂ့ၤတၢ်ဝါမနုၤမးဒိၣ်ဘၣ် တၢ်ဂ့ၤအိၣ်ဒၣ်ပကစၢ်ယွၤလီၤ. အဃိပကအိၣ်လၢကစၢ်အပူၤ ဒီးဒိးပၢဒိးဆှၢပသးလၢကစၢ်မျးကယၤပှဲၤပှဲၤ တနံၤညါအံၤ ဃ့သ့ၣ်ညါထီၣ်တၢ် တမ့ၢ်လၢပတၢ်ဂ့ၤဘၣ် ကွၢ်ပှၤဒ်ပတၢ်မ့ၢ်တၢ်တဂ့ၤ ကွၢ်ပှၤဒ်ကစၢ်အတၢ်မ့ၢ်တၢ် ဒ်နမ့ၢ်နမဲာ်ပှၤဖိ ဒီးနဖှူပှၤလၢခရံာ်အဃိန့ၣ် တနံၤညါအံၤတၢ်ဃ့သ့ၣ်ညါလၢတလၢထီၣ်ပှဲၤထီၣ်ဘၣ် ကစၢ်လၢနအိၣ်လၢပာ်စုထွဲ မၤပှဲၤက့ၤန့ၢ်ပှၤ တမ့ၢ်လၢပတၢ်လၢတၢ်ပှဲၤအဃိဘၣ် ခီဖျိလၢနဘျုးနဖှိၣ်ဒ်နအၢၣ်လီၤတၢ်လီၤ နအၢၣ်လီၤဒီးတၢ်ဒီးပဝဲသ့ၣ်တဖၣ် သုမ့ၢ်ဘါထုကဖၣ်လၢယမံၤန့ၣ် ယကဒိကနၣ်အဃိ ခီဖျိလၢပှၤနစၢ်ဖိယ့ၣ်ၡူးခရံာ်မံၤ ဘါထုကဖၣ်လုၢ်ထီၣ်စံးဘျုးဒိးပၢဒိးဆှၢအးလီၤတၢ်ခဲလၢာ်လၢယွၤအလၤကပီၤ ခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်ဟဲပာ်မူစီဆှံယွၤဧၢ, အၤမ့ၣ်. လၢမူခိၣ်ပၢ်, မ်နမံၤဘၣ်တၢ်ပာ်စီဆှံတက့ၢ်. မ်နမံၤန့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢအချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤပှၤလၢမုၢ်ဆါန့ၣ်တက့ၢ်. ပျၢ်လၢပကမၣ် ဒ်ပျၢ်ပှၤကမၣ် အိၣ်ဒီးပှၤအသိးတက့ၢ်. တရူးလဲၣ်နပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အံၣ်တၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုကျဲထီၣ်မဲာ် လၢနၤပတၢ် စၢ်ဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤ, တၢ်ဒိးစၢ်ဧၢ, ပတၢ်မုၢ်လၢ် ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢပကစၢ်ဒုးလၢဒုးပှဲၤခီဖျိ ပှၤနစၤရ့းဖိယ့ၣ်ၡူးခရံာ်န့ၣ်, တနံၤညါအံၤခီဖျိလၢဒူၣ်ဖိထၢဖိသ့ၣ်တဖၣ်အိၣ်လၢကစၢ်အမဲာ်ညါ, ဒီးဘူၣ်ထီၣ်ဘါထီၣ်ကစၢ်ယွၤအသိး, ယွၤအတၢ်ဆိၣ်ဂ့ၤကဘိၣ်ဘံကလၢၢ်ဘၢအဝဲသ့ၣ်တဖၣ်, ယွၤကလုာ်ကသူၣ်ဒဲဝးတရံးဃာ်အဝဲသ့ၣ်တဖၣ် ထွဲစံးထွဲကီၢ်ခဲလၢာ်. တနံၤအံၤကစၢ်ဖိမုၣ်လၢမ့ၢ်ပုၢ်ဒ့မုၣ်ဂ့ၤ တီနံၤလၢချုးန့ၣ် နံၤအိၣ်ဖျဲၣ်ဆၢက့ၤ ဃုာ်ဒီးတကးဒံးဘၣ် ပအိၣ်ဒီးသရၣ်မုၣ်စၢ်လါမုၣ် ဒီးစိကမီၤမိၢ်သ့ၣ်တဖၣ်အိၣ်ဒီးတၢ်လဲၤတၢ်က့ၤ, ဃုာ်ဒီးယွၤတၢ်ဆိၣ်ဂ့ၤကလီၤဘၣ်လၢ Aunty Mary လၢဘၣ်က့ၤပျၢ်အသး လၢဘၣ်လဲၤပျၢ်အသးလၢဝ့ၢ်တကူၣ်, ဃုာ်ဒီးပအိၣ်ဒီးတီလိၤပၢ်လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ, ဃုာ်ဒီးသရၣ်မုၣ်လၢမ့ၢ်ဒၣ်လ့မူဝါလၢဘၣ်လဲၤပျၢ်အသးလၢနေပြည်တော်, ဃုာ်ဒီးပှၤဘၣ်ဆူးဘၣ်ဆါအဂုၤအဂၤသ့ၣ်တဖၣ်, ဒီးဒူၣ်ဖိထၢဖိလၢအိၣ်လၢကစၢ်ခီၣ်ထံးမဲာ်ညါလၢသရိာ်စိမိၤပူၤလၢ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲး, တနံၤညါအံၤတၢ်ပာ်ဖှိၣ်သးလၢကစၢ်အမဲာ်ညါ ကစၢ်ကဒုးလၢထီၣ်ပှဲၤထီၣ်က့ၤကစၢ်ဖိမုၣ်ခွါသ့ၣ်တဖၣ်တၢ်ဃ့တဂ့ၤညါ, ဒီးပဝဲတဂၤဘၣ်တဂၤလၢတၢ်သုးဘူးသးကစၢ်အမဲာ်ညါ ပကမ့ၢ်ပှၤသ့ၣ်တဖၣ်လၢမၤန့ၢ်ယွၤအတၢ်အၢၣ်လီၤ, ဒီးလဲၤတၢ်ဒ်ကစၢ်ကထါကိးဂၤဒဲး, စၢ်တၢ်ဆိၣ်ဂ့ၤကလီၤဘၣ်လၢဒူၣ်ဖိထၢဖိလၢအိၣ်ဒီးတၢ်စံးဘျုးစံးဖှိၣ်, ပဝဲလၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးအလိၤအံၤ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. Happy New Day. ကစၢ်ယွၤဟ့ၣ်ပှၤမုၢ်နံၤအသီလၢ် လၢပကစံးထီၣ်ပတြၢၤကစၢ်ယွၤ, မၤမတၤကတီၢ်ခရံာ်မၢပှၤ.